ကဲ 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 ဂီၤနံၤဟါလၢအဂ့ၤကိးဂၤဒဲး, အခဲအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. တၢ်တနံၤညါဒုး တၢ်ဒုးသ့ၣ်ညါတၢ်တဲလီၤဆီသဲးတအိၣ်နီတမံၤမံၤဒီးက့ဘၣ်နီၤ. အိၣ်ဝဲဒၣ်လၢကဟဲတဲဟ့ၣ်ကနၣ်စၢၤအဝဲဒၣ် မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဂၤဒဲးလၢ တၢ်တဲမုာ်နၢ်လၢအမံၤဝဲဒၣ်လၢ အဝဲဒၣ် ဖီတဖီလၢမ့ၣ်အူကျါအကူာ်ခံ, ဖီတဖီလၢမ့ၣ်အူကျါအကူာ်ခံန့ၣ်လီၤ. ကဲနီၤ, တၢ်လၢဖီတဖီလၢမ့ၣ်အူကျါအကူာ်ခံန့ၣ် အဂ့ၢ်အကျိၤကမၤအသးဒ်လဲၣ်န့ၣ် ကဲ, ပတမၤယုာ်မၤနီၢ်သးဘၣ်နီၤ, ပကလဲၤလၢတၢ်တဲမုာ်နၢ်လၢအဘၣ်ဆဲဝဲဒၣ်ဒီးဖီတဖီလၢမ့ၣ်အူကျါ လၢအမ့ၢ်ဝဲဒၣ်မုၢ်ကပီၤဒီးကၠီလၢၢ်ဆံၣ်ဝါ, မုၢ်ကပီၤဒီးကၠီလၢၢ်ဆံၣ်ဝါ အဂ့ၢ်အကျိၤန့ၣ်လီၤနီၤ. ပှၤနၤ ဒ်သိးလၢအကူာ်တၢန့ၣ်နီၤ အကတၢၢ်ဝဲဒၣ်ဖဲ အဝဲဒၣ်ဘီသိၣ်အဖှဲးန့ၣ် ဟဲဒုးဝဲဒၣ်မုၢ်ကပီၤသ့ၣ်အတဝီ, တုၤလၢမုၢ်ကပီၤသ့ၣ်အပၢ်ဟးက့ၤဒုးစၢၤကဒါဘျီဒုဒီး တုၤလၢမုၢ်ကပီၤန့ၣ်နီၤ မၤသံဝဲဒၣ်ဘီသိၣ်ဖှဲးလၢအခိၣ်တဂၤန့ၣ်ဘျီဒုနီၤ န့ၢ်ဝဲဒၣ်အခိၣ်သၣ်ဃံတဘျီဃီဒီး လၢအခ့အပှၤသ့ၣ်တဖၣ်န့ၣ် ဟ့ၣ်ပာ်လီၤဝဲဒၣ်တၢ်စုကဝဲၤဘျီဒုဒီး မုၢ်ကပီၤန့ၣ်ကၠီၤထီၣ်ဝဲဒၣ်တၢ်ခိၣ်သၣ်ဃံဘျီ တဲဝဲဒၣ်လၢအလဲၤလူၤပိာ်ကၠိအံၤဝဲဒၣ် ကၠီၤလၢၢ်ဆံၣ်ဝါယါနီၤ. တၢ်ဃိသတးန့ၣ်ဒီး တၢ်တဟါန့ၣ် တတီဖဲတဟါဃီဖဲတၢ်ဒုးဝံၤန့ၣ်နီၤ အဝဲဒၣ်ပှၤဝဲဒၣ် မုၢ်ကပီၤတဂၤန့ၣ်နီၤ ကၠီၤထီၣ်ဝဲဒၣ်ဒီးဘီတဘိဖဲအိၣ်တီၢ်တကုာ်ဝဲန့ၣ်ဒီး စံၣ်လူၤဃိဝဲဒၣ်ကၠီၤလၢၢ်ဆံၣ်ဝါန့ၣ်လီၤ. လဲၤလူၤ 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 လဲၤလူၤဝဲ လဲၤလူၤဝဲတၢ်ကၠီၤအိၣ်ဖိဘျီဒုန့ၣ်ဒီး ပှၤတထံၣ်ကၠိဝဲဒၣ်ပှၤနီတဂၤဒံးဘၣ်. အဝဲဆိကမိၣ်ထီၣ်ဝဲဒၣ်လၢအသးအိၣ်ဒီး ဒီးပှၤတဝီဖိတဖၣ်တဲယၤဒီး အတၢ်ဟးက့ၤဖဲမုၢ်ကတၢၢ်တၢ်ဂီၤဖိဒံးလီၤဒီး ယဟဲစံၣ်ဒၣ်အံၤဖးယံာ်လံဒီး မ့ၢ်အလဲၤအိၣ်ဖဲလဲၣ်နၤ. နီၢ်ကီၢ်ကီၢ်န့ၣ်နီၤ ကၠီၤလၢၢ်ဆံၣ်ဝါန့ၣ်ထံၣ်အီၤ အဟဲလူၤကၠီၤလၢၢ်ဆံၣ်ဝါန့ၣ် တၢ်မၤခီဒုးကၠီၤလၢၢ်ဆံၣ်ဝါဒီး တအဲၣ်ဒိးထံၣ်အီၤဘၣ်မး. ဘၣ်မနုၤဃိလဲၣ် တၢ်ကၠီၤလၢၢ်ဆံၣ်ဝါဒီး တကဲဝဲဒၣ်အဝဲသ့ၣ်ကလုာ်ဒူၣ်ဘၣ်အဃိသတးန့ၣ်ဒီး ကဲဝဲဒၣ်ပှၤလၢဒုးတၢ်တသ့ဘၣ်တဂၤအဃိသတးန့ၣ် အတအဲၣ်ဒိးပျးမဲာ်သၣ်ဒီးမုၢ်ကပီၤဘၣ်နီၤ. တၢ်မၤအီၤဒုဒီး မုၢ်ကပီၤဒီးလီၤဖးလၢအီၤနံၣ်ယံာ်ဘျီဒုဒီး ပှၤသူၣ်အိၣ်သးအိၣ်ဝဲဒၣ်ဒီး သ့ၣ်နီၣ်ဘၣ်ဝဲဒၣ်ဒီး နၢ်ဟူဝဲဒၣ်လၢအတၢ်ဟးက့ၤမၤစၢၤဝဲဒၣ်အပၢ်အဃိသတးန့ၣ်ဒီး ဟဲလူၤဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ် ဝဲကိးပသူဝဲဒၣ်န့ၣ်လီၤနီၤ. ကၠီၤလၢၢ်ဆံၣ်ဝါ, လၢၢ်ဆံၣ်ဝါ, ဝဲဟီၣ်ပၠးတခီခီ ကိးပသူတခီခီလၢကျဲမုၢ်ပိၢ်သးန့ၣ် အိၣ်တကၠိဖိမးဒီး ပှၤကၠီၤလၢၢ်ဆံၣ်ဝါနာ်က့သးကညီၤက့နၤဧၢနၤ. ကၠီၤလၢၢ်ဆံၣ်ဝါဟဲထီၣ်ဝဲဒၣ်လၢကပီၤတဘိဖီလာ်န့ၣ်ဘျီဒီး ကၠီၤလၢၢ်ဆံၣ်ဝါတဲဝဲဒၣ် မုၢ်ကပီၤ, မုၢ်ကပီၤ, ဘၣ်လဲၣ်နဟဲကိးယၤန့ၣ်. ဖဲန့ၣ်ခါန့ၣ်မးဒီး မုၢ်ကပီၤန့ၣ်နီၤ ထံၣ်ဝဲဒၣ်လၢကၠီၤလၢၢ်ဆံၣ်ဝါန့ၣ် ဟဲထီၣ်ဘျီဒီး အဝဲလဲၤစံၣ်ဖီဟုတံၢ်ဝဲဒၣ်လၢၢ်ဆံၣ်ဝါလီၤဒီး အဝဲဟီၣ်ပၠးတခီခီတဲဝဲဒၣ် လၢၢ်ဆံၣ်ဝါ, ဟးတဒၣ်ယၤလၢၤတဂ့ၤမး, ဟးတဒၣ်ယၤလၢၤတဂ့ၤမး. လၢဘၣ်အံၤ ယဆိကမိၣ်သးလၢ ယတထံၣ်ဘၣ်သး, ယတထံၣ်ဘၣ်နၤလၢၤဘၣ်ဃီ, တၢ်ဃိသတးန့ၣ်အံၤ ယသူၣ်ကိၢ်သးဂီၤတၢ်ညါလၢနဂီၢ်န့ၣ်ဒိၣ်မး. တၢ်ဃိသတးန့ၣ်ဒီး ဟဲက့ၤအိၣ်ဃုာ်လၢယၤမးနီၤ, ဟဲက့ၤအိၣ်လၢယၤဖဲတဝီပူၤ, ယကမၢယမိၢ်, ယကမၢယပၢ်သ့ၣ်မနုၤဒုးအိၣ်ဃုာ်နၤလၢယၤမး. ဖဲန့ၣ်ခါဒီး ကၠီၤလၢၢ်ဆံၣ်ဝါတဲဝဲဒၣ် မုၢ်ကပီၤ, အတညီဒံးဘၣ်, အတညီဒံးဘၣ်. ယတၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်အါမးဒ်လၢ ယကဘၣ်ဟးဃုသ့ၣ်ညါက့ၤဝဲဒၣ်ယပှၤ ယကလုာ်အဒူၣ်န့ၣ်, ဒ်သိးယကဲဝဲဒၣ်ပှၤတလးကူၣ်အကလုာ်ဒူၣ်အံၤ ယကက့ၤဃုသ့ၣ်ညါဒံးအဝဲသ့ၣ်အိၣ်ဆိးအလီၢ်အကျဲဖဲလဲၣ်နီၤ. ဘၣ်သ့ၣ်သ့ၣ်န့ၣ် ယဆွေယမျိုးဒီးအလီၤစၢၤလီၤသွဲၣ်သ့ၣ်တဖၣ်န့ၣ် ကအိၣ်တဂၤဂၤဒံး. တၢ်ဃိသတးန့ၣ်နီၤ ခါခါအံၤဒုး ယတကတဲာ်ကတီၤသးလၢ ယကက့ၤအိၣ်ဃုာ်လၢနၤဒံးဘၣ်. ဒီးမ့ၢ်ကဲန့ၣ် နကလဲၤဒီးဖဲလဲၣ်. ယဲဒၣ်ဒုး ယတၢ်လိၣ်တၢ်လဲၤအိၣ်ဒံးဒီဒူၣ်ဒံး, တၢ်မၤခီဒုးန့ၣ်ဒီး ယကတဲနၤမးနီၤ, မုၢ်တနံၤဒုး ယကဟးက့ၤလၢနအိၣ်. ဖဲန့ၣ်ခါန့ၣ်မးဒီး မုၢ်ကပီၤန့ၣ်တဲဝဲဒၣ်, လၢၢ်ဆံၣ်ဝါ, အၢၣ်လီၤယၤတပှၢ်ကတၢၢ်, မုၢ်တနံၤန့ၣ် နကဟးက့ၤလၢယအိၣ်တပှၢ်ကတၢၢ်လီၤမ့ၢ်ဧါ. ယကဟးက့ၤလၢနအိၣ်တပှၢ်ကတၢၢ်လီၤ. မ့ၢ်ကဲန့ၣ် နဟဲမၤစၢၤယပၢ်တၢ်တဘျီညါန့ၣ် နသ့ၣ်ညါတၢ်ဂ့ၢ်တၢ်ကျိၤယကလီၤ လၢအဝဲဒၣ်ဘီသိၣ်အဖှဲးန့ၣ် ကဟဲဒုးပၢၤန့ၣ်. တၢ်ဂ့ၢ်တခါန့ၣ်ဒုး မ့ၢ်ဘၣ်တဲန့ၣ်လၢအပူၤကွံာ်ဝဲဒၣ် တချုးလၢပှၤဟဲဒုးသုဘၣ်, တချုးလၢယဟးထီၣ်ဒီးယပၢ်လၢတဝီတဖျၢၣ်အပူၤဒံးဘၣ်ခါန့ၣ်မး ယဘၣ်စးထီၣ်တဲဝဲဒၣ်လၢန့ၣ်လီၤ. တၢ်ဃိသတးန့ၣ်ဒီး ယၤဒီးယပၢ်ဒီးယမိၢ်ပဒီဖိမိၢ်ဒီဖိပၢ်သၢဂၤအံၤ ပဟးထီၣ်လၢတဝီချၢယါနီၤ. ပဟးထီၣ်လၢတဝီချၢလီၤဒီး ပလဲၤအိၣ်ဝဲဒၣ်လၢတဝီဃၣ်ဃၢၤန့ၣ်, တၢ်ယဲဒၣ်ယပၢ်အီၤဒုဒီး ကဲဝဲဒၣ်ပှၤလၢအကၢ်တၢ်ဒွးတၢ်ဘၣ် ကဲတသ့ၣ်သရၣ်တဂၤက့ဘျီဒုဒီး, ဒ်သိး တၢ်လီၢ်ဖဲဖဲအံၤတခွ့တခွါအီၤဒုန့ၣ် အါတက့ၢ်ပှၤပာ်ဒိၣ်ဝဲဒၣ်ပှၤသ့ၣ်တဖၣ်န့ၣ်အဃိသတးန့ၣ်ဒီး, ပှၤတမၤဝဲဒၣ်ပဒီဖိမိၢ်ဒီဖိပၢ်တၢ်နီတမံၤဘၣ်န့ၣ်, တ တၢ်ဃိသတးန့ၣ်ဒီး လဲၤလဲၤလဲၤဘျီဒီးလၢခံန့ၣ် ယပၢ်န့ၣ်လဲၤအိၣ်စၢၤယၤလၢ ဘီသိၣ်တဝီတဖျၢၣ်အံၤလီၤ. တၢ်ဃိသတးန့ၣ်ဒီး ယလဲၤအိၣ်ဒီးယပၢ်ဖဲန့ၣ်ယုာ်ထီၣ် ယုာ်ထီၣ် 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 ယုာ်ထီၣ်ဘျီဒုန့ၣ်ဒီး ဘိကအိၣ်တနံၣ်ဃၣ်ဃၣ်အီၤ, ဘိကအိၣ်တနံၣ်ဃၣ်ဃၣ်ဘျီဒုန့ၣ်နီၤ ယပၢ်န့ၣ် ယတသ့ၣ်ညါထွဲအခံနီတကဲးကဲးဘၣ် လၢအဝဲလဲၤမၤသကိးဒီးဘီသိၣ်အဖှဲးတဖှဲးအံၤမး, တၢ်ဒ်သိးယပၢ်န့ၣ် အဝဲသးဟ့ဝဲဒၣ် နပၢ်က့ၤ, အသးဆါဝဲဒၣ်နပၢ်က့ၤ, တၢ်ဃိသတးန့ၣ် အဝဲလဲၤမၤသကိးဒီး ဘီသိၣ်အဖှဲးတဖှဲးအံၤ, တၢ်မုၢ်ခီဒီးဘီသိၣ်အဖှဲးအီၤဒုး အဝဲသ့ၣ်ပာ်ကဲဝဲဒၣ်ယပၢ်ဂ့ၤမး, တၢ်ယပၢ်အီၤဒုးကဲပှၤကၢ်တၢ်ဒွးတၢ်ဘၣ် ပှၤသ့ၣ်ညါတၢ်တၢ်ဃိသတးန့ၣ်ဒီး အဝဲသ့ၣ်အဲၣ်ဝဲဒၣ်ယပၢ်ဒိၣ်မး ဒုးအီၣ်ဝဲဒၣ်ယပၢ်ဝံၣ်ဝံၣ်ဘဲဘဲနီၤ, တၢ်ဃိသတးန့ၣ်ဒီး ပဒီဖိမိၢ်ဒီဖိပၢ်သၢန့ၣ် ပအီၣ်ဘၣ်ဝံၣ်ဝံၣ်ဘဲဘဲလီၤ. လၢခံယုာ်ထီၣ်ယုာ်ထီၣ်ယုာ်ထီၣ်ဘျီန့ၣ်နီၤ ပှၤယပၢ်န့ၣ်ဟ့ၣ်ကူၣ်ဝဲဒၣ် ဘီသိၣ်အဖှဲးလၢ ကၠီၤဘဲဝါသ့ၣ်အပၢ်န့ၣ်, ကဲနၤ ခိၣ်နၢ်ဧၢ, တၢ်တနံၣ်ညါအံၤပှဲၤထီၣ်လံအဃိသတးန့ၣ်နီၤ ပှၤလၢအိၣ်ဒီးလၢၢ်ဂီၤဆံၣ်တဝီတဖျၢၣ်န့ၣ်နီၤ အဝဲသ့ၣ်န့ၣ်ကဘၣ်ဟးဒုးထီၣ်တၢ်တၢ်ဃိသတးန့ၣ်, သုမ့ၢ်အဲၣ်ဒိးနၢၤအီၤန့ၣ်နီၤ ဖဲအဝဲသ့ၣ်လဲၤဒုးတၢ်ခါန့ၣ် သုမ့ၢ်လဲၤဒုးတၢ်လၢ အဝဲသ့ၣ်တဝီန့ၣ် သုဒုးနၢၤလီၤ. ဖဲန့ၣ်ခါန့ၣ်မးဒီးပှၤ အဝဲဒၣ်ကၠီၤဘဲဝါအပၢ်န့ၣ်တဲဝဲဒၣ်, မ့ၢ်အမ့ၢ်ယၤလၢာ်ဘ့ၣ်ဝါ, မ့ၢ် မ့ၢ်တပှၢ်တၢၢ်လီၤ. ဘၣ်မနုၤဃိယတဲလၢမ့ၢ်တပှၢ်တၢၢ်န့ၣ် ယၤန့ၣ်ယကဲတ့ၢ်ပှၤတဝီဖိဖဲန့ၣ်တဂၤက့ၤ, တၢ်ဃိသတးန့ၣ်ဒီးအံၤ ယဟ့ၣ်သုတၢ်ကူၣ်အံၤ သုလဲၤဒုးကွၢ်သုကဘၣ်နၢၤတပှၢ်ကတၢၢ်လီၤ. အၢယၤ မ့ၢ်ဒ်န့ၣ်ဒုဒီး စးထီၣ်တၢ်တနံၤညါန့ၣ် ယကကိးထီၣ်ဂၤယခ့ယပှၤလၢပှၤကဘၣ်လဲၤဒုးအသ့ၣ်တဖၣ်န့ၣ်လီၤ. နတဲဒၣ်န့ၣ်မ့မ့ၢ်တပှၢ်ကတၢၢ်ဒီး ပဒုးသုကဘၣ်နၢၤတပှၢ်ကတၢၢ်လီၤ. အၢ အနၢၤတပှၢ်ကတၢၢ်လီၤ. ဖဲန့ၣ်ခါန့ၣ် ပှၤဖါတံၢ်လၢာ်ဘ့ၣ်ဝါန့ၣ် တဲဝဲဒၣ် ကၠီၤဘဲဝါအပၢ်န့ၣ် ယကဲန့ၣ်ဝံၤဘျီဒုဒီး ဟဲက့ၤဝဲဒၣ်န့ၣ်နီၤ. မ့မ့ၢ်လၢကၠီၤဘဲဝါဒီးအပၢ်သ့ၣ်မနီၤန့ၣ်နီၤ ကရၢကရိထီၣ်တၢ်လၢအတဝီပူၤလံနီၤ. မၢဝဲဒၣ်အခ့အပှၤသ့ၣ်တဖၣ်န့ၣ် ကိးဖှိၣ်ထီၣ်လီၤအသး တဲဝဲဒၣ်လၢ ဆူညါတသီခံသီန့ၣ် အသုကလဲၤဒုးတၢ်ဃိသတးန့ၣ်ဒီး ဟးတဲဝဲဒၣ်လၢတဝီပူၤန့ၣ် ဖဲအဝဲသ့ၣ်ဟးတဲလၢတဝီပူၤခါန့ၣ်ဒီး ပှၤယဲဒၣ်ဒီး ဘၣ်လၢယဟးလီၤဒီး ယဟးက့ၤဘျီဒုဒီး ယနၢ်ဟူဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဟးတဲဝဲဒၣ်လၢ အဝဲသ့ၣ်ကလဲၤဒုးဝဲဒၣ်လၢ ဖါတံၢ်လၢၢ်ဂီၤဆံအတဝီ, ဖါတံၢ်လၢၢ်ဂီၤဆံအတဝီဃိသတးန့ၣ်ဒီး တုၤလၢယနၢ်ဟူဘျီဒီး လၢၢ်ဂီၤဆံဒီး တၢ်ကဲဝဲဒၣ် မုၣ်ကပီၤအပၢ်ဒီး တၢ်ဃိသတးန့ၣ် ယသ့ၣ်ညါဝဲ, ယသ့ၣ်ညါဘျီဒီး ယပာ်ကလီၤသးဒ်သိး ယတသ့ၣ်ညါဘျီဒီး ယဟဲက့ၤဝဲဒၣ်လၢယပၢ်အိၣ်န့ၣ်, ယဟဲက့ၤလၢယပၢ်အိၣ်ဘျီဒီး ယစံးဝဲဒၣ် ဝဲပၢ် ဒီးပှၤတဝီဖိသ့ၣ်တဖၣ်အံၤ တဲဝဲဒၣ်လၢအဝဲသ့ၣ်ကလဲၤဒုးတၢ်ဟီမၢ်, အၢ ဒီးအသုကလဲၤဒုးတၢ်မၢ်, တၢ်မုၢ်ခီဒီးအဝဲတစံးဝဲဘၣ် ကလဲၤဒုးတၢ်တဝီဖဲလဲၣ်ဖျၢၣ်ဖဲလဲၣ်ဖျၢၣ်န့ၣ်, ပၢ် ယမိၣ်သးစံးနၤတၢ်တမံၤနၤပၢ်, ဒီးဖဲန့ၣ်ခါန့ၣ် ဖါတံၢ်လၢၢ်ဘ့ၣ်ဝါန့ၣ်တဲဝဲဒၣ်, အၢ ဒီးနမိၣ်သးစံးဒီးစံးယၤနၤဖိခွါ, မ့ၢ်နကစံးစ့ၢ်ကီးမနုၤဒ်လဲၣ်, အၢ ပၢ်ဒ်သိး ဝဲဒၣ်လၢပှၤတဲဝဲဒၣ်အံၤ ပှၤတလးကူၣ်အကလုာ်ဒူၣ်န့ၣ် မ့ၢ်အအိၣ်ဒံးဧါ ဖိခွါ, ဘၣ်မနုၤဃိနစံးပရၢဝဲဒၣ်ပှၤတလးကူၣ်အကလုာ်ဒူၣ်လဲၣ်နၤ, အီ တမ့ၢ်တၢ်နီတမံၤဘၣ်ပၢ်, ဖဲန့ၣ်ခါန့ၣ်မးဒီး ဖါတံၢ်လၢၢ်ဆံၣ်ဝါန့ၣ်တဲဝဲဒၣ်, ဖိခွါ, ဘၣ်မနုၤဃိနစံးဝဲဒၣ် ပှၤတလးကူၣ်အကလုာ်ဒူၣ်လဲၣ်န့ၣ် ပၢ်သ့ၣ်ညါနီၤ တၢ်လၢနၤန့ၣ် နကဲဝဲဒၣ်ပှၤတလးကူၣ်အကလုာ်ဒူၣ်တဂၤလီၤ. ဒ်သိးလၢညါပလဲၤဒုးန့ၢ်ဝဲဒၣ်နမိၢ်သ့ၣ်အတဝီခါန့ၣ်နီၤ, နမိၢ်န့ၣ်အပၣ်ဃုာ်ဝဲဒၣ်ဒီးအဒၢထီၣ်ခံလါ, တၢ်ဃိသတးန့ၣ် ယသ့ၣ်ညါလၢထးလံ. မ့ၢ်ဝံၤလီၤဒီးနပိၢ်န့ၣ်တလီၤဃာ်ဖဲဒၣ်ပှၤအိၣ်ဖဲတဝီတဖျၢၣ်န့ၣ်က့ဘၣ်. တလီၤဃာ်ဝဲဒၣ်ဒ်သိးဖါတံၢ်လၢၢ်ဂီၤဆံသ့ၣ် ဒ်သိးမုၣ်ကပီၤသ့ၣ်အဆွေမျိုးအတဝီဘၣ်. တၢ်ဃိသတးန့ၣ်ဒီး ပၢ်န့ၣ်ပၢ်တတဲတၢ်နီတမံၤဘၣ်. မ့ၢ်ဝံၤလီၤဒီးမုၣ်ကပီၤအပၢ်ဖါတံၢ်လၢၢ်ဂီၤဆံနာ်က့ အဝဲသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်က့ တၢ်ဒ်သိးအီၤလၢယၤအီၤဒုးဒီတကိးအဃိသတးန့ၣ်ဒီး အဝဲတတဲဝဲတၢ်နီတမံၤက့ဘၣ်, တဃုထီၣ်တၢ်အ့ၣ်လိာ်နီတမံၤမံၤက့ဘၣ်. တၢ်ဃိသတးန့ၣ်ဒီး နဒိၣ်ဘၣ်ဝဲဒၣ် နဒိၣ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်တုၤလၢခါအံၤန့ၣ်လီၤ. တၢ်မုၢ်ခီဒုးပၢ်တသ့ၣ်ညါဘၣ်, မ့ၢ်လၢအဝဲဒၣ်ပှၤတလးကူၣ်အကလုာ်ဒူၣ်သ့ၣ်တဖၣ်န့ၣ် မ့ၢ်အအိၣ်ဒံးဧါဒုးတယၤတဘၣ်ဘၣ်. တၢ်မုၢ်ခီဒီးလၢအခါမ့ၢ်ဘၣ်တဘျီမးဒီး ပၢ်ကဃုသ့ၣ်ညါစၢၤနၤ ပၢ်ကတဲစၢၤနၤယါ. ဖဲန့ၣ်ခါန့ၣ်ဘျီဒီး ပှၤ အဝဲတတဲဝဲတၢ်နီတမံၤလၢၤဘၣ်န့ၣ်, ဒီဖိမိၢ်ဒီဖိပၢ်သၢန့ၣ် ဖီအီၣ်တ့ၤအီၣ်တၢ်ဝံၤဘျီဒီးမံနီၤ, တုၤလၢမံဂၢၤထၢၣ်ဘျီန့ၣ်နီၤ ပှၤဝဲဒၣ်အပၢ် ဖါတံၢ်လၢၢ်ဆံၣ်ဝါန့ၣ်မ့ၢ်နီၤ ဝဲဒၣ် ဖါတံၢ်လၢၢ်ဆံၣ်ဝါတမ့ၢ်ဝဲလဲၣ်, ဖါတံၢ်လၢၢ်ဘ့ၣ်ဝါန့ၣ်, ဖါတံၢ်လၢၢ်ဘ့ၣ်ဝါန့ၣ် မံဂၢၤထၢၣ်ဘျီဒုန့ၣ်ဒီး ပှၤဝံဒီးထၢၣ်ဝံဒီးမီၤဘျီဒီး အဝဲဒၣ်ကၠီၤလၢၢ်ဆံၣ်ဝါထံၣ်အီၤဘျီဒီး လၢၢ်ဆံၣ်ဝါစံးဝဲဒၣ် ပၢ် န့ၣ်ကီဒုးအဝဲသ့ၣ်ညါလံမ့ၢ်နီၤ အပၢ်န့ၣ်ကလဲၤမၤစၢၤဝဲဒၣ်ဘီသိၣ်သ့ၣ်ဖှဲးလၢကလဲၤဒုးဝဲဒၣ်တၢ်လၢဖါတံၢ်လၢၢ်ဂီၤဆံတဝီ လၢမုၣ်ကပီၤသ့ၣ်အပၢ်တဝီန့ၣ်, တၢ်မုၢ်ခီဒုးအဝဲစံးဝဲဒၣ်မ့ၢ် ပၢ် နကလဲၤဖဲလဲၣ်ပၢ်, အိ ဖိခွါ အဝဲဒၣ်ပၢ်တၢ်လိၣ်တၢ်လဲၤအိၣ်တစဲးအိၣ်မ့ၢ် တၢ်ဃိသတးန့ၣ်ဒီး နအိၣ်တီၢ်ဆိဒီးနမိၢ်ယါနီၤ ပၢ်လဲၤဒၣ်ပၢ်မ့ၢ်ဟးက့ၤလီၤဒီး ပၢ်ကဟးက့ၤပှ့ၤနၤဒီးတၢ်သ့ၣ်နီၣ်ဖိတမံၤမံၤဧါနီၤ ဘၣ်ဆၣ်န့ၣ်နီၤ မ့မ့ၢ်လၢအပၢ်အီၤဒုး ဆိကမိၣ်ဒၣ်လၢအဖိခွါတသ့ၣ်ညါဘၣ်ဘျီဒီး အဝဲဝံဒီးထၢၣ်ဝံဒီးမီၤဘျီဒီးလဲၤဝဲဒၣ်လၢဘီသိၣ်အိၣ်တၢ်လီၢ် ဘီသိၣ်ဖှဲးအိၣ်တၢ်လီၢ်တၢ်ကျဲန့ၣ်နီၤ. စးထီၣ်ဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢကၠီၤလၢၢ်ဆံၣ်ဝါဒုဆိကမိၣ်ဝဲဒၣ် ယၤဒုယကဘၣ်လဲၤမၤစၢၤဝဲဒၣ်မုၣ်ကပီၤနၤ, မုၣ်ကပီၤသ့ၣ်အတဝီပှၤကလဲၤဒၢးအီၤ, တၢ်ဃိသးန့ၣ်ဒီးလၢခံဘျီဒီး ယဲဒၣ်ယလဲၤဃုထံၣ်လိာ်သးဒီးနပၢ်သ့ၣ်န့ၣ်နီၤ, ယကွၢ်ဝဲဒၣ်လၢနပၢ်သ့ၣ်လဲၤဒုးတၢ်အကျိၤအကျဲတဝီသ့ၣ်တဖၣ်န့ၣ်ဘျီဒီး ယလဲၤဃုထံၣ်လိာ်သးဒီးနပၢ်န့ၣ်, တုၤလၢယထံၣ်ဒီးနပၢ်ဘျီဒီး ယလဲၤတဲဝဲဒၣ်အီၤန့ၣ်နီၤ. ဖဲန့ၣ်ခါန့ၣ် ယဘၣ်တိၢ်နီၣ်ဆိလၢနပၢ်အပျဲၢ်တဂၤ, နပၢ်အပျဲၢ်တဂၤန့ၣ် တဲဟဲက့ၤတဲဝဲဒၣ်နပၢ်န့ၣ်, ကဲနၤ ဝဲဒၣ်သရၣ်ဖးဒိၣ်ဧၢ, လၢဘၣ်န့ၣ်ပှၤအဲၣ်ဒိးထံၣ်လိာ်သးလၢနၤတဂၤနၤ, ဒီးမတၤတဂၤလီၤ. ဒီးအကဲဝဲဒၣ်ကၠီၤလၢၢ်ဆံၣ်ဝါဧၢ, အိ ကၠီၤလၢၢ်ဆံၣ်ဝါ ဟဲကိးတဘၣ်တၢ်နီတမံၤဘၣ်. ဖဲန့ၣ်ခါဒီး ယလဲၤတဲဒၣ်ဝဲဒၣ်လၢနပၢ်န့ၣ်, နပၢ်ထံၣ်ဒီးယၤဘျီဒီး နပၢ်တဲယၤ ကၠီၤလၢၢ်ဆံၣ်ဝါ, ဒီးနဟဲလၢဖါတံၢ်အိၣ်တဘျီအံၤဘၣ်မတၤလဲၣ်. တံၤဧၢ အဝဲဒုး တမ့ၢ်ယတဲလံၣ်တဲလီနၤဘၣ်နီၤ, ခါခါအံၤဒ်သိးနသုတဝီန့ၣ် ဝဲဒၣ်ဘီၣ်သိၣ်အဖှဲးလဲၤဒုးဝဲဒၣ်လံ, တၢ်ဃိသးန့ၣ်ဒီး မ့ၢ်သ့မ့ၢ်ဘၣ်ဒီး နသုက့ၤကဒါလၢလီၢ်ခံလီၤဒီး က့ၤမၤစၢၤကဒါတၢ်မး. ဖဲန့ၣ်ခါဒီးဖါတံၢ်လၢၢ်ဂီၤဆံန့ၣ်တဲဝဲဒၣ် ကၠီၤလၢၢ်ဆံၣ်ဝါ, နတဲဒၣ်န့ၣ်အမ့ၢ်တပှၢ်ကတၢၢ်ဧါ, အမ့ၢ်လီၤတံၢ်. ဖဲန့ၣ်ခါန့ၣ်မးဒီး ပှၤဖါတံၢ်လၢၢ်ဂီၤဆံန့ၣ်ဆိကမိၣ်ဝဲဒၣ် ဖဲန့ၣ်ခါလီၤဒီး အပျဲၢ်တဲဝဲဒၣ်, ဝဲဒၣ် နတလိၣ်ဆိကမိၣ်အါအါဘၣ်နၤ, မ့ၢ်ပှၤတဂၤဒ်ဟဲတဲလံဒၣ်တီတီလီၤ. ဝဲဒၣ်မ့မ့ၢ်လၢဖါတံၢ်လၢၢ်ဂီၤဆံအီၤဒုး ဆိကမိၣ်ဆိကမိၣ်ဆိကမိၣ်တၢ်လီၤဒုးဒီး အသးဝဲန့ၣ်ပၢၢ်ထီၣ်ဒ်သိးပှၤတဂၤဟဲတဲတၢ်ဒုးအမ့ၢ်နၤ. တၢ်ဃိသးန့ၣ်ဒီး အဝဲတဲဝဲဒၣ်အခ့အပှၤသ့ၣ်တဖၣ်န့ၣ် ကဲ ယခ့ယပှၤသ့ၣ်ခဲလၢာ်ခဲဆ့, ပကက့ၤကဒါလၢပကစၢ်တဝီ, တမံၤဂ့ၤတမံၤဂ့ၤဒီး ပှၤတဂၤဟဲတဲတၢ်မ့ၢ်ဘၣ်တၢ်ဂ့ၢ်လၢအကမၣ်ဒီး တဘၣ်ဝဲတၢ်နီတမံၤဘၣ်န့ၣ်, မ့ၢ်ဘၣ်ဝဲဖုးလၢအမ့ၢ်အတီဒီး ခုပတဝီတဖၣ်န့ၣ် ကအိၣ်အီၣ်ခဲလၢာ်လီၤ. တၢ်ဃိသးန့ၣ်ဒီး ပကက့ၤလၢပတဝီယါ. မုၣ်ကပီၤ စးထီၣ်ဖဲန့ၣ်တဘျီဒီး ယတဲကျၢၤနပၢ်ဘျီဒီး နပၢ်န့ၣ်ဟဲက့ၤလီၤ. တၢ်ဂ့ၢ်တၢ်ကျိၤလၢယတဲကျၢၤနပၢ်န့ၣ်အိၣ်ဝဲဒၣ်ပှဲၤပှဲၤန့ၣ်လီၤ. မ့ၢ်ကဲန့ၣ် မ့ၢ်ဘၣ်တဲတတီတၢ်ဒုးတဘျီညါအံၤန့ၣ်နီၤ, နမၤစၢၤဝဲဒၣ်ပတဝီလီၤမၢ်နီၤ, ဝဲဒၣ်ကၠီၤလၢၢ်ဆံၣ်ဝါ, မုၣ်ကပီၤ, ယမၤစၢၤဝဲဒၣ် နပၢ်တပှၢ်ကတၢၢ်လီၤ. ဖဲအဝဲတဲပၠးတၢ်ခါန့ၣ် တၢ်မုၣ်ကပီၤဒီးဖီၣ်ဃုတံၢ်ဃာ်ဝဲ, တၢ်မုၣ်ကပီၤဒီးကဲဝဲဒၣ်ပှၤလၢ ဒုးညီနုၢ်လၢအမၤလိတၢ်စုစိၣ်ခီၣ်စိၣ်တဂၤဘျီဒီး အဝဲဖီၣ်ဃုတံၢ်ကၠီၤလၢၢ်ဆံၣ်ဝါလၢဃဲၤပဲကလၤဘျီဒီး ကၠီၤလၢၢ်ဆံၣ်ဝါန့ၣ် ဘၣ်ဒီးတၢ်ဘၣ်အီၤဆါ, တၢ်ဘၣ်အီၤဃ့ၢ်တလၢဧါသ့ၣ်. အဃိသတးန့ၣ်ဒီး အဝဲတဲမုၣ်ကပီၤ, ပှၢ်နဖီၣ်ဃုယၤဒီးနစုစိၣ်တၢၢ်လၢ နၢ်လ့မုၣ်ဧၢ ပျၢ်က့ၤယၤမး. အီၤအၢဒီး ယၤနာ်က့ဒီး ယလီၤဖးလၢနၤအနံၣ်ယုာ် အဃိသတးန့ၣ်ဒီး ပှၢ် ယထံၣ်က့ၤနၤခါဒီး ယဖီၣ်ဃုတံၢ်နၤန့ၣ်လီၤ. တမံၤဂ့ၤတမံၤဂ့ၤ ယအၢၣ်လီၤနၤမးနီၤ, မုၢ်တနံၤန့ၣ် ယကဟးက့ၤလၢနအိၣ်, ခါခါန့ၣ်က့ၤက့ၤက့ၤ က့ၤဂ့ၤလၢနတဝီန့ၣ်. ဖဲန့ၣ်ခါန့ၣ်မးဒီး ပှၢ် အဝဲဒၣ်ကၠီၤလၢၢ်ဆံၣ်ဝါန့ၣ် ကွၢ်ဝဲဒၣ်မုၣ်ကပီၤအမဲာ်အသၣ်န့ၣ်နီၤ, တၢ်ဒ်သိးအဝဲဒုးလိာ်သးဒီးကၠီၤဘဲဝါသ့ၣ်ဒီး သုးဘိသံၣ်ဘိသ့ၣ်တဖၣ်န့ၣ်ဒီး အမဲာ်သၣ်ဘၣ်ဒိဘၣ်ထံးဒီးအိၣ်က့နီၤ. ဖဲန့ၣ်ခါန့ၣ်မးဒီး ပှၢ် အဝဲဒၣ်ကၠီၤလၢၢ်ဆံၣ်ဝါန့ၣ် ထုးထီၣ်န့ၢ်ဝဲဒၣ်အီၤသ့ၣ်လၣ်တဘ့ၣ် ဘျီဒီးအူလီၤဝဲဒၣ်ဒီးတၢ်အူတၢ်ဖီဘျီဒီး သ့ၣ်လၣ်တဘ့ၣ်န့ၣ် ကဲထီၣ်လၢအဃ့ဘျီဒီး အိၣ်ဝဲဒၣ်ကၠီၤမဲာ်ခဲးန့ၣ်, အဝဲဘ့ၣ်လီၤကရဲဝဲဒၣ်ဒ့ၣ်ဒိးဝဲဒၣ်လၢဘ့ၣ်လၢဘၣ်လၢအံၤလၢဘၣ်လၢလၢလၢဘၣ်ဒ့ၣ်ဒိးဝဲဒၣ်တကၠီဖိဘျီန့ၣ် အတၢ်ကဲထီၣ်ဝဲဒၣ်ဒီး ဒ်သိးတသံၣ်ဝဲတလိၣ်ဘျီန့ၣ်န့ၣ်နီၤ. ဒုးအီၣ်လီၤဝဲဒၣ်မုၣ်ကပီၤန့ၣ်လီၤနီၤ. မုၣ်ကပီၤအီၣ်လီၤဘျီဒီး မုၣ်ကပီၤတဲဝဲဒၣ်အီၤ, လၢဆံၣ်ဝါ, နဒုးအီၣ်ယၤတသံၣ်တခါအံၤတသံၣ်မနုၤလဲၣ်. ဒီးယကွၢ်နမဲာ်သၣ်ယါအံၤ ဘၣ်ဒိဘၣ်တဲာ်အိၣ်ဒီဒူၣ်, တၢ်ဃိသတးဒီး နမ့ၢ်အီၣ်လီၤယကသံၣ်တခါအံၤန့ၣ် နတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် အဆါလီၤမၢ်လၢာ်ကၠီပျီလီၤ. တုၤလၢနမ့ၢ်က့ၤမံတုၤလၢမုၢ်ဝါထီၣ်ဘျီန့ၣ်နီၤ နတတူၢ်ဘၣ်တၢ်တက့တၢ်တကးတၢ်ဆူးတၢ်ဆါနၤနီတမံၤမံၤလၢၤဘၣ်. ကဲနီၤ ယၤဒုး ယတၢ်သ့တၢ်ဘၣ်ဒုးအိၣ်ဆိပှဲၤပှဲၤအံၤလီၤ. ယကဘၣ်ဟးဃုမၤလိအါထီၣ်ဒံး. တၢ်ဃိသတးန့ၣ်ဒီး ကဲ နက့ၤဂ့ၤလၢနတဝီယါနီၤ, ယဲဒၣ်ယတၢ်လိၣ်တၢ်လဲၤအိၣ်ဒီးယကလဲၤယါနီၤ. ဖဲန့ၣ်ခါန့ၣ်ဒီး ကၠီၤလၢၢ်ဆံၣ်ဝါန့ၣ် ဃၣ်အီၤလီၢ်ခံဘျီဒီး လဲၤက့ၤဝဲဒၣ်လၢအတၢ်လိၣ်တၢ်လဲၤအိၣ်န့ၣ်လီၤနီၤ. မ့မ့ၢ်လၢမုၣ်ကပီၤဒီးကွၢ်ထွဲဝဲဒၣ်ကၠီၤလၢၢ်ဆံၣ်ဝါခံန့ၣ်, ကွၢ်ထွဲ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 တုၤဝဲဒၣ်လၢလၢၢ်ဆံၣ်ဝါအခံတဒၢမးဒီး အဝဲထွဲထီၣ်က့ၤအခီၣ်ဟးက့ၤကဒါလၢအတဝီန့ၣ်လီၤ. ပှၤတုၤလၢဟဲက့ၤတုၤလၢအတဝီဘျီန့ၣ်နီၤ အပၢ်မၤဃာ်န့ၢ်ဝဲဒၣ်အီၤဒီး ကၠီၤဘဲဝါအပၢ်ခိၣ်သၣ်ခံဆူၣ်တဘိ, တၢ်ဘၣ်မနုၤဃိအပၢ်မၤဃာ်ဝဲဒၣ်အခိၣ်သၣ်ခံဆူၣ်လဲၣ်န့ၣ်နီၤ ဒ်သိးပစးထီၣ်တဲဝဲဒၣ်လၢအကူၣ်တၢခါန့ၣ်, ဒ်သိးအဝဲသ့ၣ်န့ၣ် မ့ၢ်ဟးဒုးတၢ်မ့ၢ်ဒုးနၢၤဝဲဒၣ်ပှၤခိၣ်ပှၤနၢ်တဂၤဂၤန့ၣ်နီၤ ဟံးန့ၢ်ဝဲဒၣ်အခိၣ်သၣ်ခံဆူၣ်ဘျီဒီး ထီထီၣ်ဝဲဒၣ်လၢအဆ့ကၤလိၤ ကၢတံၢ်ထီၣ်ဝဲဒၣ်လၢအဆ့ကၤလိၤဘျီဒီး ကဲဝဲဒၣ်ပှၤတဂၤလၢမၤနၢၤတၢ်တဘျီလံယဲန့ၣ်မးနီၤ. အဃိသတးန့ၣ်ဒီး ပှၤမၤလၤကပီၤဝဲဒၣ်မုၣ်ကပီၤဒီတနၤနၤတုၤလၢမုၢ်ဝါထါန့ၣ်လီၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ မ့မ့ၢ်လၢကၠီၤလၢၢ်ဆံၣ်ဝါဒီးလဲၤလံ ကၠီၤလၢၢ်ဆံၣ်ဝါလဲၤအီၤဒ်န့ၣ်နီၤ အတၢ်ပညိၣ်န့ၣ်အိၣ်ဝဲဒၣ်တမျိုးက့, အတၢ်ပညိၣ်န့ၣ်အိၣ်ဝဲဒၣ်လၢအကဟးဃုသ့ၣ်ညါဝဲဒၣ် အမိၢ်ဒီးအီၤအပှၤကလုာ်ဒူၣ် လၢပှၤကိးဝဲဒၣ်လၢပှၤတလးကူၣ်တကဒူၣ်န့ၣ်, မ့ၢ်အဝဲသ့ၣ်အိၣ်ဒံးဧါတအိၣ်ဒံးဧါ, တၢ်ဃိသတးန့ၣ်ဒီး အဝဲထွဲထီၣ်ခီၣ်ဒီးဟးဃုသ့ၣ်ညါဝဲဒၣ်တလးကူၣ်အဒူၣ်အထၢသ့ၣ်တဖၣ်န့ၣ်နီၤ မ့ၢ်အအိၣ်ဖဲလဲၣ်ဖဲလဲၣ်အလီၢ်န့ၣ်လီၤ. ပှၤနၤ တၢ်တနံၤန့ၣ်အဝဲလဲၤလံ. လဲၤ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 ဒီး လဲၤတုၤဝဲဒၣ်လၢတၢ်အိၣ်ဘှံးအိၣ်သါလီၢ်တတီၤန့ၣ်နၤ, ပှၤဒီးကျီၢ်ကနိသီၣ်ဒီးလ့ၣ်သီၣ်ဘၣ်ကျိကျါကျိကျါကျိ ပှၤတဲတၢ်သီၣ်ပလုပလါဒီဒူၣ်နၤ. ဖဲန့ၣ်ခါဒီးပှၤ အဝဲဒၣ်လၢၢ်ဆူၣ်ဝါန့ၣ် လဲၤဝဲဒၣ်လၢပှၤတဲတၢ်သီၣ်ပလုပလါကျီၢ်ကနိသီၣ်လ့ၣ်သီၣ်သ့ၣ်တဖၣ်နၤအကျါန့ၣ်နီၤ. လဲၤတုၤဘျီဒီးထံၣ်ဝဲဒၣ်ပှၤဆ့ၣ်နီၤအိၣ်ဘှံးအိၣ်သါတဖၣ်ဒီဒူၣ်နၤ. ဖဲန့ၣ်ခါန့ၣ်မးဒီး ကၠီၤလၢၢ်ဆူၣ်ဝါလဲၤဂီၤလၢအသူအိၣ်ဘျီဒီး ကၠီၤလၢၢ်ဆူၣ်ဝါတဲဝဲဒၣ် ဝ့တံၤသ့ၣ်, မ့ၢ်သုကလဲၤသုကက့ၤဖဲလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤသ့ၣ်တဖၣ်န့ၣ်တဲထီၣ်ဝဲဒၣ်, ဖိဒိၣ်ဧၢ, ဝဲဒၣ်ဒုးဒီး ပကဲဝဲဒၣ်ပှၤဟးဆါဝဲဒၣ်တၢ်အီၣ်တၢ်အီတၢ်သူတၢ်သၣ်အကလုာ်အကလုာ်, ပဟးဝဲဒၣ်တဝီတဖျၢၣ်နုာ်လီၤတဖျၢၣ်, တဝီတဖျၢၣ်နုာ်လီၤတဖျၢၣ်, တဝီတဖျၢၣ်နုာ်လီၤတဖျၢၣ်, ခဲခါအံၤဒီး ပဆိကမိၣ်သး ပကလဲၤဝဲဒၣ်လၢ အိၣ်ဒီးကစီၤပၤနူၢ် ပှၤကိးဝဲဒၣ်လၢ လၢၢ်ဒိၣ်အနူၢ်, လၢၢ်ဒိၣ်အနူၢ်လၢကစီၤပၤပြၢတၢ်ပြးတၢ်လၢၢ်ဒိၣ်အဝဲဒၣ်အဝ့ၢ်တဖျၢၣ်န့ၣ်မး. တၢ်ဃိသတးန့ၣ်ဒီး ပကလဲၤဆါတၢ်ဒိးတၢ်လၣ်သ့ၣ်မနၤ, တၢ်အီၣ်တၢ်အီသ့ၣ်မနၤလၢတၢ်လီၢ်တတီၤန့ၣ်မး. အၢဒီး မ့မ့ၢ်ဒ်န့ၣ်ယၤနာ်ဂ့ၤ ယအဲၣ်ဒိးလဲၤလၢန့ၣ်က့နၤ, အဝဲဒၣ်မ့ၢ်သ့မ့ၢ်ဘၣ် ယလဲၤပျးသုခံသုတအဲၣ်ဧါနၤ. ဒီးနလဲၤပျးပခံဒုးလဲၤအဲၣ်လီၤမး, တၢ်မုၢ်ခီဒုးနမ့ၢ်လဲၤဒုးနဘၣ်ဟးလၢခီၣ်က့လီၤ. အၢ ဟးလၢခီၣ်နၤအံၤတဘၣ်တၢ်နီတမံၤဘၣ်. တၢ်ဒ်သိးအဝဲဒၣ် ယမ့ၢ်လဲၤတုၤဘၣ်ဖဲန့ၣ်ကဲလီၤ, ယဲဒၣ်ယတလဲၤဘၣ်ဖဲလၢၢ်ဒိၣ်အနူၢ်တဖျၢၣ်န့ၣ်နီတဘျီဘၣ်အဃိသတးန့ၣ်ဒီး ယမ့ၢ်လဲၤပျးဘၣ်သုခံကဲလီၤ. ဖဲန့ၣ်ခါန့ၣ်ဒီး တၢ်ပှၤဆါတၢ်ပှ့ၤတၢ်အခိၣ်တဂၤန့ၣ်တဲထီၣ်ဝဲဒၣ်, နမ့ၢ်လဲၤပျးပခံဒီးနလဲၤသ့, တၢ်ဒ်သိးပလ့ၣ်ပူၤအီၣ်ပတီၢ်သိန့ၣ်တၢ်ဖိတၢ်လံၤဒီး အါတက့ၢ်ပဟးလၢခီၣ်လီၤမး. အဃိသတးန့ၣ်ဒီး နမ့ၢ်ဟးလၢခီၣ်မ့ၢ်မုာ်ဒုးနလဲၤပျးပခံန့ၣ်လီၤ, တဘၣ်တၢ်နီတမံၤဘၣ်. တၢ်ဒ်သိးအဝဲဒၣ်ပှၤလၢ အဝဲဒၣ်ဖဲပှၤဆါတၢ်တၢ်ဖိတၢ်လံၤတၢ်အီၣ်တၢ်အီအခိၣ်တဂၤန့ၣ်အီၤဒုးကွၢ်ဝဲဒၣ် လၢၢ်ဆူၣ်ဝါန့ၣ် လီၤဃာ်ဝဲဒၣ်ဒ်သိး သရၣ်တဂၤက့နီၤ, ဒ်သိးဟးဘှါတၢ်ဆူးတၢ်ဆါ ဒ်သိးဟးကၢ်တၢ်ဟးဒိးတၢ်ယဲန့ၣ်အဃိသတးန့ၣ်ဒီး တတဲဝဲတၢ်နီတမံၤဘၣ်ဒီး တူၢ်လိာ်ဝဲဒၣ်န့ၣ်လီၤနီၤ. တုၤလၢအဝဲဒၣ်ပှၤဆါတၢ်ပှ့ၤတၢ်ဝဲသ့ၣ်တဖၣ်န့ၣ် အိၣ်ဘှံးအိၣ်သါဘျဲဘျီဒုန့ၣ်ဒီး ပကိးထီၣ်က့ၤအလ့ၣ်နီထီၣ်လ့ၣ်ဘျီဒီးလဲၤဝဲဒၣ်န့ၣ်နီၤ. လဲၤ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 လီၤဒီး အဝဲသ့ၣ်နာ်က့ဒီးလဲၤနာ်က့လၢကျဲန့ၣ်နီၤ, လဲၤဝၢ်လီၤဝဲဒၣ်တဝီတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်ဘျီဒီး ဘၣ်တဘျီဘျီဒီးမုၢ်ဟါ, ဘၣ်တဘျီဘျီဒီးမုၢ်ဆါနီၤ. ဒ်သိးလၢအိၣ်တဟါဘျီန့ၣ်နီၤ ပှၤအဝဲသ့ၣ်မံတီၢ်ဝဲဒၣ်လၢတၢ်လီၢ်တတီၤဘျီဒုန့ၣ်ဒီး ပှၤ ဆ့ၣ်နီၤဖီတ့ၤအီၣ်တၢ်ဘျီဒီး ကိးဃီၤဝဲဒၣ်ဖိဒိၣ်ခွါန့ၣ်, ပှၤဆါတၢ်ပှ့ၤတၢ်ခိၣ်တဂၤန့ၣ် ကိးဃီၤဝဲဒၣ် ကၠီၤလၢၢ်ဆူၣ်ဝါန့ၣ်, ကဲနၤ ဖိဒိၣ်ခွါဧၢ, ဒီးနတၢ်အီၣ်တၢ်အီမ့ၢ်တအိၣ်နီတမံၤဘၣ်ဒီး နဟဲအီၣ်ဒီးဖါတံၢ်သ့ၣ်မနၤသ့လီၤမၢ်. ဖဲန့ၣ်ခါဒီးပှၤလဲၤဆ့ၣ်နီၤအီၣ်သိးလၢပှၤကျါဘျီန့ၣ်နီၤ, အဝဲပှၤဖါတံၢ်တဂၤန့ၣ်စံးဝဲဒၣ်န့ၣ်, အံၤ ဖိဒိၣ်ခွါ နကလဲၤလၢအဝဲဒၣ်ဝ့ၢ်လၢၢ်ဒိၣ်တဖျၢၣ်န့ၣ် မ့ၢ်အဝဲဒၣ်နကလဲၤမၤစ့ၢ်ကီးမနုၤလဲၣ်. တံၤ မ့ၢ်ဘၣ်တဲနၤတီတီဒီး ယဲဒၣ်န့ၣ်ယကဲဝဲဒၣ်ပှၤတလးကူၣ်ကလုာ်ဒူၣ်တဒူၣ်လီၤ. တၢ်ဃိသတးန့ၣ်ဒီး ယလဲၤဖဲန့ၣ်န့ၣ်လၢယကဃုသ့ၣ်ညါစၢ်နီၤ, မ့ၢ်ပှၤဝဲဒၣ်ပှၤတလးကူၣ်ကလုာ်ဒူၣ်သ့ၣ်တဖၣ်န့ၣ် မ့ၢ်အလီၤစၢၤလီၤသွဲၣ်ကအိၣ်ဒ်တနီၤတနီၤဒံးဧါ, ယဟးဃုသ့ၣ်ညါဝဲဒၣ်ကဲကဲန့ၣ်မး. တၢ်ယကွၢ်လံ, ဖါတံၢ်ကွၢ်နၤန့ၣ် နကလီၤဃာ်ပှၤကဲကဲန့ၣ်, တၢ်ဃိသတးန့ၣ်ဒီး ဘၣ်နီတမံၤလဲၣ်, ပလဲၤမ့ၢ်တုၤမးဒီး ပကတဲကျၢၤနၤယါ. မ့ၢ်ဝံၤဘျီဒီး ကၠီၤလၢၢ်ဆူၣ်ဝါစံးဝဲဒၣ် အံၤတံၤ, ဒ်သိးအဝဲဒၣ်ပှၤတလးကူၣ်အလီၤစၢၤလီၤသွဲၣ်မး မ့ၢ်နနၢ်ဟူဘၣ်တဘျီဘျီကဲဧါ. နၢ်ဟူဒုးနၢ်ဟူဘၣ်မး လၢညါခါဒ်သိးဖါတံၢ်ဟးဆါတၢ်ပှ့ၤတၢ်န့ၣ် ဖါတံၢ်ထံၣ်ဝဲဒၣ်လၢပှၤဒုးဝဲသ့ၣ်တၢ်လီၢ်န့ၣ်လီၤဒီး ပှၤက့ၤကိးဝဲဒၣ်ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်. ဖဲန့ၣ်ခါန့ၣ် ပှၤဒုးတၢ်တဒူၣ်န့ၣ်ဒုးကဘၣ်မနုၤဒုးကလုာ်မနုၤဒုးကလုာ်ဒုး တံၤတံၤအတဘၣ်က့ဘၣ်, တၢ်မၤဒုးဒီးတံၤထံၣ်ယကဲန့ၣ်လီၤ. ဖဲန့ၣ်ခါဒီး ကၠီၤလၢၢ်ဆူၣ်ဝါဆိကမိၣ်ဝဲဒၣ် ပှၤဟဲဒုးဝဲဒၣ်အဝဲသ့ၣ်ကလုာ်ဒူၣ်ဒုး ကဘၣ်မ့ၢ်ဝဲဒၣ်ဖါတံၢ်လၢၢ်ဂီၤဆံမုၣ်ကပီၤအပၢ်သ့ၣ် ဒီးအဖိခွါဃုဂၤဒ်သ့ၣ်တဖၣ်န့ၣ်လီၤသု. အဃိသတးန့ၣ် အဝဲတတဲဝဲတၢ်နီတမံၤဘၣ်. ဖဲန့ၣ်ခါဒီး ဖါတံၢ်လၢအဆါတၢ်ပှ့ၤတၢ်အခိၣ်တဂၤန့ၣ်နီၤ တဲဝဲဒၣ် ကၠီၤလၢၢ်ဆူၣ်ဝါန့ၣ်, တၢ်မုၢ်ခီဒုးနလဲၤမ့ၢ်တုၤဖဲဝ့ၢ်တဖျၢၣ်န့ၣ်ဒုးနီၤ, နမ့ၢ်လဲၤစံးဝဲဒၣ်ဖါတံၢ်ချ့ ဖါတံၢ်ချ့, နမ့ၢ်ဃုဝဲဒၣ်ဖါတံၢ်ချ့တဂၤန့ၣ် မ့ၢ်ဘၣ်ဒီးပှၤလၢကတဲပၠးနၤတၢ်ဂ့ၢ်တၢ်ကျိၤဒုး ဘၣ်ဒီးကအိၣ်နၤ ဖါတံၢ်ချ့တဂၤန့ၣ် ကဲဝဲဒၣ်ပှၤတဂၤလၢ အသ့ၣ်ညါဝဲဒၣ်တၢ်လီၤစၢၤလီၤသွဲၣ်ဒီဒူၣ်အံၤ, နဟးဃုဝဲဒၣ်ဖါတံၢ်ချ့တဂၤန့ၣ် မ့ၢ်ဘၣ်ဒီး အဝဲနကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤဒီဒူၣ်ညါ. တၢ်ဃိသတးန့ၣ်ဒီး ဝဲတမံၤဂ့ၤတမံၤဂ့ၤ ပလဲၤမ့ၢ်တုၤလၢအဝဲဒၣ်ဝ့ၢ်တဖျၢၣ်န့ၣ်ဘျီဒီး ပကတဲပၠးနၤယါနီၤ. ဖဲန့ၣ်ဘျီဒီးအီၣ်တၢ်နၤဒုးဝံၤလီၤတမံၤ, မံၤဝံၤဘျီဒီးလၢခံတနံၤဘျီဒီး ဒၢးထီၣ်ဒီးဝဲဒၣ်လ့ၣ်တကူၣ်သ့ၣ်န့ၣ် လဲၤဒီးဝဲဒၣ်န့ၣ်နီၤ. လဲၤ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 လီၤဒီး ပကတဲမးလၢအချ့န့ၣ်တုၤဝဲဒၣ်လၢ လၢၢ်ဒိၣ်ဝ့ၢ်တဖျၢၣ်န့ၣ်လံနီၤ. လၢၢ်ဒိၣ်အနူၢ် ကစီၤပၤပၢတၢ်ပြးတၢ်လၢၢ်ဒိၣ်အဝ့ၢ်ဖးဒိၣ်တဖျၢၣ်န့ၣ်လံနီၤ. ဖဲန့ၣ်ခါဒီးပှၤဆါတၢ်ပှ့ၤတၢ်တဂၤန့ၣ် တဲဝဲဒၣ် ဖိဒိၣ်ခွါဧၢနီၤ, ခဲခါအံၤဒီး ဖါတံၢ်သ့ၣ်ဒုးဟဲတုၤဝဲဒၣ်လၢ ကစီၤပၤပၢတၢ်ပြးတၢ်အနူၢ်မံၤဝဲဒၣ်လၢ လၢၢ်ဒိၣ်တဖျၢၣ်အံၤလံနီၤ. တၢ်ဃိသတးန့ၣ်ဒီး ဖါတံၢ်သ့ၣ်မနုၤဒီး တၢ်ဘၣ်လဲၤဆါတၢ်အိၣ်ဒံးအဃိသတးန့ၣ်ဒီး ဖါတံၢ်သ့ၣ်ကလဲၤလီၤ. နဲဒၣ်န့ၣ်ဒီး ဒ်သိးဖါတံၢ်တဲနၤဖဲမနၤဂ့ၤန့ၣ်နီၤ, နလဲၤဃုဝဲဒၣ်ဖါတံၢ်ချ့တဂၤန့ၣ် မ့ၢ်ဘၣ်ဘျီဒီး နကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤလီၤ. တၢ်ဃိသတးန့ၣ်ဒီး ခဲခါအံၤဒီး ဖါတံၢ်ကဆၢဂ့ၤဆၢဝါနၤလၢ နလဲၤလၢဂ့ၤဂ့ၤက့ၤလၢဂ့ၤဂ့ၤလီၤယါနီၤ. ဖါတံၢ်နာ်ဂ့ၤကလဲၤလၢကျီကျါက့လီၤနီၤ. ဖ ဖဲန့ၣ်ခါဒီး လၢဆံဝါန့ၣ်တဲဝဲဒၣ် အၢယၤတံၤ တၢ်ဘျုးဒိၣ်မးလီၤနီၤ လၢနဟဲ ယဟဲပၠးဘၣ်သုခံဒီးသွံအဲၣ်ဘျီဒီးအံၤ နတဲပၠးယၤလၢတၢ်ဂ့ၢ်တၢ်ကျိၤလၢယကဘၣ်လဲၤဃုမတဂၤမတဂၤဒီး ယသးခုဒိၣ်မးက့လီၤတံၤဧၢ. ဖဲန့ၣ်ခါဒီးအဝဲသ့ၣ်ခံခီယၢ်ခီန့ၣ် လီၤဖးလီၤကဒါသးဝဲဒၣ်န့ၣ်လီၤနီၤ. ပှၤ မ့မ့ၢ်လၢကၠီလၢဆံဝါဒီး လဲၤဝၢ်လီၤလၢတဝ့ၢ်ဝံၤလံနီၤ. လဲၤဝၢ်လီၤလၢဝ့ၢ်ဘျီဒီး လွဲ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 တၢ်န့ၣ် တၢ်ဘၣ်တဲတတီန့ၣ် စးလၢအဝဲသ့ၣ်ဟးထီၣ်တချုးတုၤဝဲဒၣ်လၢကစီၤပၤအဝ့ၢ်တဖျၢၣ်န့ၣ်ဘၣ်ခါန့ၣ်နီၤ. ပှၤတၢ်ဒ်သိး လီၤဘဲထီၣ်ကယီကယီက့ဧါ. ဖဲန့ၣ်ခါဒီးလၢဆံဝါလဲၤတုၤဝဲဒၣ်လၢ ပှၤဆါတၢ်ပှ့ၤတၢ်ဘျီဒီး ပှၤဆါကိၢ်အီၤဒီးအိၣ်က့အကျါလီၤဒီး ပှၤအဝဲလဲၤထံၣ်ဝဲဒၣ်လၢမုၢ်ဂၤတဂၤတၢ်ဆါကိၢ်နၤဧၢ. အဝဲဟဲကွၢ်လီၤကိၢ်တခါန့ၣ်ဘျီဒီး ပှၤမုၢ်ဂၤတဂၤန့ၣ်စံးဝဲဒၣ်, ဖိဒိၣ်ခွါ, နတအီၣ်ကိၢ်ယၤ, အါ ဘၣ်သးအီၣ်ဝဲယၤ, ဃုာ်ဒီးမ့ၢ်ဘၣ်သးအီၣ်အီၣ်သု, ဖိဒိၣ်ခွါ. ဖဲန့ၣ်ခါဒီးလၢဆံဝါထၢထီၣ်ဝဲဒၣ်တလိၣ်ဘျီဒီး လၢဆံဝါအီၣ်ထီၣ်ဝဲဒၣ်ဃဲ, အီၣ်ထီၣ်ဝဲဒၣ်ဝံၤဘျီဒုဒီး ပှၤအပာ်လီၤသးဒ်သိးအီၣ်ဝဲဘျဲဘျီဒုဒီး ဖါတံၢ် မုၢ်ဂၤတဂၤန့ၣ်တဲအီၤ ဒီးဖိဒိၣ်ခွါ နအီၣ်တလိၣ်လၢ်, နမ့ၢ်လီၤဘဲဒီးအီၣ်ဒီးတလိၣ်ခံလိၣ်လီၤသု. အီ မ့ၢ်ဧါမုၢ်ဂၤ, ဒီးအီၣ်ဃီဝဲတဘၣ်တၢ်နီတမံၤဘၣ်ဖိဒိၣ်. ဖဲန့ၣ်ခါဒီးလၢဆံဝါနာ်က့အီၣ်ဒီးဝဲဒၣ်တလိၣ်ခံလိၣ်ဘျီဒီး ပှၤနၤမုၢ်ဂၤဧၢ ဖုဝဲကးလံနၤ တၢ်ဘျုးဒိၣ်မးလီၤ လၢနကိးဒုးအီၣ်ယၤကွ့ၢ် ယကလဲၤလီၤနီၤ. ဖဲအဝဲကလဲၤထီၣ်ဒီးထွဲထီၣ်ခီၣ်ဘျီဒီး မုၢ်ဂၤတဂၤန့ၣ် ဖ့ၣ်ထုးဃာ်ဝဲဒၣ်အထၢၣ်န့ၣ်, ဒီးဖိဒိၣ်ခွါ နဟးထီၣ်ကဲကဲအံၤသ့ဝဲလဲၣ်. ဒီးဘၣ်လီၤမုၢ်ဂၤ ယဟးထီၣ်တသ့, ဒီးနပှ့ၤအီၣ် နအီၣ်ကိၢ်လၢာ်ဒီး နတလီၤအပှ့ၤအီၤ. ဟ့, ယဘၣ်လီၤအပှ့ၤက့အီၤ. ဒီးနဆိကမိၣ်သးလၢနကိးအီၣ်ယၤ အီၣ်ကလီကလီလီၤဒီး ဘၣ်တဘၣ်ဟ့ၣ်အပှ့ၤဘၣ်ဟီဒီး, အလၤဖိဒိၣ်ခွါ, ယကွၢ်လၢနၤနလီၤဃာ်လၢတရူးသရၣ်ဒီတဂၤညါဒီး နကမၤအီၣ်ဆၣ်ကဲအံၤ ယတဆိကမိၣ်နီတဘျီလဲၣ်. ဒီးမုၢ်ဂၤမၤအီၣ်ဆၣ်ဝဲလဲၣ်, လၢဘၣ်အံၤယဆိကမိၣ်သးလၢနကိးအီၣ်ယၤတပှၢ်ကတၢၢ်ဒီး, လၢဘၣ်ဟ့ၣ်နၤပဲာ်ဆူပဲာ်ဆၣ် ဘၣ်ဟ့ၣ်နၤကိၢ်ပှ့ၤဒုး လၢပဲာ်ဆၣ်တအိၣ်နီတဘးက့ဒီး, အါ ဖိဒိၣ်ခွါ နမၤယဲန့ၣ်တသ့ဝဲလဲၣ်. မုၢ်ဂၤနာ်က့ ဒ်သိးကန့ၢ်ဘၣ်ပဲာ်ဆူပဲာ်ဆၣ်အဂီၢ်န့ၣ် မုၢ်ဂၤတ့ဆါကိၢ်ဒီး, အ့ နအီၣ်ကိၢ်ဝံၤ နတလီၤကိၢ်ပှ့ၤဘၣ် နကဟးထီၣ်ဒုးန့ၢ်ဘၣ်. ကဲ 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 ကဲ, မၤမ့ၢ်ချ့ မၤမ့ၢ်ချ့ ဟ့ၣ်လီၤကိၢ်ပှ့ၤ, ဒီးအလၢာ်စဲလီၤမုၢ်ဂၤ, အလၢာ်ဝဲဒၣ်အပျၢ် 10, တၢ်ဒ်သိးအပျၢ် 10 ဖဲန့ၣ်ခါန့ၣ် ပကတဲမးဒ်သိး စ့န့ၣ်အလုၢ်ပှ့ၤအတၢ်ဖိအိၣ်ဒံးမးမ့ၢ်နီၤ အပျၢ် 10 မုၢ်ဂၤဧၢ, ယစ့တအိၣ်နီတဘးဘၣ်, နမ့ၢ်တနာ်ဘၣ်နကွၢ်ယထၢၣ်ပူၤအံၤ. ဖဲန့ၣ်ခါဒီးမုၢ်ဂၤတဂၤန့ၣ် ဘၢဝဲဒၣ်အထၢၣ်ပူၤန့ၣ် အတၢ်အိၣ်ဝဲဒၣ်လၢသ့ၣ်ဂံၢ်ဝၣ်ကဲသ့ၣ်ဒီးဝၣ်လၢ်အိၣ်လၢကသံၣ်ကသီလၢလဲၤလီၤ. ဘၣ်ဆၣ်နာ်က့နီၤ မုၢ်ဂၤတဂၤန့ၣ်အီၤဒုးတၢ်ဝဲတကဲဝဲဒၣ်ပှၤဘှီတၢ်ဆူးတၢ်ဆါကစၢ်ဘၣ်လီၤဒီး တသ့ၣ်ညါဝဲဒၣ်သ့ၣ်အူသ့ၣ်လၣ်မနုၤဒုးသ့ၣ်ဂံၢ်ဝၣ်ကဲတဖၣ်န့ၣ်ဘၣ်န့ၣ်, ဒီးမနုၤဒုးလီၤလဲၣ်နထၢၣ်ဝဲနဟးဝံထူန့ၣ်သ့ၣ်တရ့ဝၣ်တရ့သ့ၣ်ကုဝၣ်ကျီ ဒီးသ့ၣ်လၣ်ဝၣ်လၣ်, လၢနပဲာ်ဆူးပဲာ်ဆၣ်တအိၣ်, ပှၢ်နၤမုၢ်ဂၤဧၢ မၤတဘၣ်ဘၣ် ယစ့တအိၣ်ဘၣ် ယပဲာ်ဆၣ်တအိၣ်ဘၣ်ယၤဒုး, အါ နပဲာ်ဆၣ်မ့ၢ်တအိၣ်ဘၣ်ယဲဒုး နလဲၤတသ့ဘၣ် ယကဘၣ်မၢဝဲဒၣ်ကစီၤပၤအခ့အပှၤသ့ၣ်တဖၣ်အံၤဒုးဖီၣ်နၤလီၤ. ဖဲန့ၣ်တခါဒီးမုၢ်ဂၤတဂၤဖဲအဆါကိၢ်န့ၣ်ဒီး အတၢ်ကိးပသူထီၣ်ဝဲဒၣ်ဘျီဒီး တကၠိဘျီဒီး ပှၤကစီၤပၤသုးမုၢ်သံၣ်ဘိအခ့အပှၤသ့ၣ်တဖၣ်န့ၣ် ဟဲတုၤက့လီၤနၤ ဘျီဒီးတဲဝဲဒၣ်ကစီၤပၤအခ့အပှၤသ့ၣ်တဖၣ်န့ၣ်, အံၤနၤ ပှၤတဂၤအံၤ အီၣ်ယကိၢ်ဝံၤတလီၤယၤပဲာ်ဆၣ်ဘၣ် အဘၣ်ဟ့ၣ်ယၤအပျၢ် 10 ညါ အီၣ်ယကိၢ်လၢာ်သၢလိၣ်ညါ, တၢ်ဃိသတးန့ၣ် အဝဲဟ့ၣ်ယၤတန့ၢ်ဘၣ်အဃိသတးန့ၣ် ယကိးယမၢသုဟဲဖီၣ်န့ၣ်လီၤ. ဖဲန့ၣ်ခါဒီးကစီၤပၤအခ့အပှၤသ့ၣ်တဖၣ်န့ၣ် ဖီၣ်ထီၣ်ဝဲဒၣ်လၢဆံဝါလီၤဒီးက့ၤကိးဝဲဒၣ်လၢတၢ်ပျိးဃာ်တၢ်အလီၢ်န့ၣ်, ဖဲန့ၣ်ခါဒီးပှၤလဲၤပၢနုာ်ဝဲဒၣ်လၢဆံဝါလၢတၢ်ပျိးဃာ်တလိၣ်အလီၢ်ဘျီဒီး လၢဆံဝါန့ၣ် ဆ့ၣ်နီၤအိၣ်ဝဲဒၣ်ဖဲတၢ်ကပၤန့ၣ်, လၢတၢ်ပျိးလီၤဃာ်အလီၢ်န့ၣ်နီၤ တၢ်ပျိးတၢ်အလီၢ်တလိၣ်န့ၣ် ပှၤအိၣ်ဝဲဒၣ်တဘျုးဂၤညါက့, အိၣ်ဒ်သိးတသ့ၣ်ညါသ့ၣ်ဃီၤလိာ်သးဘျီ တတဲဒၢၣ်တဲဃီၣ်လိာ်သးတၢ်နီတဂၤ, အိၣ်နၤအိၣ်လၢကျိာ်ယၤအိၣ်လၢကျိာ်န့ၣ် ဖဲန့ၣ်ခါန့ၣ်မးဒီး ဖုသးပှၢ်အိၣ်ဝဲဒၣ်တဂၤ, ဖုသးပှၢ်တဂၤန့ၣ်ဟဲတဲဝဲဒၣ် အၢ ဖုလံၤ, ဒီးနဲဒၣ်တဂၤအံၤဒီး နဘၣ်ဒီးမနုၤဒုးတၢ်ကမၣ်လၢနဘၣ်ဟဲ ပှၤဘၣ်ဟဲပာ်နုာ်နၤလံလဲၣ်. အၢ ယတယာ်တဘၣ်ယွၤဖုဧၢ, ဆိကမိၣ်သးဒီးမုၢ်ဂၤတဂၤကိးအီၣ်ယၤကိၢ်ဒီး ယအီၣ်လၢာ်သၢလိၣ်ဘၣ်အဝဲဃ့ယၤလၢ ပဲာ်ဆၣ်အပျၢ် 10 လၢပဲာ်ဆူးပဲာ်ဆၣ်တအိၣ်နီတဘးဘးဒီး တၢ်ဃိသတးန့ၣ် ကစီၤပၤအခ့အပှၤသ့ၣ်တဖၣ်အံၤဖီၣ်ယၤဘျီဒီးဟဲပၢနုာ်ယၤလံလီၤ. အၢ မ့ၢ်နၤဒုးနကျဲကတၢၢ်လံဘျီညါဒုး, ဒီးဘၣ်လီၤဖု တၢ်လၢကစီၤပၤအခ့အပှၤသ့ၣ်တဖၣ်အံၤန့ၣ်နီၤ, နပှ့ၤအီၣ်ဒၣ်နမ့ၢ်တဟ့ၣ်ပဲာ်ဆၣ်ဘၣ်န့ၣ် အမ့ၢ်ဖီၣ်ပၢနုာ်နၤဖဲန့ၣ်, လၢခံဘျီန့ၣ် အဝဲကဆါဂ့ၤနၤလၢပှၤဖံးတၢ်မၤတၢ်အစုဘျီန့ၣ် ပှၤကမၢအီၣ်နၤဒ်သိးကုၢ်တဂၤန့ၣ်လီၤ. မ့ၢ်နၤဒုးနကဲထီၣ်ကုၢ်လံတဘျီညါဒီး နတၢ်အိၣ်မူကတၢၢ်လံ. ဖုဧၢ တၢ်အံၤဒုးကဘၣ်မၤကလဲၣ်နၤ ယဲဒၣ်ဒုးယတအဲၣ်ဒိးကဲကုၢ်ဘၣ်. တၢ်မုၢ်ခီဒုး မ့ၢ်ကဲန့ၣ် နၤအံၤနအိၣ်နကလဲၤဖဲလဲၣ်နၤဖုလံၤဧၢ. တမ့ၢ်ဘၣ်ဖု, ယဲဒၣ်န့ၣ် ယကဲဝဲဒၣ်ပှၤတလးကူၣ်အလီၤစၢၤလီၤသွဲၣ်တဂၤလီၤ. တၢ်ဃိသတးန့ၣ်ဒီး ယဟးဃုသ့ၣ်ညါနီၤ မ့ၢ်ဝဲဒၣ်တလးကူၣ်အစၢၤအသွဲၣ်သ့ၣ်တဖၣ်န့ၣ် အိၣ်ဒံးဧါ. ဘၣ်သ့ၣ်သ့ၣ်ဒီး မ့ၢ်ယမုၢ်ဂၤဖါတံၢ်ဒီးဖံဖုလၢပျၢၤလၢညါဒီး ကအိၣ်တဂၤဂၤဒံးဧါ ယဟးဃုသ့ၣ်ညါကဲန့ၣ်လီၤ. မ့ၢ်ဒ်န့ၣ်ဒုး မ့ၢ်ဒ်န့ၣ် ယဲဖုကပီစါကွၢ်နၤနီၤ ဖုကကၢ်စါကွၢ်နၤဒ် မ့ၢ်နအဲၣ်က့ဧါ. ဒီးဖုမ့ၢ်ကဲန့ၣ် နကဲဝဲဒၣ်ပှၤဒွးတၢ်ကၢ်တၢ်ဘၣ်တဂၤက့ဟီဧါ. မ့ၢ်ဒုးတမ့ၢ်ဘၣ်, တၢ်မုၢ်ခီဒုးတသ့ဝဲသ့ဖုနာ်က့ ကွၢ်ဝဲဒၣ်စုတိာ်ခီၣ်တိာ် ကွၢ်ဝဲဒၣ်ပှၤတဂၤအမဲာ်သၣ်ဘျီဒီး ထံၣ်နုာ်ဝဲဒၣ်သးဒုးသ့တက့ၢ်တမုာ်က့ၢ်. အၢ ယါဖု မ့ၢ်ကဲန့ၣ်ဒီး နမ့ၢ်အဲၣ်ဒိးကွၢ်ဒီးကွၢ်ယါ, လၢဆံၣ်ဝါဒီးဆိကမိၣ်သးမ့ၢ်ယၤတမ့ၢ်ယၤဒီး အဝဲကစၢ်ကွၢ်ဝဲဒၣ်. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ် ကွၢ်ဝဲဒၣ်အစုတိာ် ကွၢ်ဝဲဒၣ်အမဲာ်သၣ်သ့ၣ်မနုၤထံထံဘျီဒီး ဖုဂၤန့ၣ်တဲထီၣ်ဝဲဒၣ် လီၢ်ခၢၣ်နၤအံၤ နကဲဝဲဒၣ်ပှၤတလးကူၣ်လီၤစၢၤလီၤသွဲၣ်တဂၤလီၤမၢ်နီၤ. မ့ၢ်ဝံၤဘျီန့ၣ် နၤအံၤ နအိၣ်ဒီးမူဒါတမံၤလၢနကဘၣ်ဟးဃုဝဲဒၣ်ပှၤတဂၤမၢ်နီၤ. နဟးဃုပှၤတဂၤန့ၣ်ဒီး တမ့ၢ်ပှၤယံၤပှၤယီၤဘၣ်နၤ. ဒီးတမ့ၢ်ပှၤယံၤပှၤယီၤန့ၣ်မတဂၤလီၤဖု. ပှၤလၢနဟးဃုအီၤတဂၤနာ်က့ဂ့ၤနီၤ, အကဲဝဲဒၣ်ပှၤတလးကူၣ်လီၤစၢၤလီၤသွဲၣ်က့လီၤ. ကဲဝဲဒၣ်ဖုသးပှၢ်တဂၤမၢ်. အၢ ဖု, မ့ၢ်ဘၣ်တဲတတီၢ်န့ၣ် ကဟးလူၤဃုဝဲဒၣ်ဖုချ့ဧါ. ဖုလံၤ ဖုသ့ၣ်ညါလံ နဟးဃုဖုချ့န့ၣ်, တၢ်လၢဖုချ့န့ၣ် အကဲမတဂၤလဲၣ် နသ့ၣ်ညါ. ဒီးပသ့ၣ်ညါဝဲလဲၣ်ဖုတဲ, တသ့ၣ်ညါဝဲလဲၣ်ဖု. ဒီးနတသ့ၣ်ညါ နဟးဃုလၢဘံၣ်မဲာ်ကဲ နဟးဃုကဘၣ်. ဒီးဆိကမိၣ်သးမဆါဂၤဒီး ကအီၣ်ကိၣ်တခါန့ၣ်မ့ၢ်ဝံၤဒီး ကကးဃုစးပရၢတၢ်ဝဲယါနီၤ. တၢ်ဒ်သိးအိၣ်တနံၤပှၤဆါတၢ်ပှ့ၤတၢ်ဖိတဂၤန့ၣ်တဲယၤလၢ နမ့ၢ်လဲၤလၢနူၢ်တဖျၢၣ်အပူၤ နဟးစးဝဲဒၣ်ဖုချ့န့ၣ် ပှၤသ့ၣ်ညါဒီဒူၣ်ဒီးတၢ်ဃိသးန့ၣ်ဒီး ကဟဲတကဲန့ၣ်လီၤ. နတလိၣ်ဟးဃုယံာ်ယံာ်ယီၤယီၤလၢၤဘၣ် နဟါဖုလံၤ. တၢ်လၢပှၤကိးဝဲဒၣ်ဖုဖုချ့, ဖုဖုချ့န့ၣ် အကဲဝဲဒၣ်ယၤလီၤ. ယဲဖုဖုချ့န့ၣ် အကဲနၤလီၤသၢဖု. အကဲယၤလီၤ. တၢ်ဃိသးန့ၣ်ဒီး ကဲကဲကဲ, မ့မ့ၢ်နၤဒ်သိးယတဲနၤမုၢ်ဂ့ၤန့ၣ်လီၤ, နကျဲကတၢၢ်ဘုသးလၢာ်လံ နကဘၣ်ကဲန့ၢ်ပှၤကုၢ်လံ. အဃိသတးန့ၣ်ဒီး နကမၤကကလီၤ. ဒီးဖု ယမၤတဘၣ်ဝဲလဲၣ်နၤ, မ့ၢ်သ့မ့ၢ်ဘၣ်မၤစၢၤယၤက့မး. နဲဒၣ်မ့ၢ်ဖု ဘၣ်မနုၤအဃိ နဟဲအိၣ်လၢတၢ်ပျိးဂၤရၢ်လီၢ်တတီၤအံၤလီၤ. ယၤန့ၣ် ယတၢ်ကမၣ်တအိၣ်နီတမံၤမံၤဘၣ်, အိၣ်ယမ့ၢ်တၢ်ကၢၣ်ထီၣ်သးဘျီဒီး ယဟဲအိၣ်လၢလံလီၤ. ယအိၣ်မ့ၢ်ဘျၢဒီး ယမၢပှၤတွံၢ်ထီၣ်က့ၤယၤလီၤဒီး ပှၤဆှၢထီၣ်က့ၤယၤလၢတၢ်ချၢလီၤ. မ့ၢ်ကဲန့ၣ်ယၤဒုးကမၣ်လံဧါဒီးဖု. ကဲ တဘၣ်ကိၢ်ဘၣ်ဖုလံ, အိၣ်ဖဲဃိကဒိ ဖုမ့ၢ်တဲနၤန့ၣ်ကနၣ်, ဖုမ့ၢ်မၤန့ၣ်မၤနၤဟိဧါ. အၢ ဖု, တကၠိဘျီန့ၣ်နီၤ ဖုဖုချ့ ဖဲမုၢ်ဂ့ၤအကစၢ်ကိးလိာ်သးလၢဖုဖုချ့တဂၤန့ၣ်နီၤ ကိးဃီၤဝဲဒၣ်ကစီၤပၤအခ့အပှၤလၢအအိၣ်ခိးဝဲဒၣ်တၢ်ပျိးဂၤရၢ်လီၢ်တတီၤန့ၣ်ဘျီဒီး ကဲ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 , ဟဲအုၣ်ထီၣ်အံၤန့ၣ်ယကျဲၤ ယအိၣ်ဖဲအံၤဘျဲလံ. ဖဲန့ၣ်ခါဒီးကစီၤပၤအခ့အပှၤသ့ၣ်တဖၣ်န့ၣ် ဟဲဃီၤဘျီဒီး အုၣ်ထီၣ်က့ၤန့ၢ်ဝဲဒၣ်ဖုဖုချ့န့ၣ်, အုၣ်ထီၣ်ဝဲဒၣ်ဖုချ့လီၤဒီးတုၤလၢဖုချ့ကဟးထီၣ်ဘျီဒီး ဖုချ့တဲဝဲဒၣ်ကစီၤပၤအခ့အပှၤန့ၣ် ကဲ ယကဟးထီၣ်ဃုာ်ဒီးတၢ်ဖိသၣ်ဖိတဂၤအံၤ. အၢ ဖု, နက့ၤထီၣ်ကိးန့ၢ်ဝဲလဲၣ်, ပှၤတဂၤအံၤအဘၣ်လီၤဝဲဒၣ်ပှၤကိၣ်ပှ့ၤနွံဘးညါဒီး တၢ်ဃိသးန့ၣ်နကိးအီၤတန့ၢ်ဘၣ်. ပှၤမ့ၢ်လီၤန့ၢ်အီၤဝဲဒၣ်ကိၣ်ပှ့ၤနွံဘးန့ၣ်မ့ၢ်အိၣ်တဂၤဒီး အဝဲဟးထီၣ်န့ၣ်လီၤ, နွံပျါတဂၤန့ၣ် မ့ၢ်အိၣ်ဒီးဟးထီၣ်န့ၣ်လီၤ. တဘၣ်ကိၢ်ဘၣ် တၢ်နွံပျါန့ၣ် ယကဖ့ၣ်လီၤဒၣ်ဝဲ. ဖဲန့ၣ်ခါန့ၣ်မးဒီး ကစီၤပၤအခ့အပှၤသ့ၣ်တဖၣ်န့ၣ်တဲဝဲဒၣ် နမ့ၢ်ဟ့ၣ်လီၤဒီး နကိးထီၣ်တၢ်ဖိသၣ်တဂၤအံၤန့ၣ်လီၤ. ဖဲန့ၣ်ခါဒီးလၢဖုချ့န့ၣ် ဘုးလီၤထၢၣ်ဘျီဒီး ထုးထီၣ်ဝဲဒၣ်ပဲာ်ဆၣ်နွံပျါဘျီဒီး တဲဝဲဒၣ် ကဲဖုလံၤ, ဟးက့ၤပျးဖုခံ. ဖဲန့ၣ်ခါဒီး အဝဲပျးထီၣ်ဝဲဒၣ်ဖုချ့ခံဘျီဒီး လဲၤဝဲဒၣ်လၢတၢ်လီၢ်တတီၤန့ၣ်နီၤ. လဲၤဝဲဒၣ်လၢတၢ်လီၢ်တတီၤဘျီဒီး အဝဲစးဝဲဒၣ်ဖုချ့, ဒီးနၤတဂၤလီၤဆီရၤလဲၣ်. နတဲတၢ်မ့ၢ်ကၢၣ်ထီၣ်ကျူထီၣ်နသးဒီး နဟဲဝဲလီၤအိၣ်လၢတၢ်ကိးပူၤ, တုၤလၢနအိၣ်မ့ၢ်ဘျဲလီၤနဟးက့ၤထီၣ် တၢ်အံၤညီကၣ်က့ၤဒီး ညီကၣ်က့ၤ အညီကၣ်ကးသ့ၣ်ညါဘၣ် ကဲကဲကဲ ပိာ်ထီၣ်ယခံက့ၤဒီးက့ၤအီၤ ယကက့ၤစၢၤနၤလၢယဒၢးအီၤ. ဖဲန့ၣ်ခါဒီး ပှၤဝဲဒၣ်တၢ်ဖိသၣ် ကၠီလၢဆံၣ်ဝါန့ၣ် ပျးထီၣ်ဝဲဒၣ်ဖုချ့ခံဘျီဒီး ပှၤတဝၢဖိသ့ၣ်တဖၣ်န့ၣ် ဟီဒုးတၢ်သ့ၣ်ညါဝဲဒၣ်ဖုချ့ ပာ်ဒိၣ်ပာ်ထီဝဲဒၣ်ဖုချ့အဃိသတးန့ၣ်ဒီး ကိးဝဲဒၣ်ဖုချ့ ဒီးနဟးကိးဒီးမတဂၤဒံၣ်မတဂၤဖိတဂၤအံၤလီၤ. တၢ်တဂၤအံၤကဲဝဲဒၣ်ပှၤကုၢ်တဂၤလၢအပှ့ၤဘၣ်ဘၣ်လီၤ. မ့ၢ်ဘၣ်တဲတတီယပှ့ၤန့ၢ်အီၤလၢကစီၤပၤတၢ်ပျိးအလီၢ်န့ၣ်လၢက့ဝဲဒၣ် နွံပျါမး, တၢ်ဃိသတးန့ၣ်ဒီး ယဟးက့ၤကိးန့ၣ်လီၤ. ဖဲန့ၣ်ခါဒီး ပှၤကွၢ်ထံဝဲဒၣ်တဂၤတဂၤလီၤဒီး တကၠိလီၤဒီး ဖုချ့န့ၣ်က့ၤတုၤဝဲဒၣ်လၢအဒၢးန့ၣ်, က့ၤတုၤဝဲဒၣ်လၢအဒၢးဘျီဒီး ဖုချ့န့ၣ်တဲဝဲဒၣ်ကၠီလၢဆံၣ်ဝါန့ၣ် ဖုကတဲနၤနီၤ ကနၣ်မ့ၢ်ထံ, တၢ်လၢဖုအံၤန့ၣ် ပှၤကိးဖုလၢဖုဖုချ့ ဖုဖုချ့လီၤ. တၢ်လီၢ်တတီၤအံၤန့ၣ် နမ့ၢ်ဟးစးဝဲဒၣ်ဖုဖုချ့န့ၣ် ပှၤတသ့ၣ်ညါဝဲတအိၣ်နီတဂၤဂၤဘၣ်. မ့ၢ်ဝံၤဘျီဒ်န့ၣ်ဒီး ဖုနာ်က့ဖုကဲဝဲဒၣ်ပှၤတလးကူၣ်အလီၤစၢၤလီၤသွဲၣ်တဂၤက့လီၤ. ဒီးဖု, နမ့ၢ်ကဲဝဲဒၣ်ပှၤတလးကူၣ်အလီၤစၢၤလီၤသွဲၣ်တဂၤက့ဟီဒုဒီး နမ့ၢ်သ့မ့ၢ်ဘၣ်န့ၣ် တဲပျးစါယၤဝဲဒၣ်ပှၤတလးကူၣ်အလီၤစၢၤလီၤသွဲၣ်သ့ၣ်တဖၣ်န့ၣ် မ့ၢ်အအိၣ်မူဒံးအလီၤစၢၤလီၤသွဲၣ်သ့ၣ်တဖၣ်န့ၣ် အိၣ်ဒံးဧါ. အိၣ်ဒုးကအိၣ်ဝဲသု တၢ်မၤအိၣ်ဖဲလဲၣ်ဖုဒုးဖုတယာ်တဘၣ်က့ဘၣ်. နမ့ၢ်အဲၣ်ဒိးသ့ၣ်ညါဘၣ်သးလီၤတံၢ်လီၤဆဲးဒုး နကဘၣ်မၤတၢ်အိၣ်တမံၤနၤ, ဒီးဘၣ်မၤမနုၤဒုးလီၤဖု. ဒီးလံာ်တၢ်ကွဲးနီၣ်ကွဲးဃါတဘ့ၣ်ဃီလၢဘၣ်ဃးဝဲဒၣ်ဒီးကလုာ်ဒူၣ် ဘၣ်ဃးဝဲဒၣ်ဒီးပှၤတလးကူၣ်အကလုာ်ဒူၣ်န့ၣ် အိၣ်ဝဲဒၣ်လၢကစီၤပၤနူၢ်ပူၤ လၢကစီၤပၤပာ်ဝဲဒၣ်အလံာ်တၢ်ကွဲးနီၣ်ကွဲးဃါသ့ၣ်တဖၣ်န့ၣ်အကျါန့ၣ်လီၤ. ပာ်ကဲဝဲဒၣ်ဒ်သိးလံာ်ရိဒၢးအိၣ်တဖျၢၣ်, နမ့ၢ်လဲၤဟံးန့ၢ်လံာ်ဖဲဖဲန့ၣ်ဒုးနီၤ နကသ့ၣ်ညါဘၣ်လီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်. တၢ်မၤဟီဒီး ဖုမ့ၢ်ဘၣ်တဲပျးနၤဒီး ဖုတဲတဘၣ်ခဲလၢာ်လၢၤက့ဘၣ်. ဖဲန့ၣ်ခါန့ၣ်မးဒီးဖု, ဒ်သိးယကလဲၤန့ၢ်ဘၣ်လံာ်တခါန့ၣ် ဘၣ်မၤဒ်လဲၣ်နၤဖု. ဒ်သိးနကဘၣ်လဲၤန့ၢ်ဘၣ်လံာ်တခါန့ၣ်ဒုးနီၤ, ပှၢ်ကစီၤပၤပာ်ဃာ်လံာ်တခါန့ၣ်အလီၢ်န့ၣ် ပာ်ဃာ်ဝဲဂ့ၤမး, အအိၣ်ဒီးတၢ်ခူသူၣ်အလီၢ်ကျဲကကးနနၤက့လီၤ. နလဲၤနဟးနယီၢ်နဖီၣ်မ့ၢ်တဘၣ်ဘၣ်ဒီး ဘီဟဲလီၤပျၢ်ဟဲလီၤတၢ်ဆဲးနၤ နသံလိာ်ဖဲတၢ်တတီၤန့ၣ်လီၤ. တၢ်ဃိသတးန့ၣ်ဒုး နမ့ၢ်အဲၣ်ဒိးလီၢ်ကီဘၣ်သးလံာ်တဘ့ၣ်န့ၣ်လၢအရ့ဒိၣ်ဒိၣ်ဒီး ဖုကဘၣ်မၢနမၤလိတၢ်တစဲးတမှဲၤဖိ, ဒီးမ့ၢ်ဟဲကကဘၣ်မၤလိမနုၤလီၤဖု နကဘၣ်မၤလိမနုၤဒုမနုၤဒုန့ၣ် ဖုတတဲပၠးနၤဘၣ်. တၢ်မၤဟီဖုမ့ၢ်မၤဒီးမၤယါ, တၢ်မၤဟီလၢအရ့ဒိၣ်လၢနကဘၣ်မၤလိန့ၣ်နီၤ ကဲဝဲဒၣ်ကလုာ်အကျိၤအကျဲသ့ၣ်တဖၣ်န့ၣ်လီၤ. တၢ်ဒ်သိးကၠိဆၢကတီၢ်ကၠိခဲအံၤန့ၣ် ပှၤကွဲးလံာ်န့ၣ်လၢတလးညါအီၤဒီးအိၣ်, လံာ်ဆီဝဲၤအီၤဒီးအိၣ်, လံာ်ဘျၢထံအီၤဒီးအိၣ်, လံာ်ဘါယွၤအီၤဒီးအိၣ်, လံာ်ပှီၢ်အီၤဒီးအိၣ်, လံာ်စှၤအီၤဒီးအိၣ်, အိၣ်အကလုာ်ကလုာ်လီၤ. တၢ်ဃိသတးန့ၣ် နကဘၣ်မၤလိဝဲဒၣ်လံာ်သ့ၣ်တဖၣ်န့ၣ်မ့ၢ်ဝံၤမး ဘျီဒီး နလဲၤဟံးဝဲဒၣ်လံာ်လၢ နအဲၣ်ဒိးသ့ၣ်ညါဝဲဒၣ်ပှၤတလးကူၣ်အလီၤစၢၤလီၤသွဲၣ် အမျိုးသ့ၣ်တဖၣ်အလံာ်တဘ့ၣ်န့ၣ်န့ၣ်လီၤ. ဒီးမ့ၢ်ကဲဖုကကဘၣ်လဲၤမၤလိဖဲလဲၣ်, နတလိၣ်လဲၤမၤလိယံာ်ယံာ်ဘၣ်နဃိဧါ, နကဘၣ်လဲၤမၤလိတၢ်လၢကအိၣ်န့ၣ်လီၤ. မ့ၢ်ကဲဖုလံာ်တဖၣ်န့ၣ်နဖးဘၣ်သ့ၣ်, ဖုန့ၣ်ဖုဘၣ်ဖုဖးဘၣ်ခဲလၢာ်လီၤ. လၢညါခါဖုညါဘီၣ်ခါန့ၣ် ဖုထီၣ်ဘၣ်ကၠိ ဖုလဲၤထီၣ်ကၠိတတီၤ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 ဘျီဒီး ဖုမၤလိဝဲဒၣ်လံာ်သ့ၣ်တဖၣ်န့ၣ်ဘၣ်ခဲလၢာ်လီၤ. တၢ်ဃိသတးန့ၣ်ဒီး အဝဲ နမ့ၢ်မၤလိတၢ်သ့ၣ်တဖၣ်န့ၣ်လၢဖုအိၣ်ဒီး ဖုကမၤလိနၤသ့တဘျုးမျိုးညါ, ဒီးဖုမ့ၢ်ကဲန့ၣ် ယကမၤလိသးလၢနအိၣ်ယါနီၤ. စးထီၣ်ဖဲန့ၣ်ဘျီန့ၣ်နီၤ, ကၠီၤလၢၢ်ဆံၣ်ဝါန့ၣ် မၤလိဝဲဒၣ်တၢ်ဖဲဖုဖုချ့အအိၣ်န့ၣ်လီၤနီၤ. မၤလိတၢ်ဖဲဖုဖုချ့အအိၣ်န့ၣ်ဒီး ပကတဲမးလၢအချ့န့ၣ်န့ၢ်ဝဲဒၣ် 3 နံၣ်န့ၣ်, ပှၤန့ၢ်ဝဲဒၣ် 3 နံၣ်ဘျီဒီး ပကတဲမးမနုၤလံာ်ပှီၢ်လံာ်တလးညါလံာ်ဆီဝဲဧါ, လံာ်မနုၤဒ်လဲၣ် မနုၤဒ်လဲၣ် မနုၤဒ်လဲၣ် အဝဲဖးဘၣ်လၢာ်ကၠီက့လီၤနၤ. မၤတကးဒံးဘၣ် လၢတၢ်ဘၢၣ်စၢၤန့ၣ် ဖုဖုချ့န့ၣ် မၤလိဝဲဒၣ်အီၤဒီးဒ်သိး ဘၣ်မၤကဲၤထီၣ်မ့ၣ်အူ, ဘၣ်ကိးန့ၢ်မ့ၣ်အူ, ဘၣ်ထုးဒုးကဲထီၣ်မ့ၣ်အူသ့ၣ်, အယီၢ်အမျိုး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 သ့ၣ် ပှၤဖုဖုချ့မၤလိအီၤခဲလၢာ်လီၤ. ပူၤဝဲဒၣ် 3 နံၣ်န့ၣ် အဝဲန့ၢ်ဝဲဒၣ်လၢာ်ကၠီပျီဘျီဒုဒီး ပှၤဖုချ့တဲဝဲဒၣ်အီၤ, ဖုလံၤ, နၤတဂၤအံၤ ကနၤနၤ နခိၣ်နူာ်ဖးကဲညါ, အံၤလံာ်လဲၢ်သ့ၣ်တဖၣ်အံၤ နမၤလိ 3 နံၣ်အတီၢ်ပူၤန့ၣ် ဘၣ်လၢာ်ကၠီပျီက့လီၤဒၣ်. အဃိသတးန့ၣ်ဒီး ကဲ တၢ်ခွဲးတၢ်ယာ်ဒုတတုၤဒံးဘၣ်. တၢ်ခွဲးတၢ်ယာ်မ့ၢ်တုၤတဘျီမးဒီး ဖုကစွဲလီၤန့ၢ်နၤ ဒ်သိးဟီၣ်ခိၣ်ဂီၤတဘ့ၣ်ဘျီန့ၣ်နီၤ, ဒ်သိးကစီၤပၤသ့ၣ်မနုၤ အဝဲသ့ၣ်ပာ်ဝဲဒၣ်အလံာ်ရိဒၢးအလီၢ်န့ၣ် ဖဲလဲၣ်တီၤဖဲလဲၣ်တီၤ ဖုကတဲပၠးနၤခဲလၢာ်ခဲဆ့လီၤယၤနီၤ. အၢ ဒ်ဖု, အဃိသတးန့ၣ်ဒီး တၢ်တနၤန့ၣ်ဒီး ဒီဖုလံၤခံဂၤန့ၣ်မံဝဲဒၣ်န့ၣ်လီၤ. ပှၢ်နၤ ပှ့ၤဒီးဖဲန့ၣ်တကၠိၢ်တလီၢ်ဘျီဒီး ပကတဲကဒါဒီးလၢအဝဲဒၣ်မုၣ်ကပီၤဒီးအပၢ်ဖါတံၢ်လၢၢ်ဂီၤဆံသ့ၣ်အတဝီန့ၣ်နၤ, တၢ်တနံၤန့ၣ်ပှၤဟဲဝဲဒၣ်တဂၤလီၤ. ပှၤဟဲတဂၤန့ၣ်ဟဲတုၤဘျီဒီး တဲဝဲဒၣ်ဖါတံၢ်လၢၢ်ဂီၤဆံအပျဲၢ်န့ၣ်, ဒီးယအဲၣ်ဒိးထံၣ်လိာ်သးလၢနသရၣ်ဖါတံၢ်လၢၢ်ဂီၤဆံ, အိ ထံၣ်လိာ်သးသ့လီၤမုၢ် တဘၣ်တၢ်နီတမံၤဘၣ်. တၢ်ဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ ဖါတံၢ်လၢၢ်ဂီၤဆံဒီး ဆ့ၣ်နီၤအိၣ်ဝဲဒၣ်လၢဒၢးကီၤလၤဒ့လီၤဒီး ပှၤဟးက့ၤကိးန့ၢ်အီၤဒီးပှၤတမှံၤတဂၤဘျီဒီး အပျဲၢ်ဝဲန့ၣ်တဲဝဲဒၣ် ဝဲရၣ် အံၤနၤ ပှၤတဂၤအံၤတဲဝဲဒၣ်လၢအမိၣ်သးထံၣ်လိာ်သးလၢနၤ, တၢ်ဃိသတးန့ၣ် ယဟးက့ၤကိးလၢနအိၣ်လီၤ. အိ န့ၣ်လီၤန့ၣ်လီၤ ကဲ က့ၤဃီၤလၢနလီၢ်န့ၣ်. ဖဲန့ၣ်အခါန့ၣ်မးဒီး ဖါတံၢ်လၢၢ်ဂီၤဆံန့ၣ် တဲဝဲဒၣ်ပှၤဟဲတဂၤန့ၣ် ဒီးအဝဲဒၣ် နဟဲလၢကအိၣ်တဘျီညါအံၤဒီး မ့ၢ်တၢ်လိၣ်တၢ်လီအိၣ်ဒီးကကလဲၣ်နၤ. ဖဲန့ၣ်အခါန့ၣ် ပှၤဟဲတဂၤန့ၣ်တဲထီၣ်ဝဲဒၣ် ယၤအံၤနီၤ ယကဲဝဲဒၣ်ကစီၤပၤ ပှၤဆှၢတၢ်ကစီၣ်ဖိ ပှၤဆှၢတၢ်ပရၢဖိ အခ့အပှၤလၢ အဝဲဒၣ်ဝ့ၢ်လၢၢ်ဒိၣ်အနူၢ်တဖျၢၣ်န့ၣ်လီၤ. ယဟဲလၢသုအိၣ်တၢ်တနံၤညါန့ၣ်နီၤ လၢယဟဲဟ့ၣ်လီၤဝဲဒၣ်တၢ်ပရၢလၢနီၤ ဆူညါတသီခံသီသၢသီအတီၢ်ပူၤန့ၣ် ဒ်သိးလၢအဝဲဒၣ်ကစီၤပၤနူၢ်ပူၤန့ၣ်နီၤ ပှဲၤထီၣ်ဝဲဒၣ်အနံၣ် 10 အဃိသတးန့ၣ်ဒီး ကစီၤပၤကမၤဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ်နီၤ တၢ်ပရၢလၢဘၣ်ဒုးလိာ်သးတခီတဂၤတခီတဂၤတခီတဂၤအဃိသတးန့ၣ်ဒီး ကစီၤပၤဟ့ၣ်လီၤယၤတၢ်ကလုၢ်အဃိသတးန့ၣ် ယဟဲလၢသုတဝီဒီး ယဟဲတဲကျၢၤသုန့ၣ်လီၤနီၤ. ကဲ တမံၤဂ့ၤတမံၤဂ့ၤဒီးလၢသုမ့ၢ်ကလဲၤဘျီဒုန့ၣ်နီၤ အံၤ လဲၤကၠီၤဒီးပနၢ်နၢၤတကျီၢ်အံၤနီၤ. ပနၢ်နၢၤတကျီၢ်အံၤမ့ၢ်ပာ်မးဒီး အဝဲဒၣ် ပှၤကတူၢ်လိာ်သုလၢ လဲၤဝၢ်လီၤလၢကစီၤပၤနူၢ်န့ၣ်လီၤနီၤ. ဖဲန့ၣ်အခါန့ၣ်မးဒီး အဝဲတဲဝဲဒၣ် ဖါတံၢ်လၢၢ်ဂီၤဆံယဲန့ၣ်ဘျီဒီး တကၢထီၣ်ခံလွဲၢ်ဒီးဝဲဒၣ်လၢတၢ်လီၢ်အဂၤန့ၣ်နီၤ ကစီၤပၤဝဲဒၣ်ပှၤဆှၢတၢ်ပရၢဖိကစၢ်တဂၤန့ၣ် ဖဲန့ၣ်အခါဒီး အဝဲဒၣ်ကစီၤပၤကွၢ်လီၤဝဲဒၣ် ပနၢ်နၢၤတကျီၢ်န့ၣ်နီၤ ပနၢ်နၢၤတကျီၢ်န့ၣ်အလိၤဒီးအိၣ်ဒီးပှၤကွဲးဒီးလံာ်ဒီးလဲၢ်ဒီဒူၣ်ညါ အဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ အပၢ်ဝဲဒၣ်ဖါတံၢ်လၢၢ်ဂီၤဆံ ဒီးမုၣ်ကပီၤ ဒီးအကၠီသ့ၣ်မနုၤဃုဂၤန့ၣ် ဟဲပာ်ဖှိၣ်ထီၣ်သးဘျီဒီး ဝဲပၢ် တၢ်ဂ့ၢ်လီၤဆီကကလီၤအံၤ တၢ်ဂ့ၢ်လီၤဆီကကလဲၣ်လံနီၤ တၢ်အံၤပှ့ၤဝဲဒၣ်အနံၣ် 10 လံ စးထီၣ်လၢကစီၤပၤမၤဝဲဒၣ်တၢ်ပရၢတဘျီန့ၣ်ဝံၤဒီး န့ၢ်ဝဲဒၣ်အနံၣ် 10 လီၤဘျီဒီး ခဲအံၤကမၤထီၣ်ဒီးဝဲဒၣ်တၢ်ပရၢတဘျီ တၢ်ဃိသတးန့ၣ်ဒီး အဝဲဟဲဆှၢဝဲဒၣ်တၢ်ပရၢပစၢၢ်လၢဘၣ်အံၤန့ၣ်လီၤ. ဒီးပၢ်မ့ၢ်ကဲန့ၣ် တၢ်တဘျီညါအံၤ မတၤကလဲၤထီၣ်ဒုးတၢ်တဂၤလဲၣ်နၤ. ဖဲန့ၣ်အခါန့ၣ်မးဒီး မုၣ်ကပီၤဟဲထီၣ်လၢအပၢ်အိၣ်လီၤဒီး အိပၢ် အံၤ ဝဲဒၣ်တၢ်ဒုးတဘျီညါအံၤ တၢ်ပရၢတဘျီညါအံၤ ယကလဲၤဒုးတၢ်တန့ၢ်အီၤ ယကလဲၤပရၢတၢ်တန့ၢ်အီၤ. ဖိမုၣ် နလဲၤပြၢန့ၢ်န့ၣ်နၤ တမံၤဂ့ၤတမံၤဂ့ၤဒီး ပကဘၣ်ဃုကွၢ်ဝဲဒၣ်လၢ အဝဲဒၣ်ပှၤတဝီဖိအတၢ်ဃုထၢဒံး, ပှၤတဝီဖိန့ၣ် မ့ၢ်ဃုထၢထီၣ်န့ၣ် ကဘၣ်ဃုထၢထီၣ်ဝဲဒၣ်ယၤ, မ့တမ့ၢ်ဘၣ်ဒီးနကၠီဃုဧါန့ၣ် မ့တမ့ၢ်ဘၣ်လၢနၤ, အိၣ်ဝဲဒၣ်ပတဖှဲးအံၤလီၤ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤတုၤလၢ အဝဲဒၣ်ပကကိးဖှိၣ်ဝဲဒၣ်ပှၤတဝီဖိ, ပှၤတဝီဖိဟဲမ့ၢ်လၢာ်မးဒီး ဝဲဒၣ် ကွၢ်ဝဲဒၣ်လၢပှၤတဝီဖိကဃုထၢထီၣ်လီၤ. ပှၤတဝီဖိမ့ၢ်ဃုထၢထီၣ်နၤဒီး နလဲၤပြၢန့ၣ်လီၤ. မ့ၢ်ဃုထၢထီၣ်လၢနကၠီဒီး ပကမၢဝဲဒၣ်နကၠီပြၢလီၤ. အၢ ယပၢ် မ့ၢ်တဲတတီဒုး ယမိၣ်သးပြၢတၢ်နၤတၢ်တဘျီညါအံၤ, ယၤဒုးယကတဲာ်ကတီၤသးလီၤကျၢၤလီၤတံၢ်လံနၤ, တၢ်ဃိသတးန့ၣ် ယကဝဲဒၣ် ယကမၤတပှၢ်တၢၢ်လီၤနၤ, တၢ် 3 နံၣ်ဘျဲၣ်အတီၢ်ဝံၤ ယမၤလိထီၣ်ဘီသ့ၣ်မနုၤသ့ဖးဒိၣ်လံ. အၢ ယၤ ဖိမုၣ် ဒ်သိးနဘၣ်သးန့ၣ်ဒီး ခိးကွၢ်စးလၢပှၤတဝီဖိသ့ၣ်တဖၣ်န့ၣ် ဟဲမ့ၢ်တုၤယၤနီၤ. စးထီၣ်ဖဲန့ၣ်ဘျီဒီး ဖါတံၢ်လၢၢ်ဂီၤဟံးန့ၣ် မၢလီၤဝဲဒၣ်အခ့အပှၤသ့ၣ်တဖၣ်န့ၣ် လၢကိးဖှိၣ်ဝဲဒၣ်ပှၤတဝီဖိဘျီဒုန့ၣ်နီၤ, အဝဲသ့ၣ်ဟဲဖှိၣ်ဝဲဒၣ်လၢနီၣ်တယၢ်တၢၢ်ဂီၤဂီၤလၢတဝီခၢၣ်သးတတၢၢ်န့ၣ် အခီၣ်ထံးဘျီဒီး ဖါတံၢ်လၢၢ်ဂီၤဟံးန့ၣ်တဲဝဲဒၣ် ကဲနၤ ပှၤတဝီဖိသ့ၣ် တၢ်တနံၤညါအံၤန့ၣ်နီၤ ကစီၤပၤလၢအဝဲဒၣ်လၢၢ်ဒိၣ်တဝ့ၢ်တဖျၢၣ်န့ၣ်နီၤ အခ့အပှၤတၢ်ဆၢတၢ်ကစီၣ်ကစၢ်ဟဲဝဲဒၣ်တဂၤန့ၣ်လီၤ. တၢ်ပရၢကစၢ်န့ၣ် ဟဲဝဲဒၣ်လၢ ဟဲကွဲမုာ်ဝဲဒၣ်ပှၤတဝီဖိလၢ ပကဘၣ်လဲၤပြၢတၢ်လၢကစီၤပၤနူၢ်တနူၢ်ယ့န့ၣ်, အဃိသတးန့ၣ်ဒီး ခဲခါအံၤန့ၣ် ပဒီဖိပၢ် နွံဂၤ ဃုဂၤ နွံဂၤ ဃိးဂၤအကျါအံၤန့ၣ်နီၤ, ဝဲဒၣ်ပကမၢဝဲဒၣ်လၢပှၤတဝီဖိဃုထၢထီၣ်ဝဲဒၣ်လၢ ကဘၣ်လဲၤပြၢတၢ်အဃိသတးန့ၣ်ဒီး ကဲ နသုကွၢ်ဘျီဒီး မတၤတဂၤကဘၣ်လဲၤပြၢ မတၤတဂၤကဘၣ်လဲၤပြၢ နသုဃုထၢထီၣ်ယၤနီၤ. ပှၢ်နၤ မ့မ့ၢ်ပှၤတဝီဖိရၢန့ၣ် နလိၣ်စးတအိၣ်လၢၤဘၣ်. တဂၤဂၤဒီးမိၣ်သးဃုထၢထီၣ်ဝဲဒၣ်မုၣ်ကပီၤ, ခံဂၤဂၤဒီးမိၣ်သးဃုထၢထီၣ်ဝဲဒၣ်မုၣ်ကပီၤလီၤနၤ. တၢ်အဃိသတးန့ၣ်ဒီး ပှၤတဝီဖိတဖၣ်န့ၣ် တဲထီၣ်ဝဲဒၣ်လၢ တဘျီဃီန့ၣ် မုၣ်ကပီၤ, ပကမၢဝဲဒၣ်မုၣ်ကပီၤလဲၤပြၢတၢ်လီၤ. တၢ်တဘျီညါဒုး ဝဲဒၣ် ခိၣ်နၢ်ဧၢ, ခိၣ်နၢ်ဧၢ, တဘျီညါဒုး ပကမၢဝဲဒၣ်မုၣ်ကပီၤလဲၤပြၢတၢ်လီၤ. သုမ့ၢ်သူၣ်အိၣ်ဘၣ်သးဝဲဒၣ်လၢမုၣ်ကပီၤလဲၤပြၢတၢ်ဒုးန့ၣ်လီၤနၤ. တၢ်မုၢ်ခီဒီး တမံၤဂ့ၤတမံၤဂ့ၤ ဘၣ်မနုၤဃိသုဃုထၢထီၣ်လၢမုၣ်ကပီၤလဲၣ်နၤ. ဘၣ်မနုၤဃိပဃုထၢထီၣ်လၢမုၣ်ကပီၤလဲၣ်နီၤ. ဒ်သိးလၢညါအိၣ်တဘျီ ဘီသိၣ်သ့ၣ်ပှဲၤတပှဲၤန့ၣ် အဝဲသ့ၣ်ဟဲဒုးပှဲၤန့ၣ် မုၣ်ကပီၤဃိလီၤ. ပတဝီတဖျၢၣ်န့ၣ်အိၣ်ဒံး, မ့တမ့ၢ်လၢမုၣ်ကပီၤအဃိဘၣ်န့ၣ်နီၤ ပတဝီတဖျၢၣ်လီၤပှီၢ်ကဲထီၣ်ဖးဆါလၢာ်ကၠီပျီလံ. တၢ်ဃိသတးန့ၣ်ဒီး ပဘၣ်သူၣ်ဘၣ်သးဝဲဒၣ်လၢပဃုထၢထီၣ်ဝဲဒၣ်လၢမုၣ်ကပီၤန့ၣ်လီၤနၤ. မ့ၢ်ကဲန့ၣ်ဒီး မ့ၢ်ကဲန့ၣ်ဧါနီၤ. ကဲ ယကစးစၢ်ယဖိခွါတဖၣ်ဒံး မ့ၢ်ယဖိခွါတဖၣ်အံၤဘၣ်သးက့ဧါ. ကဲ ဖိခွါသ့ၣ်ဃုဂၤအံၤမး နသုဒ့မုၣ်ကလဲၤပြၢန့ၣ် မ့ၢ်သုဘၣ်သူၣ်ဘၣ်သးက့ဧါ. ဒီးပၢ်ဧၢ ဘၣ်သူၣ်ဘၣ်သးဝဲယၤ, မ့ၢ်ဘၣ်တဲတီတီ ပဒ့မုၣ်တဂၤအံၤမး ပဒုးအီၤတနၢၤဒီး ပအိၣ်ဃုဂၤန့ၣ် ပဒုးအီၤတနၢၤဒီး တၢ်ဃိသတးန့ၣ် ပဒ့မုၣ်မ့ၢ်လဲၤပြၢဒုဒီး ပကဘၣ်လဲၤဟ့ၣ်ဂံၢ်ဟ့ၣ်ဘါ ပကဘၣ်လဲၤအါပ့ၤစၢၤဒီးယၤ. ဂ့ၤလံ, မ့ၢ်ကဲန့ၣ်ဒီးအံၤ နသုဒီပုၢ်ဝဲၢ်ဃုဂၤအံၤဒီးဘၣ်သးက့, ပှၤဒီတဝီကဲအီၤဒီးဘၣ်သးက့, အဃိသတးန့ၣ်ဒီး ကဲ ပတမၤယုာ်မၤနီၢ်သးလၢၤဘၣ်. ခဲမုၢ်ဆ့ၣ်န့ၣ် ပကစးထီၣ်လဲၤလၢကစီၤပၤအနူၢ်န့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် ဒဲစုဖီခိၣ်ကွ့ကလံၤကွ့သီၣ်ဂီၤညါ သူၣ်ခုသးခုနၤ. တုၤလၢကစီၤပၤ တုၤလၢအဝဲဒၣ်ဖါတံၢ်လၢၢ်ဂီၤဟံးပျၢ်က့ၤတၢ်အိၣ်ဖှိၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ်ဒီး နၤက့ၤလၢဒီးယၤက့ၤလၢဒီးက့ၤဝဲဒၣ်လၢာ်ကၠီပျီ, တုၤလၢဂဲၤထၢၣ်ဝဲဒၣ်ဂီၤဂီၤသီသီဘျီန့ၣ်နၤ, အဝဲဒၣ်ဖါတံၢ်လၢၢ်ဂီၤဟံး ဒီးမုၣ်ကပီၤဒီးအကၠီဃုဂၤန့ၣ် ဝံၤဒီးဝဲဒၣ်ဒီးတၢ်ဘိၣ်တၢ်ကၠီၤဘျီဒီး ကၠီၤထီၣ်ဝဲဒၣ်ဒီး ပနၢ်နၢၤတကျီၢ်လၢ အဝဲဒၣ်ကစီၤပၤအခ့အပှၤဟ့ၣ်လီၤဘၣ်အီၤတခါန့ၣ်ဘျီဒီး ပိာ်ထီၣ်ဝဲဒၣ်ကျဲတဘိဒီး ထွဲးထီၣ်ဝဲဒၣ်လၢတဝီချၢလီၤလၢဟဲဝဲဒၣ်လၢကစီၤပၤအနူၢ်လၢဘၣ်တၢ်ကိးန့ၢ်ဝဲဒၣ်အမံၤလၢ လၢၢ်ဒိၣ်, လၢၢ်ဒိၣ်အဝ့ၢ်ဖးဒိၣ်တဖျၢၣ်န့ၣ်အပူၤန့ၣ်လီၤနၤ. ဟဲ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 ဘျီဒီး ဟဲတုၤလၢဝၢ်လီၤဝဲဒၣ်လၢကစီၤပၤအနူၢ်ဘျီန့ၣ်ဒီး ပှၤ မ့မ့ၢ်လၢမုၣ်ကပီၤဒၣ်တဟးဘၣ်လၢဝ့ၢ်ဒိၣ်ဝ့ၢ်ထီကဲနီတဘျီကဲ, ပှၤတုၤလၢအဝဲဟဲထံၣ်ဝဲဒၣ်ဒ်နၤ ထံၣ်ဝဲဒၣ်ဒီးပှၤကညီသဲးအိၣ်ဝဲဒၣ်ဒီဒူၣ်ဒီထၢ, မ့ၢ်ဝံၤဘျီဒ်န့ၣ်ဒီး ပှၤဝဲဆါတၢ်ပှ့ၤတၢ်သဲးဒီဒူၣ်တၢ်သီၣ်ကျိကျိကျါကျါကျ့ကျ့ကျါကျါ ပှၤကွၢ်ဝဲဒၣ်ဒီးလီၤတညွံၣ်လီၤကညီနၤ ဟးကွၢ်ပၠးတၢ်ညါ ကွၢ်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 ဘၣ်ထံထံထံန့ၣ် အဝဲဟးခီၣ်ဘၣ်တၢ် အခီၣ်ဘၣ်တိၢ်နီၢ်ဆါ. ဖဲန့ၣ်ခါန့ၣ်ဒီး လဲၤတုၤလၢကစီၤပၤနူၢ်ခိၣ်ထီးအိၣ်ဒီးပှၤခိးကြဲးဘျီန့ၣ်နၤ, အဝဲသ့ၣ်နဲၣ်ပၠးဝဲဒၣ်လၢပနၢ်နၢၤတကျီၢ်န့ၣ်တထံၣ်ဃီန့ၣ် ပှၤတသံကွၢ်တၢ်နီတမံၤလၢၤဘၣ်. ပှၤမၢလဲၤဝၢ်လီၤဝဲဒၣ်လၢတၢ်ကိးပူၤလၢာ်ကၠီပျီနၤ, ဝၢ်လီၤဝၢ်လီၤဝၢ်လီၤဘျီဒီးလဲၤတုၤလၢ အဝဲဒၣ် ကစီၤပၤသဲးအတၢ်ရဲၣ်တၢ်ကျဲၤအပူၤဘျီဒီး ပှၤကစီၤပၤဒုးရဲၣ်ကျဲၤဘၣ်ကကနၤလံ, ပှၤလၢအစုလိၤမ့ၢ်ပာ်ဒီးပနၢ်နၢၤတဖှဲးန့ၣ် ကဲဝဲဒၣ်တဝီတဖျၢၣ်, တၢ်ဃိသးန့ၣ်ဒီး ဝဲဝဲနဲၣ်လီၤဝဲဒၣ်အဝဲသ့ၣ်လီၢ်န့ၣ်နီၤ, နဲၣ်လီၤကဲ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  တဂၤဘၣ်လဲၤအိၣ်ဖဲန့ၣ် ခံဂၤဘၣ်လဲၤအိၣ်ဖဲန့ၣ် ဒီးတဖှဲးန့ၣ်မး တဝီတဖျၢၣ်န့ၣ်ဘၣ်လဲၤအိၣ်ဖဲန့ၣ် တဝီတဖျၢၣ်န့ၣ်ဘၣ်လဲၤအိၣ်ဖဲန့ၣ်, ပှၤတဝီတဖျၢၣ်န့ၣ်မ့ၢ်လဲၤအိၣ်ဖဲန့ၣ်န့ၣ်နီၤ ကဘၣ်အိၣ်ဒီးကစီၤပၤအပှၤအပျဲၢ်အဘီၣ်လၢအခီးတၢ်သ့ၣ်တဖၣ်န့ၣ် နွံဂၤဃိးဂၤ ဂၤ 10 အစှၤကတၢၢ်န့ၣ် အါကတၢၢ်န့ၣ်ပှဲၤပှဲၤန့ၣ် တၢ်ဃိသးန့ၣ်ဒီး မုၣ်ကပီၤဒီဖိပၢ်သ့ၣ်တဖၣ်န့ၣ်ဒီး လဲၤဝဲဒၣ်လၢပှၤလဲၤပာ်အီၤလီၢ်န့ၣ်နီၤ, လဲၤပာ်ဖဲန့ၣ်ဒီး ကွၢ်ဝဲဒၣ်ဒီး ပှၤဟဲဒီဒူၣ်နၤ, ဖဲန့ၣ်ခါန့ၣ် ပှၤဟဲညါန့ၣ် တဝီတဖျၢၣ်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  ဘၣ်တနီၤဟဲဂၤ 10 ဘၣ်တနီၤဟဲဃုဂၤနွံဂၤ, မ့မ့ၢ်လၢမုၣ်ကပီၤဒီဖိပၢ်သ့ၣ်ဟီဒုဒီး ခဲလၢာ်ခဲဆ့န့ၣ် အိၣ်ဝဲဒၣ်ဃိးဂၤန့ၣ်လီၤနီၤ. အကၠီန့ၣ်ဃုဂၤ, ဒီးအပၢ် ဒီးမုၣ်ကပီၤဒီးအိၣ်ဝဲဒၣ်ဃိးဂၤန့ၣ်, ဟဲတုၤဘျီဒီးပှၤဆ့ၣ်နီၤအီၣ်ဒၣ်တကၠိဖိဘျီဒုန့ၣ်နၤ, တုၤလၢအီၣ်တၢ်အီတၢ်ဝံၤသ့ၣ်မနၤ ပှၤဒုးအီၣ်သုမ့ၤဖိထံဖိသ့ၣ်မနၤဝံၤဘျီန့ၣ်နၤ ကစီၤပၤအခ့အပှၤသ့ၣ်တဖၣ်န့ၣ်ကဲနၤ တၢ်တဟါညါအံၤနီၤ ကစီၤပၤမိၣ်သးထံၣ်ဝဲဒၣ်ပှၤလၢ တဝီတဖျၢၣ်တဖျၢၣ်ဟဲဒုးတၢ်သ့ၣ်တဖၣ်န့ၣ် အခိၣ်အနၢ်အမဲာ်အနါ ဒီးပှၤလၢအကပြၢတၢ်သ့ၣ်တဖၣ်န့ၣ်လီၤ. တၢ်ဃိသတးန့ၣ်ဒီးလဲၤဂီၤလၢကစီၤပၤနူၢ်လၢအတၢ်အိၣ်ဖှိၣ်အလီၢ်န့ၣ်နၤ, ဖဲန့ၣ်ခါန့ၣ်ဒီး ပှၤမုၣ်ကပီၤသဲးဒီဖိပၢ်တကၢထီၣ်ခံလဲၤဝဲဒၣ်န့ၣ် လဲၤတုၤဝဲဒၣ်လၢ ဝဲဒၣ်ကစီၤပၤတၢ်အိၣ်ဖှိၣ်အလီၢ်လီၤန့ၣ် အိၣ်ဝဲဒၣ်လၢတၢ်ပျီပူၤတတီၤနၤ. ဖဲန့ၣ်ခါန့ၣ် ကစီၤပၤဒီးအခ့အပှၤန့ၣ် ဆၢထၢၣ်အိၣ်ဝဲဒၣ်လၢတၢ်ပျီတက့န့ၣ်အခၢၣ်သး, မ့မ့ၢ်လၢအကတီၢ်ဒုးအိၣ်ဝဲဒၣ်ထိၣ်နဲၣ်ကစီၤပၤအခ့အပှၤဒီးပှၤလၢကဒုးတၢ်ပြၢတၢ်သ့ၣ်တဖၣ်န့ၣ် လဲၤလဲၤဒီဒူၣ်နၤ. တၢ်မုၢ်ခီဒီးမုၣ်ကပီၤဟးကွၢ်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 ဖဲန့ၣ်ဘျီဒီး ထံၣ်ဝဲဒၣ်လၢကၠီၤဘဲဝါအီၤမုၢ် ဝ့ၢ်ဝဲဆိကမိၣ်ဝဲဒၣ် တၢ်တဘျီညါအံၤ ကၠီၤဘဲဝါသ့ၣ်ပာ်ကံၣ်မုၢ်နီၤ. ဖဲန့ၣ်ခါဒုဒီး ကၠီၤဘဲဝါနာ်က့ ဟးဃုကွၢ်တၢ်ဃုကွၢ်တၢ် ထံၣ်ဝဲဒၣ်လၢမုၣ်ကပီၤဒီး ဝဲထံၣ်မုၣ်ကပီၤဘၣ်ဟီန့ၣ် အဝဲနံၤထီၣ်မိၢ်လံၤ မိၢ်လံၤနၤ လၢအသးပူၤဒီး မုၣ်ကပီၤ နၤအံၤနမၤတဲာ်ယပၢ်ခိၣ်သၣ်ဃံ နကိးတဲာ်ယပၢ်ခိၣ်သၣ်ဃံ, တၢ်တဘျီညါဒီး ဖဲတၢ်ပြၢပူၤအံၤဒုနီၤ နမ့ၢ်တိၢ်ဘၣ်လၢယၤဒု နဒွးကဘၣ်နၤဝဲ. ဖဲန့ၣ်ခါန့ၣ်မးဒီး ပှၤကစီၤပၤဟဲထီၣ်ဘျီဒုဒီး ကစီၤပၤတဲဝဲဒၣ်ကဲနၤ ထံဖိကီၢ်ဖိသ့ၣ် အိၣ်ဆူၣ်အိၣ်ချ့ကိးဂၤဒဲးက့ဧါနၤ, မ့ၢ်အိၣ်ဆူၣ်အိၣ်ချ့ကိးဂၤဒဲးလီၤ ကစၢ်စီၤပၤဧၢ, လၢနၤမး မ့ၢ်နအိၣ်ဆူၣ်အိၣ်ချ့က့ဧါနၤ. ဖဲန့ၣ်ခါန့ၣ်ဒီး ကစီၤပၤတဲဝဲဒၣ် အါ အိၣ်ဆူၣ်အိၣ်ချ့လီၤ အိၣ်ဆူၣ်အိၣ်ချ့လီၤ. ကဲနၤ တၢ်တနံၤညါဒီး ဘၣ်ဃးဝဲဒၣ်လၢတဝီခိၣ်တဝီနၢ်လၢ ကဟဲပြၢတၢ်တဝီတဖျၢၣ်တဖျၢၣ်တဖျၢၣ်အခိၣ်အနၢ်န့ၣ် ကဲ ဟဲဆၢထၢၣ်လၢတၢ်မဲာ်ညါအံၤကိးဂၤဒဲးနၤ. ဖဲန့ၣ်ခါန့ၣ်မးဒီး ပှၤဟဲညါန့ၣ်အိၣ်ဝဲဒၣ်ဒီဒူၣ်နၤ. ဖဲန့ၣ်ခါန့ၣ်ဒီး ပှၤကိးထီၣ်ဘၣ်ဖဲတဝီခိၣ်တဝီနၢ်တဂၤလီၤအဃိသတးန့ၣ်ဒီး ဟဲထီၣ်ဝဲဒၣ်ခဲလၢာ်ခဲဆ့ပာ်ဖှိၣ်န့ၣ် အိၣ်ဝဲဒၣ်32 ဂၤ, တဝီတဖျၢၣ်န့ၣ် ပှၤပၢတၢ်န့ၢ်တဂၤ, တဝီတဖျၢၣ်န့ၣ် ပှၤပၢတၢ်န့ၢ်တဂၤဒီး ခဲလၢာ်ခဲဆ့န့ၣ် အိၣ်ဝဲဒၣ်32 ဂၤန့ၣ် တဝီခိၣ်တဝီနၢ်သ့ၣ်တဖၣ်န့ၣ်နီၤ ကစီၤပၤတဲဝဲဒၣ်ကဲနၤ မ့ၢ်သ့မ့ၢ်ဘၣ်န့ၣ် နသုပာ်ဖျါထီၣ်ပှၤလၢ အကပြၢတၢ်လၢတၢ်ပြၢတဘျီညါအံၤတထံၣ်နၤ. ဖဲန့ၣ်ခါဒီး တဝီလၢဃၣ်ဃၢၤသ့ၣ်တဖၣ်န့ၣ် ပျးထီၣ်ဝဲဒၣ်ပှၤတဂၤဂၤဒုး ဘၣ်ဒုဘၣ်ဒ့ပလးတီၤတ့ၢ် စုလိၤန့ၣ်မ့ၢ်အိၣ်ဒီးသ့ၣ်ကုာ် အိၣ်ဒီးဝၣ်ကုာ် အိၣ်ဒီးနီၣ်က့ အိၣ်ဒီးဘီ အိၣ်ဒီးဃဲၤ အိၣ်ဒီးကွါ အိၣ်မျိုးစုံန့ၣ် တဂၤလၢ ကျီသ့ဒုးသ့ တဂၤလၢသိသ့န့ၣ်. ဖဲန့ၣ်ခါန့ၣ်မးဒီး ဘၣ်ဝဲဒၣ်လၢဖါတံၢ်လၢၢ်ဂီၤဆံဘျီဒီး တဲဝဲဒၣ် ကဲနၤ ကစၢ်စီၤပၤဧၢ ယဲဒၣ်ဒီး တၢ်ပြၢတဘျီညါအံၤနီၤ ယကမၢဝဲဒၣ်အံၤ ဖဲန့ၣ်ခါန့ၣ်မးဒီး ပှၤဝဲဒၣ်ဖါတံၢ်လၢၢ်ဂီၤဆံကိးထီၣ်ဝဲဒၣ် ကဲ ဖိမုၣ် မုၣ်ကပီၤဟဲထီၣ်တထံၣ်နၤ. ဖဲန့ၣ်ခါန့ၣ်မးဒီး ကစီၤပၤကွၢ်ဝဲဒၣ်ဒ် ဒီးနတၢ်အံၤယလီၤလၢၢ်ဂီၤဆံ ဘၣ်ဝဲဒၣ်လၢအပိာ်မုၣ်ဟီမုၢ်နီၤ မ့ၢ်အပိာ်မုၣ်ဒီးဒုးပှၤညီကနၢၤက့ဧါ. ဖဲကစီၤပၤတဲယဲန့ၣ်ဘျီဒီး တဝီလၢဃၣ်ဃၢၤသ့ၣ်တဖၣ်န့ၣ် ကွၢ်ဃီၤဒၣ်လၢ ဝဲဒၣ်မုၣ်ကပီၤအိၣ်ဘျီဒီး နံၤဝဲဒၣ်သီၣ်မၤသၢ ပလုပလါ ပလုပလါ တကဲမး သၣ်ဘုလါထံၣ်ပှၤအ့ၣ်ကိးသီၣ် ငွါငွါဝဲယၤ. ဖဲန့ၣ်ခါန့ၣ်ဒီး မ့မ့ၢ်လၢမုၣ်ကပီၤဒီဖိပၢ်ဒ်တနံၤဘၣ် ဒီးတမံၤဂ့ၤတမံၤဂ့ၤဒီး လၢၢ်ဂီၤဆံ နသုသ့ၣ်တဝီန့ၣ်ဒီး ပှၤလၢအဒုးတၢ်ဖျဲး တအိၣ်နီတဂၤဂၤလၢၤယၤ. တအိၣ်ဘၣ်, မ့ၢ်ဘၣ်တဲတတီ ပှၤလၢအဒုးတၢ်ဖျဲးလၢကတၢၢ်န့ၣ် အိၣ်ဝဲဒၣ်ယဖိမုၣ်တဂၤအံၤလီၤ. အကဲဝဲဒၣ်ယဖိမုၣ်လီၤ. ဖဲန့ၣ်ခါန့ၣ်မးဒီး ကစီၤပၤန့ၣ်တဲဝဲဒၣ်ယဲန့ၣ်ဘျီဒီး ပှၤမ့မ့ၢ်လၢကၠီၤဘဲဝါန့ၣ်နီၤ ကွၢ်ဝဲဒၣ်မုၣ်ကပီၤဒ်နံၤထီၣ်ဝဲဒၣ်ကယီကယီယၤ. ကွၢ်ဝဲဒၣ်မုၣ်ကပီၤလီၤနံၤထီၣ်ဝဲဒၣ်ကယီကယီ. ဖဲန့ၣ်ခါန့ၣ်ဒီး ကစီၤပၤတဲဝဲဒၣ်ကဲနၤ, ပှၤကိးနမံၤယကလဲၣ်နၤ ဖိဒိၣ်မုၣ်. ကစၢ်စီၤပၤ, ပှၤကိးယမံၤလၢမုၣ်ကပီၤလီၤနီၤ, ယကဲဝဲဒၣ် ဖါတံၢ်လၢၢ်ဂီၤဆံအဖိမုၣ်အသဒါမး. အဃိသတးန့ၣ်ဒီး တဝီတဖျၢၣ်န့ၣ်ပူၤန့ၣ် ယဒုးတၢ်ဖျဲးလၢကတၢၢ်လီၤ. ပှၤဒုးယၤတနၢၤနီတဂၤဘၣ်အဃိသတးန့ၣ်ဒီး ပတဝီဒီးဃုထၢထီၣ်လၢယၤအဃိသတးန့ၣ် ယဟဲပြၢလၢတၢ်ဘျီညါအံၤ ယပၢ်အီၤဒီးဘၣ်သူၣ်ဘၣ်သးယၤက့လီၤနၤ. ဖဲန့ၣ်ခါန့ၣ်မးဒီး နပၢ်နာ်ဂ့ၤဒီး လၢညါန့ၣ် အဝဲဟဲပြၢတၢ်တဘျီက့လီၤခၢၣ်, အဝဲပြၢဝဲဒၣ် ကၠီၤဘဲဝါအပၢ်တနၢၤဘၣ်အဃိသတးန့ၣ်ဒီး အဝဲစိယၤ. အဃိသတးန့ၣ်ဒီး ခဲခါအံၤတဘျီဒီး နဲအီၤဒီး နကဲဝဲဒၣ်ပှၤခိၣ်ပှၤနၢ်တဂၤအဖိမုၣ်ယဲဒုး နပၢ်ဒီးနာ်အီၤနၤဒုး မိၣ်သးထံၣ်ညီနစုသၣ်ဖိ နတၢ်ဟူးတၢ်ဂဲၤဖိတစဲးတမှဲၤက့ဖိက့နၤ. ပှၤမ့မ့ၢ်ဖဲန့ၣ်ခါဒီး ပှၤတဝီဖိဃၣ်ဃၢၤသ့ၣ်တဖၣ်န့ၣ်တဲဝဲဒၣ်, ကစၢ်စီၤပၤဧၢ, ပှၤတဂၤအံၤဒီးအကဲဝဲဒၣ်လၢပိာ်မုၣ်ညါ, တကြၢးလၢဒုးလၢပှဲၤဝဲလဲၣ်. ဖဲန့ၣ်ခါန့ၣ်ဒီး ကစီၤပၤန့ၣ်ဆိကမိၣ်ထီၣ်ဒီး အမ့ၢ်ဒီးက့နၤ, ကဲနၤ မ့ၢ်ကဲန့ၣ် ဖိဒိၣ်မုၣ်, မုၣ်ကပီၤ, မ့ၢ်ကစၢ်စီၤပၤ, န့ၣ်နပျးဝဲဒၣ်နတဲပျးစါ နတၢ်သ့တၢ်ဘၣ်ဝဲဒၣ် နတၢ်စံၣ်စိၤတဲစိၤအဂ့ၢ်နီတစဲးဝဲ. ဖဲန့ၣ်ခါန့ၣ်ဒီး ပှၤမုၣ်ကပီၤန့ၣ်ကွၢ်ဃီၤတၢ်လၢအပၢ်အိၣ်လီၤဒီး ပၢ်, ဘၣ်တဲပျးမနုၤဒုးဂ့ၢ်လီၤ. ဒီးနတဲပျးမနုၤဒုးဂ့ၢ်လဲၣ်အံၤ နဆ့ကၤတဘ့ၣ်လိၤအိၣ်ဒီးမတၤ ခိၣ်သၣ်ဃံဆူၣ်လဲၣ်န့ၣ် နသ့ၣ်ညါလီၤတမ့ၢ်ဧါ. ဖဲန့ၣ်ခါန့ၣ်မးဒီး မုၣ်ကပီၤတဲဝဲဒၣ်မ့ၢ်လီၤ ကစၢ်စီၤပၤ, ယတၢ်စံၣ်စိၤတဲစိၤလၢအပူၤကွံာ်ယဒုးတၢ်န့ၣ်နီၤ ပကတဲမးဒ်သိးဘီသိၣ်အဖှဲးအံၤ ကၠီၤဘဲဝါသဲးအပၢ်န့ၣ်နီၤ အဝဲသ့ၣ်ဟဲဒုးကၠိတဝီ မ့ၢ်ဘျီဒီးအံၤ ကွၢ်လၢယဆ့ကၤလိာ်အခိၣ်ဆူၣ်တခါအံၤန့ၣ် ကဲဝဲဒၣ်ကၠီၤဘဲဝါအပၢ်အခိၣ်သၣ်ဃံဆူၣ်န့ၣ်လီၤ. ယဒုးဝဲဒၣ်အပၢ် ယကိးတဲာ်ဝဲဒၣ်အကိာ်ဘိလီၤဒီး ယကၠီၤထီၣ်အခိၣ်သၣ်ဃံဘျီဒီး အဝဲသ့ၣ်ဘၣ်ဆူန့ၣ်လီၤ. တကးဒံးဘၣ် မ့ၢ်ဘျီဒီး ကၠီၤဘဲဝါနာ်ဂ့ၢ်အမဲာ်သၣ်လိၤန့ၣ် နမ့ၢ်တနာ်ဘၣ်နလဲၤအိးထီၣ်ကွၢ်ကွၢ်န့ၣ် ကဘၣ်အိၣ်ဝဲဒၣ်ဒီးမ့ၣ်အူအီၣ်အလီၢ်တခါ, မ့ၣ်အူအီၣ်အလီၢ်တခါနာ်ဂ့ၢ်ဒီး ဒ်သိးလၢညါအဝဲသ့ၣ်ဟဲဒုးကၠိတဝီဘျီဒီး ယဃ့ဘူၣ်အီၤတခီတဂၤဘျီ ယဒုးအလီၢ်အမဲာ်သၣ်ဘၣ်ဒီးမ့ၣ်အူလီၤအဝဲစိလၢယၤက့လီၤ. ပှၤဖဲန့ၣ်ခါန့ၣ် ကၠီၤဘဲဝါန့ၣ်ပှံၢ်ဝဲဒၣ်ဘျီဒီး မုၣ်ကပီၤ, တၢ်လၢပူၤကွံာ်န့ၣ် နတလိၣ်တဲနီတစဲးဘၣ်. တတဲဒီးယကလီၤ ကစၢ်စီၤပၤမၢပတဲပၠးတၢ်စံၣ်စိၤတဲစိၤလၢအပူၤကွံာ်ပဒုးတၢ်ဒီး တၢ်ဃိသတးန့ၣ် ဘၣ်တဲဝဲ. ဖဲန့ၣ်ခါဒီးကစီၤပၤတဲဝဲဒၣ်ကၠီၤဘဲဝါန့ၣ် ကၠီၤဘဲဝါ, ယကကွၢ်စၢ်နမဲာ်သၣ်ထံၣ်. ဖဲန့ၣ်ခါန့ၣ်မးဒီး ကၠီၤဘဲဝါအိးလီၤဝဲဒၣ်အမဲာ်သၣ်ကျးတဘ့ၣ်န့ၣ်ဘျီဒီး အိၣ်ဝဲမ့ၣ်အူအီၣ်လီၢ် မ့ၣ်အူအီၣ်အလီၢ်အိၣ်ဝဲဒၣ်တက့ၢ်န့ၣ်. ဖဲန့ၣ်ခါန့ၣ်မးဒီး မ့ၢ်ဒ်န့ၣ်ဒုဒီး ယနာ်အီၣ်နၤလံ, တၢ်ပြၢတဘျီညါ ယတူၢ်လိာ်နၤလၢနကပြၢလီၤ. ယမ့ၢ်ဟ့ၣ်လီၤတၢ်ကလုၢ်န့ၣ် ပှၤတဲတၢ်တဘၣ်နီတဂၤဘၣ်. မ့ၢ်ဘျီဒီး ပှၤတဝီဖိလၢဃၣ်ဃၢၤသ့ၣ်တဖၣ်န့ၣ်ဒီး ဆိကမိၣ်ထီၣ်ဝဲဒၣ် ကၠီၤဘဲဝါအပၢ်ဒီးလၢညါဒုးဝဲဒၣ်ဒီးအပၢ်န့ၣ်ဒီး အပၢ်မးဒုးတနၢၤဒီး ခဲခါအံၤတၢ်သီၣ်ထီၣ်တုၤ ကၠီၤဘဲဝါအပၢ်ခိၣ်သၣ်ခံဆူၣ်အိၣ်လၢအဆ့ကၤလိာ်ဒု တၢ်ပိာ်မုၣ်တဂၤဒီး ဘၣ်ဒီးတမ့ၢ်ပှၤကလီကလးဘၣ်နၤ, မၤတလိၤလိၤဒု တပျၢ်သ့ၣ်ဝံၤလီၤ အဘ့ၣ်ဃိးသ့ၣ်ဝံၤလီၤ. တၢ်ဃိသတးန့ၣ်ဒီးပှၤ ကစီၤပၤတဲဝဲဒၣ် ကဲ မ့ၢ်ဒ်န့ၣ်ဒုဂ့ၤလံနၤ, စးထီၣ်ဝဲဒၣ်တၢ်တနံၤညါညါအံၤန့ၣ် ယကဖီၣ်ဝဲဒၣ်မဲ ပှၤလၢအဟဲပြၢတၢ် 32 ဂၤအကျါန့ၣ်နီၤ, ယကဖီၣ်မဲဝဲဒၣ်မဲဘျီန့ၣ်နီၤ ဘၣ်ဒုးလိာ်သးတခီတဂၤတခီတဂၤတခီတဂၤဘျီန့ၣ် ကဘၣ်အိၣ်တီၢ်ဝဲဒၣ် 16 ဂၤ တတၢတပတီၢ်, လၢခံပတီၢ်တပတီၢ်န့ၣ်နီၤ ကဘၣ်အိၣ်တီၢ်ဝဲဒၣ်ဃိးဂၤ, လၢဃိးဂၤ လၢသၢပတီၢ်တပတီၢ်မ့ၢ်ဝံၤလီၤန့ၣ်နီၤ အိၣ်တီၢ်ဃိးဂၤမ့ၢ်ဝံၤန့ၣ် ဘၣ်ဒုးဒီးဝဲဒၣ်ဒီးသးန့ၣ်နီၤ ကဘၣ်အိၣ်တီၢ်ဝဲဒၣ်လွံၢ်ဂၤ, မ့ၢ်အိၣ်တီၢ်လွံၢ်ဂၤန့ၣ်နီၤ ခံဂၤတတွဲခံဂၤတတွဲ ပကဖီၣ်မဲလီၤန့ၣ် ပကဘၣ်ဒုးလိာ်သး သုကဘၣ်ဒုးလိာ်သုသး, တုၤလၢခံဂၤတတွဲဒုးခံဂၤတတွဲမ့ၢ်ဝံၤန့ၣ်နီၤ ပှၤလၢအနၢၤခံဂၤန့ၣ် အလီၢ်ခံကတၢၢ်န့ၣ် ကဘၣ်က့ၤဒုးလိာ်က့ၤသး, ကဲ သုတိၢ်နီၣ်ဘၣ်ကိးဂၤဒဲးဧါ. ဖဲန့ၣ်ခါန့ၣ်မးဒီး ကစီၤပၤစ့ပၠးလီၤတဝီဒီး တဲဝဲဒၣ်တတၢတပတီၢ်န့ၣ်နီၤ ကဘၣ်အိၣ်တီၢ်ဝဲဒၣ် 16 ဂၤ, ခံပတီၢ်န့ၣ် ကဘၣ်အိၣ်တီၢ်ဝဲဒၣ်ဃိးဂၤ, သၢပတီၢ်န့ၣ် ကဘၣ်အိၣ်တီၢ်ဝဲဒၣ်လွံၢ်ဂၤ, ဖဲအိၣ်တီၢ်လွံၢ်ဂၤန့ၣ် ဘၣ်ခွဲလိာ်သးခံကရူၢ် ခံဂၤတကရူၢ် ခံဂၤတကရူၢ်လီၤန့ၣ် ကဘၣ်က့ၤဒုးလိာ်သး ပှၤတကရူၢ်လၢအမ့ၢ်နၢၤန့ၣ်နီၤ မ့ၢ်အိၣ်တီၢ်ခံဂၤန့ၣ် ကဘၣ်က့ၤဒုးလိာ်ကဒါသးကဒဲဒဲန့ၣ်လီၤ. ဖဲန့ၣ်ခါဒီးပှၤနၢ်ပၢၢ်ဝဲဒၣ်ဒီး ပှၤနၤဖီၣ်မဲယၤဖီၣ်မဲဝံၤဘျီဒီး လၢခံတနံၤမးဒီး ကစီၤပၤန့ၣ်စးထီၣ်ဝဲဒၣ်တၢ်ပြၢန့ၣ်လီၤနီၤ. ဖဲန့ၣ်ခါန့ၣ်ဒုး နၤလၢကစီၤပၤနူၢ်န့ၣ် တၢ်သီၣ်ညါပလၢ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 နီၤ မ့ၢ်ပှၤအါပ့ၤလိာ်သး ပှၤဟ့ၣ်ဂံၢ်ဟ့ၣ်ဘါလိာ်သးညါန့ၣ်နီၤ သီၣ်ညါပလၢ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  ပကတဲမးလၢအချံလၢပှၤလၢဃၣ်ဃၢၤသ့ၣ်တဖၣ်န့ၣ်ဒုးဝံၤဘျီဒီး ပှၤဘၣ်ဂ့ၤဝဲဒၣ်လၢကၠီၤဘဲဝါချ့နၤ, ကၠီၤဘဲဝါနာ်ဂ့ၢ်ဒုးဒီးပှၤတဝီလၢဃၣ်ဃၢၤန့ၣ်နီၤ ဒုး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 ဘျီဒီး ပှၤကၠီၤဘဲဝါန့ၣ်ဒုးဝဲဒၣ်ယဲၢ်ရီဘျီဒီး ပှၤလၢတဝီဃၣ်ဃၢၤန့ၣ်စိက့လီၤနၤ, မုၢ်လီၤဒီးဘၣ်ဒီးလၢမုၢ်ကပီၤကလဲာ်နၤဧၢ, ဘၣ်ဒီးမုၢ်ကပီၤကလဲာ်တထံၣ်ဃီန့ၣ်နၤ ပှၤတဝီဖိသ့ၣ်တဖၣ်လၢအဟဲကွၢ်တၢ်ဟဲဟ့ၣ်ဂံၢ်ဟ့ၣ်ဘါတၢ်တဖၣ်န့ၣ်နီၤ ဆိကမိၣ်ဝဲတၢ်ဒုး ဒုးပှၤညီကန့ၢ်က့ ဒီးကဲပၠးလၢပိာ်မုၣ်ပိာ်မၢၤပၠး, ဖဲန့ၣ်ခါန့ၣ်ဒီး ဝဲဒၣ် မုၢ်ကပီၤန့ၣ်ဟဲထီၣ်လံ မုၢ်ကပီၤန့ၣ်ဘၣ်ဒုးဝဲဒၣ်လၢပှၤလၢတဝီဃၣ်ဃၢၤတဂၤက့နၤ, ဖဲန့ၣ်ခါန့ၣ်ဒီး ပှၤ ကစၢ်စီၤပၤန့ၣ်တဲလီၤဝဲဒၣ်ကဲ သုကတဲာ်ကတီၤသးမ့ၢ်ဝံၤန့ၣ် သုဒုးန့ၢ်လံ သုဒုးန့ၢ်လံနီၤ, မ့မ့ၢ်လၢအိၣ်ဒီးပှၤလၢတဝီဃၣ်ဃၢၤတဂၤန့ၣ် အစုလိၤန့ၣ် အိၣ်ဝဲဒၣ်ဒီး ကွါတဘ့ၣ်, ကွါတဘ့ၣ်န့ၣ် အကနၣ်အ့ၣ်ခံကပၤယီၤန့ၣ်, ကနၣ်အကနူၤအီၤဒီးအ့ၣ် လၢအမဲာ်ညါတပၤအီၤဒီးအ့ၣ် အ့ၣ်ခဲလၢာ်လီၤ အိၣ်ပၠးဒီးခိၣ်စူၤတဘိ, မ့မ့ၢ်လၢမုၢ်ကပီၤအစုလိၤန့ၣ်နီၤ အိၣ်ဝဲဒၣ်တီတီဒီး ဘီတဘိလီၤနၤဧၢ, ဖဲန့ၣ်ခါန့ၣ် အဘီဒီးအပၢ်က့ၤပံၣ်ထီၣ်ကဒါန့ၢ်အီၤလၢသီမး လၢညါန့ၣ်အတၢ်ကၢ်လၢာ်လံ အပၢ်က့ၤပံၣ်ထီၣ်ကဒါန့ၢ်အီၤလၢအသီ ဖဲန့ၣ်ခါဘျီဒီး ကစီၤပၤတဲဝဲဒၣ်လၢဒုးန့ၢ်လံတထံၣ်ဃီန့ၣ်နၤ, ပှၤတဝီလၢဃၣ်ဃၢၤတဂၤန့ၣ်ဒီး ဆိကမိၣ်ဒၣ်ပိာ်မုၣ်လီၤယဲၢ်ဒီး ယကယါတထံၣ်ဃီလၢဝံၤလဲၣ် တရီဃီလၢဝံၤလီၤ တလိၣ်ဒုးလွံၢ်ရီယဲၢ်ရီဘၣ်. ဖဲန့ၣ်ခါဒီး အဝဲဟဲကံၣ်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 လၢပၢပၢန့ၣ်ဒီး မုၢ်ကပီၤမးတလိၣ်မၤနီတမံၤဘၣ်. မုၢ်ကပီၤထံးဒီးခိၣ်သၣ်ဃံတထံၣ်ဃီန့ၣ် ပှၤတဝီဖိလၢဃၣ်ဃၢၤတဂၤ ဘၣ်ဒုဘၣ်ဒ့ဟဲကံၣ်အီၤတဂၤန့ၣ် လီၤဃံၢ်မးပူၤ တနီၣ်ဃိးထီၣ်လၢၤဒီး ဖဲန့ၣ်ခါန့ၣ် တရီဃီဃီဒီး မုၢ်ကပီၤန့ၣ်နၢၤလီၤမုၢ်. ဖဲန့ၣ်ခါန့ၣ်မးဒီး မ့မ့ၢ်လၢအပၢ်ဖါတံၢ်လၢဂီၤဆံအီၤဒီး ဆိကမိၣ်ဝဲဒၣ် ယဖိမုၣ်ယါအီၤလၢသၢကွဲးတကွဲးဃီကွဲးဟီမုၢ်လီၤဃၢၤတထံၣ်ဃီလီၤမုၢ်. ဖဲန့ၣ်ခါန့ၣ် အဝဲဆိကမိၣ်ဝဲဒၣ် ယဖိမုၣ်ထုးထီၣ်ဆိဝဲဒၣ်လၢကွဲးတကွဲးဒီး မ့ၢ်ခုၣ်အုန့ၣ် ကဒုးအီၤညီကန့ၢ်ဒံးဧါ ပှၤမ့ၢ်သ့ၣ်ညါအကွဲးဘျီန့ၣ်. ဖဲန့ၣ်ခါန့ၣ်မးဒီး ပှၤတုၤလၢ ပှၤတဝီတခါဃၢၤတဂၤန့ၣ်ရံးဘျီဒီး ပှၤတဝီဖိလၢဟဲကွၢ်တၢ်ဟ့ၣ်ဂံၢ်ဟ့ၣ်ဘါတၢ်တဖၣ်န့ၣ်မး ပပပပ ကိးပသူကိးပတီၤထီၣ်ဝဲဒၣ် မုၢ်ကပီၤမးမုၢ်ကပီၤ, မုၢ်ကပီၤမးမုၢ်ကပီၤ, မုၢ်ကပီၤမးမုၢ်ကပီၤက့လီၤနၤဧၢ. တုၤလၢမုၢ်ဟါဘျီဒီး အဝဲသ့ၣ်က့ၤဝဲဒၣ်တဂၤလၢလီၢ်တဂၤလၢလီၢ်န့ၣ်လီၤ. ဒီးမ့မ့ၢ်ဒီးလၢအဝဲဒၣ်ကၠီၤလၢၢ်ဆံၣ်ဝါအိၣ်တခီန့ၣ်နၤ, တၢ်တနံၤန့ၣ်ဟီဒုဒီး ပှၤဖုဖုချံးအပျဲၢ်ဟဲက့ၤတဂၤက့နၤဧၢ. ဖုဖုချံးအပျဲၢ်တဂၤန့ၣ် ဖုဖုချံးအပျဲၢ်တဂၤန့ၣ် ဘၣ်တၢ်ကိးန့ၢ်ဝဲဒၣ်မံၤလၢ ကၠီၤဖါဃဲၤ, ဖါဃဲၤ, ပှၢ်နလီၤမၢ်ဖးယံာ်က့ဒီး နဟဲက့ၤကဒါတၢ်တဘျီညါကဲဒံး တၢ်ကဆူးတၢ်ကဆှီလီၤဆီပာ်မနုၤဒုလဲၣ်နၤ. တၢ်ကဆူးတၢ်ကဆှီပာ်မနုၤဒုလဲၣ်န့ၣ်နီၤ ပာ်ဝဲဒၣ်တမံၤလီၤ. တၢ်စးထီၣ်ဖဲမဟါဒီး ခါဆူညါဒုကမၤအသးန့ၣ်နီၤ, ဒ်သိးလၢကစီၤပၤနူၢ်န့ၣ် ခဲခါန့ၣ် ကစီၤပၤဒုးအိၣ်ထီၣ်ဝဲဒၣ်တၢ်ပြၢလၢ ဒ်သိးအမၤဝဲဒၣ်အနံၣ် 10 တဘျီ အနံၣ် 10 တဘျီတၢ်ပြၢတခါန့ၣ်မး, အဃိသတးန့ၣ် ပှၤဟဲပြၢဒုဒီဒူၣ်နၤ, တၢ်မုၢ်ခီဒုတၢ်လီၤဆူးတၢ်လီၤဆီတအိၣ်နီတခါခါဘၣ်, အိၣ်ဝဲဒၣ်တခါလီၤနၤ, ဒီးအိၣ်တခါဒီးအိၣ်မနုၤလဲၣ် နတဲစါထံၣ်ဧၢ ကၠီၤဖါဃဲၤ ဖုဖုချံးန့ၣ်တဲဝဲဒၣ်. ဖဲဖဲခါန့ၣ်ဒီး ကၠီၤဖါဃဲၤန့ၣ်တဲဝဲဒၣ် ပှၤဟဲပြၢဒုခဲလၢာ်အကျါန့ၣ်နၤ အပိာ်မုၣ်ဒုပၢ်တဂၤလီၤနၤ. ဖဲဝဲဒၣ်ကၠီၤလၢၢ်ဆံၣ်ဝါနၢ်ဟူဒၣ်လၢအပိာ်မုၣ်ပၢ်တဂၤတထံၣ်ဃီန့ၣ် ပှၤကၠီၤလၢၢ်ဆံၣ်ဝါဆဲးလီၤနၢ်ရီကလာ်, မ့ၢ်အပိာ်မုၣ်ပၢ်တဂၤဒုမတဂၤလဲၣ်နၤ, ကဘၣ်ဘၣ်ဖုးမုၢ်ကပီၤဧါ. အဃိသတးန့ၣ် ဖဲန့ၣ်ခါဒီးကၠီၤဖါဃဲၤန့ၣ်တဲဝဲဒၣ်, အဝဲသ့ၣ်ဟဲပၢဒၣ်သ့ၣ်မနုၤဒုအိၣ်တဝီဒုအိၣ်ဝဲဒၣ်လၢကစၢၢ်ကလိကျါက့လဲၣ်, နၢ်ဟူပှၤတဲချုးဝဲဒၣ်ကဲကဲန့ၣ်မး, တၢ်ပိာ်မုၣ်ဖိတဂၤန့ၣ်ဒု ပှၢ်အဝဲဒုးဖျဲးမးနၤ, ပှၢ်အဝဲဒုးညါန့ၣ် ဆိကမိၣ်သးလၢအဝဲဒုးတပ့ၢ်က့ဘၣ်, တၢ်သီၣ်ထီၣ်တၢ်အဝဲဘျဲၣ်ဝဲဒၣ်ဒီး ခိၣ်သၣ်ဃံတထံၣ်လဲၣ်, ပှၤတဝီလၢဃၣ်ဃၢၤဘၣ်ဒုဘၣ်ဒဲပလးတီၤကၢအိၣ်ဘၣ်လဲၣ် စံၣ်စပဲၣ်နီၢ်ဆါန့ၣ် အဝဲဒုးဝဲဒၣ်တၢ်ပိာ်မုၣ်တဂၤန့ၣ်မးတနၢၤဘၣ်, တၢ်မုၣ်တဂၤန့ၣ်ဘျဲၣ်ဒီးခိၣ်သၣ်ဃံဒီးအဝဲရံးဘၢ ဖဲန့ၣ်ခါန့ၣ်မးဒီး ပှၢ်ပှၤတဝီဖိသ့ၣ်တဖၣ်န့ၣ် ကိးပသူထီၣ်ဝဲဒၣ်န့ၣ်မ့ၢ် တၢ်ပိာ်မုၣ်တဂၤန့ၣ် မ့ၢ်အမံၤဒ်လဲၣ်နၤ ယသးပ့ၤနီၣ်တစဲးဖိနၤဧၢ ဖုဧၢ, တၢ်မၤလၢအပၢ်မံၤန့ၣ် ပှၤကိးဝဲဒၣ်လၢၢ်ဂီၤဆံ လၢၢ်ဂီၤဆံ အိၣ်ဒၣ်တၢ်လီၢ်လၢကစၢၢ်ခိၣ်ကလိကျါတကပၤအီၤ, တၢ်မၤလၢအဖိမုၣ်န့ၣ်မ့ၢ်အမံၤဒ်လဲၣ်နၤ မ့ၢ်မုၢ်ကပူၣ်ဧါ မုၢ်ကပီၣ်ဧါ မုၢ်ကပဲၣ်ဧါမနုၤလဲၣ် ဖဲန့ၣ်ခါဒီးလၢၢ်ဆံၣ်ဝါတဲဝဲဒၣ် မုၢ်ကပီၤ မုၢ်ကပီၤတမ့ၢ်ဧါ အမံၤလၢမုၢ်ကပီၤတမ့ၢ်ဧါ, မ့ၢ် မ့ၢ်ဖု ဖုဖုချံး ဒ်သိးဝဲဒၣ်လၢၢ်ဆံၣ်ဝါတဲဝဲဒၣ်န့ၣ်လီၤ အမံၤဝဲဒၣ်လၢမုၢ်ကပီၤ, ဖဲန့ၣ်ခါန့ၣ်မးဒီး ဖုဖုချံးန့ၣ်စံးဝဲဒၣ် ကၠီၤလၢၢ်ဆံၣ်ဝါန့ၣ် ဒီးနသ့ၣ်ညါအီၤက့ဧါ မုၢ်ကပီၤန့ၣ်, အီ ယသ့ၣ်ညါဝဲယၤဖု, အဝဲကဲ, အီ ဖဲန့ၣ်ခါလီၤ အဝဲတတဲနီတမံၤလၢၤ, အကဲမနုၤဒ်လဲၣ်န့ၣ် ဖုဘၣ်တဲပၠးနၤဒံးဝဲ ဖုကွၢ်နမဲာ်န့ၣ် ဖုသ့ၣ်ညါလၢာ်လံ အကဲဝဲဒၣ်နတၢ်အဲၣ်တီမ့ၢ်ဧါ နသ့ၣ်ညါအီၤမးတကးဘၣ် အကဲဝဲဒၣ်ပှၤလၢနအဲၣ်ဘၣ်အီၤတဂၤ ပှၤလၢအအဲၣ်နၤတဂၤနီၢ်ဆါတမ့ၢ်ဧါ, ဖု, အမ့ၢ် နတဲန့ၣ်ဘၣ်, တၢ်မၤဟီနၤဖု ဒ်သိးလၢခံတနံၤ အဝဲသ့ၣ်မ့ၢ်စးထီၣ်ဒီးတၢ်ပြၢဘျီဒီး ယကလဲၤကွၢ်တမီက့ နတအဲၣ်ယၤနၤ, ဖဲန့ၣ်ခါန့ၣ်မးဒီး ဖုဖုချံးန့ၣ်နီၤ ကွၢ်ထီၣ်တၢ်လၢ တၢ်ချၢဘျီဒုန့ၣ် အဝဲကျဲၤကျါလီၤခိၣ်, တၢ်မုၢ်ခီ, ဟါ ဖုနတဲတၢ်ယဒ်လဲၣ် အုၣ်တထံၣ် အုၣ်တထံၣ်, တၢ်လၢအုၣ်တထံၣ်န့ၣ်နီၤ နလဲၤကွၢ်န့ၣ်, နလဲၤကွၢ်န့ၣ် လၢစးထီၣ်သးတပှဲၤခံပှဲၤသၢပှဲၤန့ၣ်, တၢ်မုၢ်ခီဒု မ့မ့ၢ်အိၣ်တီၢ်လၢအလီၢ်ခံလၢာ်ကတၢၢ်တပှဲၤန့ၣ်ဒု နလဲၤကွၢ်တသ့ဘၣ်, ဒီးဘၣ်လီၤဖု ဒီးနကလဲၤကွၢ်ယဒ်လဲၣ် တၢ်တနံၤန့ၣ်နီၤ နတဲအီၤဒု နလီၤကီဝဲဒၣ်လံာ်တဘ့ၣ်လၢ နအဲၣ်ဒိးသ့ၣ်ညါဝဲဒၣ်လၢ ဒ်သိးနစၢၤနသွဲၣ်ဟဲလီၤစၢၤအလံာ် ဝဲဒၣ်အဂ့ၢ်အကျိၤလံာ်တဘ့ၣ်န့ၣ်မ့ၢ်ဧါ, တၢ်ဃိသတးန့ၣ်ဒီး ဖဲအဝဲသ့ၣ်ဒုးလိာ်သးအလီၢ်ခံကတၢၢ်တနံၤန့ၣ်, လၢအလီၢ်ခံကတၢၢ်အိၣ်တီၢ်အံၤခံဂၤတနံၤန့ၣ်, မုၢ်တၢ်တနံၤန့ၣ် ကဘၣ်ကဲဝဲဒၣ်တၢ်တနံၤဃီလၢ နကဘၣ်လဲၤဟံးဝဲဒၣ်လံာ်တဘ့ၣ်န့ၣ် အဃိသတးန့ၣ်ဒီး နလဲၤကွၢ်တသ့ဘၣ်. တၢ်ဃိသတးန့ၣ် တၢတထံၣ်န့ၣ် ဖုတဲနၤ, ခံထံၣ်တထံၣ်န့ၣ် အုၣ်န့ၣ် ဘၣ်ဝဲဒၣ်လၢအလီၢ်ခံကတၢၢ်တထံၣ်မး. ဖုမ့ၢ်ယဲန့ၣ် နမ့ၢ်အဲၣ်ဟီဒုဒီး မ့ၢ်ယဲ ကဲယကလဲၤဟးလၢအဝဲဒၣ်ယတၢ်အဲၣ်တီမုၢ်ကပီၤအိၣ်ထံၣ်နီၤ. နမ့ၢ်အဲၣ်ဒိးတလဲၤတလဲၤဧါ. တၢ်မုၢ်ခီဒီးသးပ့ၤနီၣ်ဟးက့ၤလၢဒၢးလၢာ်တဂ့ၤနီၤ. သးပ့ၤနီၣ်တဂ့ၤ တၢ်တခါန့ၣ်. ဖု ယတသးပ့ၤနီၣ်ဘၣ်, ယလဲၤထံၣ်လိာ်သးလၢယတၢ်အဲၣ်တီမုၢ်ဘျီ ယဟးက့ၤလီၤ. ဖဲန့ၣ်ခါဒီးလၢၢ်ဆံၣ်ဝါစံၣ်လီၤလၢကီၤလၤဒ့ဘျီဒီးလဲၤဝဲဒၣ်လၢကစီၤပၤနူၢ်ကပၤန့ၣ်နီၤ. အဝဲအီၤဒုတၢ်ပနီၣ်တၢ်မၤဃါတအိၣ်နီတမံၤဘၣ်ဒီး လဲၤနာ်က့လၢကစီၤပၤနူၢ်န့ၣ် ဝၢ်လီၤဝဲဒၣ်တန့ၢ်ဘၣ်န့ၣ်. တၢ်မုၢ်ခီဒီးလဲၤတုၤလၢတၢ်လီၢ်တတီၤဘျီဒီး ဟးကွၢ်တၢ်ယၢ်ခီ ယၢ်ခီ ယၢ်ခီဘျီဒုန့ၣ်နီၤ. ကွၢ်စုၣ်ဝဲဒၣ်လၢ အဝဲဒၣ်ကစီၤပၤနူၢ်အကတီၢ်တတီၤန့ၣ်နီၤ လၢပှၤမၤလိထီၣ်သးအလီၢ်န့ၣ် ထံၣ်ဝဲဒၣ်လၢမုၢ်ကပီၤဒီး ဖဲန့ၣ်ခါန့ၣ် အဝဲကိးဝဲဒၣ် မုၢ်ကပီၤ မုၢ်ကပီၤ မုၢ်ကပီၤ. ဖဲန့ၣ်ခါဒီးမုၢ်ကပီၤထံၣ်အီၤဘျီဒီး ကၠီၤလၢၢ်ဆံၣ်ဝါ ပှၢ်နၤ ဝဲဟဲထီၣ်စံၣ်ကရီကဒါဘျီဒီး တဲဝဲဒၣ်ကစီၤပၤအခ့အပှၤသ့ၣ်တဖၣ်န့ၣ် လၢဘၣ်န့ၣ် တၢ်တဂၤန့ၣ် အကဲကၠီၤတကိးလီၤ. တၢ်ဃိသတးန့ၣ်ဒီး ယကလဲၤထံၣ်လိာ်သးလၢအီၤတတးဖိ ယ နမ့ၢ်လဲၤတလဲၤယါနီၤ. ဖဲန့ၣ်ခါန့ၣ်မးဒီး ပှၢ်မုၢ်ကပီၤဟဲစံၣ်ညါ သူၣ်ခုသးခုန့ၣ် အဝဲထံၣ်က့ၤဝဲဒၣ် ကၠီၤလဲၣ်ဆံၣ်ဝါဒီးတဘျီ တၢ်ပူၤဝဲဒၣ်သၢနံၣ်မးထံၣ်ကဒါခါအံၤတဘျီလီၤ. အဃိသတးန့ၣ်ဒီး အဝဲသးခုဒီးမးန့ၣ်နီၤ ဟဲက့ၣ်ဟဲက့ၣ်ဟဲက့ၣ်လီၤဒီး ကပၢၤလီၤကနံၤလီၤဘၣ် တၢ်မၤလိလိာ်သး. အဃိသတးန့ၣ်ဒီး အဝဲဖီၣ်ဟုတၢ်အံၤဝဲဒၣ်လၢဆံၣ်ဝါလၢဃ့ဃ့န့ၣ်နၤ ပှၤလၢဆံၣ်ဝါတဲဝဲဒၣ် နလ့မုၣ် နစုအီၤဒုး ဆူၣ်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  အဝဲနမ့ၢ်ဖီၣ်ဟုတံၢ်ယၤန့ၣ် ဃ့တလၢယုာ် ယကသါတပၢၢ်ဘၣ် ယဂီၤဃံကကၢ် ယစုကၢ်ဒီး အိ ဖဲန့ၣ်ခါန့ၣ်မးဒီး မုၢ်ကပီၤနီၣ်လီၤသးဘျီဒီး ဒီးဘၣ်ဖီၣ်ဟုတံၢ်နၤဝဲယါ လၢဆံၣ်ဝါဧၢ, ယတထံၣ်ဘၣ်လၢၤနၤဘၣ်သၢနံၣ်အတီၢ်ဝဲန့ၣ် ယနီၣ်ဘၣ်နၤထဲထဲလဲၣ်မးန့ၣ် တသ့ၣ်ညါဘၣ်နဟူဧါ, ယၤနာ်က့ ယနီၣ်ဘၣ်နၤက့ၤ, ဒီးမ့ၢ်ကဲခါခါအံၤ နလဲၤတုၤဖဲလဲၣ်က့ၤတုၤဖဲလဲၣ် လၢဆံၣ်ဝါ, ယၤနာ်က့ ယအိၣ်ဖဲ အဝဲဒၣ်ကစီၤပၤနူၢ်တဖျၢၣ်အပူၤက့လီၤ. နအိၣ်ဖဲဖဲက့လၢ်, ယအိၣ်ဖဲဖဲလီၤ. ဒီးနဲဒၣ်မ့ၢ် နဆိကမိၣ်နပြၢဒၣ်တၢ်တဘျီညါ ကမၤသးဒ်လဲၣ်, ယဆိကမိၣ်ဒုးကနၢၤလီၤနၤ. တၢ်ဃိသတးန့ၣ်ဒီး အံၤ ယဲဒၣ်ယဟဲထံၣ်လိာ်သးနၤခါခါအံၤန့ၣ် ပှၤ ဘၣ်ယၤမုာ်ဒိၣ်မး, ဒ်သိးတၢ်ပလီၤဖးတၢ်အနံၣ်ပှဲၤပှဲၤန့ၣ်ဒီး သ့ၣ်နီၣ်ဘၣ်လိာ်သးန့ၣ်, ယၤနာ်က့ ယသ့ၣ်နီၣ်ဘၣ်နၤယဲ မုၢ်ကပီၤ. ပှၤ ဖဲန့ၣ်ခါန့ၣ်မးဒီး ခံဂၤန့ၣ်တဲတကိးတၢ်တကၠိဖိဘျီဒုန့ၣ်ဒီး ပှၤ လၢဆံၣ်ဝါတဲဝဲဒၣ် မုၢ်ကပီၤ ကဲနၤ ယဲဒၣ်ဒုးယကဘၣ်က့ၤဒံး, အဆၢကတီၢ်ခါခါအံၤန့ၣ် ဘၣ်ဝဲဒၣ်လၢယကဘၣ်ဘ့ၣ်ဝဲဒၣ်ဖုဖုချံးလံ. နအိၣ်ဖဲလဲၣ်တီၤလီၤမ့ၢ်ကဲ, ဒီးယအိၣ်လၢဖုဖုချံးဒၢးန့ၣ်, နမ့ၢ်အဲၣ်ဒိးဟဲဟးလၢယအိၣ်, မ့ၢ်ယဲယမ့ၢ်အဲၣ်ဒိးလဲၤဟးလၢနအိၣ် ယဘၣ်မၤဒ်လဲၣ်. နမ့ၢ်အဲၣ်ဒိးဟဲဟးလၢယအိၣ်န့ၣ်, နတဲဝဲဒၣ်ဖုဖုချံးအဒၢးအိၣ်လိၤဖဲလဲၣ်န့ၣ် ပှၤနဲပၠးနၤခဲလၢာ်လီၤ. တၢ်ဃိသတးန့ၣ်ဒီး နမ့ၢ်အဲၣ်ဒိးဟဲဟးလၢယအိၣ်န့ၣ် နစးကြၢးကဲကဲန့ၣ် ပှၤနဲနၤယဒၢးဘၣ်လီၤ. ဖဲန့ၣ်ခါန့ၣ်မးဒီးကဲ အဝဲဒၣ် မုၢ်ကပီၤ ဘံၣ်လီၤနမဲာ်နီၤ, ယကမၤလိ ယကအူလီၤဟံးနၤတၢ်အူတၢ်ဖီတမံၤမး, ဒ်သိးအဝဲဒၣ်နတၢ်အိၣ်မူကပူၤဖျဲးလၢတၢ်အၢတၢ်သီန့ၣ်. ဖဲန့ၣ်ခါဒီးမုၢ်ကပီၤဘံၣ်လီၤမဲာ်ဘျီန့ၣ်နီၤ, အဝဲဒၣ်လၢဆံၣ်ဝါန့ၣ်နီၤ စးထီၣ်အူလီၤဝဲဒၣ်တၢ်အူတၢ်ဖီတခါဘျီဒီး, တုၤလၢမုၢ်ကပီၤကၠီၣ်ထီၣ်မဲာ် အဝဲအူလီၤတၢ်အူတၢ်ဖီဝံၤလီၤဒီး မုၢ်ကပီၤစံး ဒီးလၢဆံၣ်ဝါ, ဒီးနမၤလီၤမနုၤဒုခါလီၤ, နမၤတၢ်ကျိၤတခါ ယတနၢ်ပၢၢ်နီတဖျၢၣ်မး. နတနၢ်ပၢၢ်ဘၣ်, တၢ်တဒူၣ်အံၤအိၣ်ဝဲဒၣ်လံာ်လဲၢ်လၢဃၣ်ဃၢၤ ဒ်သိးလံာ်ဆီဝဲလံာ်တလးညၣ်အကျိၤသ့ၣ်တဖၣ်န့ၣ် ယထုကဖၣ်တၢ်ကမဲာ်ဟဲနၤယဲလီၤ. ဒီးအဂ့ၤကကလီၤ. အဂ့ၤဝဲဒၣ်ကကလဲၣ်န့ၣ်နီၤ, ဒ်သိးလၢနမ့ၢ်ဒုးလိာ်သးခုန့ၣ်နီၤ နကပူၤဖျဲးဒီးအဝဲဒၣ်တၢ်မၤအၢမၤနးလၢနဘၣ်တိသ့ၣ်တဖၣ်န့ၣ်မး, ပကဘၣ်တဲဒ်သိးလၢနကပူၤဖျဲးလၢတၢ်အၢတၢ်သီအဂ့ၢ်အကျိၤသ့ၣ်တဖၣ်လီၤ. မ့ၢ်ကဲနၤနာ်က့ ပတီၢ်ဖးထီလံမုၢ်နီၤ. အါ ပတီၢ်တထီဒံးဘၣ်, ယကဘၣ်မၤလိအါထီၣ်ဒီဒူၣ်ဒံး. ကဲကဲကဲ ယကက့ၤလီၤနီၤ, လၢခံလၢလာ်မ့ၢ်ချုးမ့ၢ်ဒါမးဒီး ယကဟဲဟးအိၣ်တကိးကဒီးနၤယါနီၤ. ဖဲန့ၣ်ခါန့ၣ်ဘျီဒီး ပှၤကၠီၤလၢဆံၣ်ဝါဘျံးအလီၢ်ခံဒီးက့ၤဒီး, မ့မ့ၢ်လၢမုၢ်ကပီၤဒီးဘၣ်ကွၢ်ထွဲဒီးဝဲဒၣ်လၢဆံၣ်ဝါအခံပှဲၤဒီးတၢ်သယုၢ်သညိန့ၣ်လီၤ. ဖဲန့ၣ်ခါန့ၣ် တုၤလၢကၠီၤလၢဆံၣ်ဝါက့ၤတလၢမးဒီး အဝဲဟးက့ၤကဒါလၢကစီၤပၤနူၢ်ဘျီဒီး က့ၤဝဲဒၣ်လၢအလီၢ်အကျဲအီၣ်မ့ၤအီထံဘျီဒီးမံဝဲဒၣ်န့ၣ်နီၤ. တုၤဒီးလၢခံတဂီၤဒီးလံနၤ, တုၤဒီးလၢခံတဂီၤဘျီဒီး ပှၤဝဲဒၣ် တၢ်ဒုးဘၣ်ဒီးလံနီၤ, တၢ်ဒုးဘၣ်န့ၣ်အိၣ်တီၢ်ဝဲဒၣ် 16 ဂၤမ့ၢ်ဧါ, 16 ဂၤဘျီန့ၣ်ဒီး ပှၤဒုးလိာ်သးဒီးလံ, တၢ်တနံၤန့ၣ်လၢကစီၤပၤဝ့ၢ်န့ၣ် ပှၤဝၢ်လီၤပြၢဒၣ် ပှၤဒုးလိာ်သးကျီလိာ်သးထိလိာ်သးလံနၤ, မၤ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 ဖဲန့ၣ်တၢ်ကၠိဖိလီၤဒီး ဘၣ်ဒီးဝဲဒၣ်လၢမုၢ်ကပီၤအခ့ဒီး ဘၣ်ဝဲဒၣ်လၢမုၢ်ကပီၤအကလဲာ်ဒီး ဘၣ်ဝဲဒၣ်လၢမုၢ်ကပီၤအကလဲာ်ဘျီန့ၣ်ဒီး ပှၤမုၢ်ကပီၤဘၣ်တိဝဲဒၣ်ဒီး ပှၤပိာ်မုၣ် ပှၤပိာ်ခွါတဂၤန့ၣ်ဒီး တၢ်ပြံဘၣ်တဒု ဘၣ်ဒုဘၣ်ဒ့ဘၣ်, အစုလိၤန့ၣ်အိၣ်ဒီးဒီဖးထီတဘ့ၣ်ဘၣ်န့ၣ်. ဖဲန့ၣ်ခါန့ၣ်ဒီး ပှၤကစီၤပၤတဲဝဲဒၣ်လၢဒုးန့ၢ်လံနၤ, လၢဒုးန့ၢ်ဘၣ်န့ၣ်နီၤ ပှၤတၢ်ဖးဒိၣ်တဂၤန့ၣ် ဟဲစံၣ်အီၤမးသဲသီၣ်မးသဲထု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  တၢ်ဝံၣ်လီၤဘၣ် ဒီးလၢတၢ်ဖးဖီန့ၣ် ကျီလီၤဝဲဒၣ်မုၢ်ကပီၤန့ၣ် ဃှံ မုၢ်ကပီၤပလဲၤညါ ကျီညါဒီး ပှၤမုၢ်ကပီၤပလဲၤ ပလဲၤ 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 အါထံၣ်အါထံၣ်အါထံၣ်ဒီး ပှၤဝဲထူဝဲဒၣ်မုၢ်ကပီၤ အသးန့ၣ်ပှၢ်ချုးတထံၣ်ဒီး မုၢ်ကပီၤဖျိးပှၢ်အ့လ့ကၠိကွံာ်ကၠိနၤ. ပှၤဖဲန့ၣ်တဘျီန့ၣ်ဒုး ပှၤတဝီဖိလၢဟဲကွၢ်တၢ် ဟဲဟ့ၣ်ဂံၢ်ဟ့ၣ်ဘါတၢ်တဖၣ်န့ၣ်ဒုး ဆိကမိၣ်ဒၣ် တဘျီညါဒုးဘၣ်ဒီးတၢ်ပိာ်မုၣ်တဂၤဒုးမၤတပ့ၢ်လၢၤဘၣ် ဘၣ်ဒီး ဝဲဒုးကဘၣ်စိလၢဂီၤဂီၤသီသီနၤ. ဘၣ်ဆၣ်နာ်ဂ့ၤနီၤ မုၢ်ကပီၤဒုးကွၢ်ဝဲဒၣ်မး ပှၤတဂၤန့ၣ်မ့ၢ်အတၢ်ဂံၢ်စၢ်ဘါစၢ်ကအိၣ်ဖဲလဲၣ်တကကွဲးလဲၣ်န့ၣ်. ဖဲန့ၣ်ခါဒီး ပှၤပိာ်ခွါဘၣ်ဒုဘၣ်ဒ့န့ၣ် လူၤကျီဝဲဒၣ်မုၢ်ကပီၤလၢအဒီဖးဒိၣ်တဘ့ၣ်န့ၣ်, လူၤကျီ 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 အါထံၣ်အါထံၣ်အါထံၣ်တုၤလၢအကွဲးကမၣ်ပူၤလံနီၤ, မုၢ်ကပီၤဂီၤဂီၤဝဲဒၣ်အကံၢ်ကါထံးဒီး ဝဲဒၣ်အဘီခိၣ်ထီးန့ၣ်ဘၣ်န့ၣ်, ပှၤကျီတၢ် ပှၤပိာ်ခွါဘၣ်ဒုဘၣ်ဒ့အကျီတဂၤန့ၣ် ဟိးတဘၣ်လၢၤဒီး ဟိးလၢတဂ့ၤနီၤ နကဟ့ၣ်ယၤအစိဧါ, နမ့ၢ်တဟ့ၣ်ယၤအစိဒီး ယကဆဲးနက့ၢ်လၢပူၤလီၤ. ဖဲန့ၣ်ခါန့ၣ်မးဒီး ပှၤ တၢ်ဖးဒိၣ်တဒုန့ၣ်တဲဝဲဒၣ်, ယဟ့ၣ်နၤအစိလံ ယဟ့ၣ်နၤအစိလံနီၤ, ကစၢ်ကစၢ်, ယဆိကမိၣ်ဆံးနၤဒီး လီၢ်ခၢၣ်နၤအံၤ နကဲပှၤလၢဒုးမိၢ်မိၢ်နီၢ်နီၢ်တဂၤက့မုၢ်နၤ. ဖဲန့ၣ်ခါန့ၣ်မးဒီး ဟ့ၣ်လီၤသးတၢ်ယူးယီၣ်ပာ်ကဲဘျီဒုန့ၣ်ဒီး နၤက့ၤလီၤယၤက့ၤလီၤဒီး မုၢ်ကပီၤနၢၤဒီးဝဲဒၣ်န့ၣ်နီၤ တရီဃီဃီလီၤ. ပှၤနၤလၢခံလီၤဒီး ဘၣ်ဒီးဝဲဒၣ်လၢကၠီၤဘဲဝါအကျဲဒီးလံနၤ. ကၠီၤဘဲဝါဘၣ်တိပှၤညီနာ်က့ တညးသၣ်တဂၤက့ဘၣ်နၤ, အစုလိၤအီၤဒုးအိၣ်ပၠးဒီးနီၣ်က့ဖးဒိၣ်တဘိ. မ့မ့ၢ်လၢကၠီၤဘဲဝါဒီး မၤဝဲဒၣ်နီၣ်က့တဘိဃီလၢ အဝဲဟဲဒုးဒၣ်လၢမုၢ်ကပီၤသ့ၣ်တဝီ ကၠီၤဝဲဒၣ်နီၣ်က့တဘိန့ၣ်မးနီၤ, မၤဝဲဒၣ်ဒီး အအိၣ်ဒီးအခိၣ်ကမီၤကြီတလိၣ်ဘျီဒီး အိၣ်ပယၤလဲၤထးန့ၣ်, တုၤလၢကစီၤပၤဟ့ၣ်လီၤတၢ်ကလုၢ်ဘျီဒီးဒုးလံနၤ, ကၠီၤဘဲဝါဒုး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  ကၠီၤဘဲဝါဘၣ်ဒီးဘၣ်က့ၤ, ပှၤဝဲတဂၤဒီးဘၣ်ဒီးဘၣ်က့ၤနၤ, နၤဘၣ်ယၤဘၣ် နၤဘၣ်ယၤဘၣ်မး တရီဝံၤတရီ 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 ထီၣ်ဘးဝဲဒၣ်လၢဃုရီမးဒီး ပှၤပှၤတဝီလၢဃၣ်ဃၢၤတဂၤန့ၣ်စိဒီး ကၠီၤဘဲဝါနာ်က့နၢၤက့လီၤနၤဧၢ, ပှၤနၤ ပကတဲဒီးလၢအချ့ဒီးတၢ်ပြၢတၢ်တနံၤန့ၣ်ဝံၤဘျီန့ၣ်နီၤ, အိၣ်တီၢ်က့ၤဝဲဒၣ်ဃိးဂၤန့ၣ်လီၤနီၤ. လၢဃိးဂၤဘျီဒီး ပကတဲဒီးလၢချ့လီၤ လၢခံဒုးလီၤလံနီၤ, ဒုးဒုးဒုးလၢခံတနံၤ ဒုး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 လီၤဘျီဒီး ပှၤ အိၣ်တီၢ်က့ၤဝဲဒၣ်လွံၢ်ဂၤန့ၣ်လီၤနၤ, တုၤလၢအိၣ်တီၢ်က့ၤလွံၢ်ဂၤဘျီန့ၣ်နၤ, ကစီၤပၤန့ၣ်ဟ့ၣ်ဒီးတၢ်ကလုၢ်ကဲနၤ, ခါခါအံၤဒုးနီၤ ပှၤပှၤပှၤ နသုရဲၣ်ဒုးဖးဂ့ၤညါ, တမံၤဂ့ၤတမံၤဂ့ၤဒုး အိၣ်တီၢ်ဝဲဒၣ်လွံၢ်ဂၤဒုး ဒ်သိးကဟ့ၣ်လီၤဘၣ်တၢ်ကလုၢ်လၢညါအသိးန့ၣ်နီၤ ပှၤလွံၢ်ဂၤအံၤန့ၣ် ကဘၣ်ဖီၣ်မဲနီၤ, မ့မ့ၢ်ဘၣ်လိာ်သးတကရူၢ်ဃီဒီး ကဘၣ်အိၣ်ဝဲဒၣ်ခံဂၤတကရူၢ် ခံဂၤတကရူၢ်, မ့ၢ်ဘျီန့ၣ် ခံဂၤတတွဲ ခံဂၤတတွဲ ကဘၣ်ဒုးလိာ်သးနီၤ, သုနၢ်ဟူဧါ. ဒီးဖဲန့ၣ်ခါန့ၣ်မးဒီး အဝဲသ့ၣ်ဘုးမဲဝံၤဘျီန့ၣ်နီၤ, မ့မ့ၢ်လၢမုၢ်ကပီၤန့ၣ်နီၤ အဝဲဘၣ်အိၣ်တွဲဝဲဒၣ်တကရူၢ်ဃီဒီး ကၠီၤဘဲဝါနီၤ, မ့မ့ၢ်လၢအဝဲခံဂၤဒီးကဲဒၣ်ပှၤတဝီလၢဃၣ်ဃၢၤဘၣ်အိၣ်ဝဲတကရူၢ်ဃီန့ၣ်လီၤနၤ. ကဲ ကစီၤပၤတဲဝဲဒၣ် ကဲဒ်သုဘုးမဲဝံၤလံနီၤ, အဃိသတးန့ၣ်ဒီး တဟါညါအံၤဒီး က့ၤမံအိၣ်ဘှံးအိၣ်သါယါနီၤ, တုၤလၢဂဲၤထၢၣ်ဂီၤခီမးဒီး ပကစးထီၣ်ဝဲဒၣ်ခံဂၤတတွဲအတၢ်ဒုးတဘျီအံၤန့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် ဒဲကုနီၤ, ကွၢ်ဘၣ်ဝဲဒၣ်သူၣ်မုာ်သးမုာ်နီၤ, ကွၢ်ဘၣ်ဝဲဒၣ်အါတိၢ်အါယာ် ကွၢ်ဝဲဒၣ်ဘျဲဘျဲအဃိသတးန့ၣ်ဒီး က့ၤနၤက့ၤလၢဒီးယၤက့ၤလၢဒီးက့ၤဝဲဒၣ်လၢာ်ကၠီပျီနီၤ. လၢခံတနံၤဘျီန့ၣ်နီၤ ပှၤမုၢ်ကပီၤမၤလိသးန့ၣ်နီၤ, လၢကစီၤပၤနူၢ်အကရၢၢ်ကပၤန့ၣ်နီၤ ပှၤဟဲကွၢ်ဖှိၣ်ဝဲဒၣ်အီၤဒီဒူၣ်န့ၣ်, ပှၤဟဲကွၢ်ဖှိၣ်အီၤတဖၣ်န့ၣ်နီၤ တမ့ၢ်ပှၤလၢဃၣ်ဃၢၤဘၣ်, ကဲဝဲဒၣ်ပှၤဖှဲးလၢအဝဲကွၢ်ဝဲဒၣ်မုၢ်ကပီၤသ့ၣ်ဒုးဒၣ်န့ၣ်အဂ့ၤမး. တၢ်ဃိသတးန့ၣ်ဒီး အဝဲကဲဝဲဒၣ် ပမ့ၢ်တဲသိးလၢဆၢကတီၢ်ခဲအံၤ အကဲဝဲဒၣ်မုၢ်ကပီၤအပရ့ၣ်သၣ်မးနီၤ, ဟဲကွၢ်ဝဲဒၣ်မုၢ်ကပီၤန့ၣ်နီၤ တဂၤဂၤမိၣ်သးတဲသကိးဝဲဒၣ်မုၢ်ကပီၤ, ခံဂၤဂၤဒီးမိၣ်သးဖီၣ်ဟုဝဲဒၣ်မုၢ်ကပီၤ, သၢဂၤဂၤဒီးမိၣ်သးဖီၣ်ဟုဝဲဒၣ်မုၢ်ကပီၤ. တၢ်ဃိသတးန့ၣ်ဒီးပှၤ ဟဲကွၢ်ဝဲဒၣ်ဒီဒူၣ်, ဖဲန့ၣ်ခါဒီးမုၢ်ကပီၤအကၠီဃုဂၤန့ၣ် ဟဲထီၣ်ဘျီဒီးတဲဝဲဒၣ် မုၢ်ကပီၤ, ပှၢ်နၤ နၤဒုးနမံၤဒိၣ်သၣ်ဒိၣ်လံနၤ ဒ့မုၣ်ဧၢ ကၠီတဲ နမံၤဒိၣ်သၣ်ဒိၣ်ထီၣ်လံဘျီညါ, ဒီးမံၤဒိၣ်သၣ်ဒိၣ်ကကလီၤကၠီ, ဒီးနကွၢ်မး လၢန့ၣ် နမၤလိသးန့ၣ် ပှၤတဖၣ်န့ၣ်ဟဲကွၢ်ဖှိၣ်နၤန့ၣ် တၢ်န့ၣ်နပရ့ၣ်သၣ်လဲလဲလီၤ, နမ့ၢ်တနာ်ဘၣ်နလဲၤတဲတၢ်လၢအီၤထံၣ်, ဖဲန့ၣ်မ့ၢ်မ့ၢ်ယၤကၠီ မ့ၢ်ကဲန့ၣ် ယကလဲၤတဲတၢ်ထံၣ်နီၤကၠီ, လဲၤဒ့မုၣ် တဘၣ်တၢ်နီတမံၤဘၣ်, ကဲဝဲဒၣ်နပရ့ၣ်သၣ်လီၤ, ကဲဝဲဒၣ်ပှၤလၢအဟ့ၣ်ဂံၢ်ဟ့ၣ်ဘါနၤတဖၣ်မး. ဖဲန့ၣ်ခါဒီးမုၢ်ကပီၤလဲၤစံၣ်အီၤလၢ အသုသ့ၣ်အိၣ်ဘျီဒီး ပှၤအသုသ့ၣ်သူၣ်ခုသးခုညါကိးညါ မုၢ်ကပီၤ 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 ဆူၣ်ဆူၣ် မုၢ်ကပီၤ ဆူၣ်ဆူၣ် ပှၤ ဃ့နိးစဲးစုဃ့ဖီၣ်စုညါန့ၣ်နီၤ, မ့မ့ၢ်ဘၣ်ဖုးဒ်သိးလၢစိၤခါဒီး ဃ့ဒိတၢ်ဂီၤဒီး မုၢ်ကပီၤသ့ၣ်ဘၣ်လီၤ. တၢ်တမ့ၢ်လၢစိၤခါဘၣ်လီၤဒီး ဖိဒီးတအိၣ်ဘၣ်န့ၣ်နီၤ, အိၣ်ဝဲဒၣ်ဖီၣ်ဘၣ်ဝဲဒၣ်မုၢ်ကပီၤစုတကဲးဒီး ပှၤသူၣ်ခုသးခုတၢ်မးနီၤ, ပှၤလၢအအဲၣ်ဘၣ်မုၢ်ကပီၤသ့ၣ်တဖၣ်န့ၣ်မးနီၤ. ဖဲန့ၣ်ခါဒီးတုၤလၢမုၢ်ကပီၤလဲၤတဲသကိးလၢသ့ၣ်ဘၣ်သူၣ်အသးသ့ၣ်မနုၤမုာ်ဘျီဒီး အဝဲသ့ၣ်နာ်က့က့ၤ တဂၤလၢဒၢးတဂၤလၢဒၢးန့ၣ်လီၤနီၤ. ဖဲန့ၣ်ခါန့ၣ် မုၢ်ကပီၤဟးက့ၤအီၤဘျီဒီး ပှၢ်ကၠီ ဘၣ်ဒီးယၤဒုးယမံၤဒိၣ်ထီၣ်ဖးဒိၣ်ညါနၤ, ဒီးတၢ်ဃိသတးန့ၣ်အံၤ နမၤလိသးဒီးနပရ့ၣ်သၣ် ပှၤလၢအအဲၣ်နၤကွံနၤသ့ၣ်တဖၣ်န့ၣ် ဟဲဒီဒူၣ်ထံၣ်ယၤ, တၢ်ဃိသတးန့ၣ်ဒီးနကနၣ်လီၤယၤ ဖိမုၣ်ဧၢ, ဖိဒိၣ်မုၣ်ဧၢ, ဒ့မုၣ်ဧၢ. တကၠိဘျီဒီး ပကတဲမးလၢမၤလိသးဝံၤလီၤဒီး က့ၤအီၣ်လုၢ်ထံအီၣ်လုၢ်နိလီၤဒီး တၢ်တဟါန့ၣ်က့ၤမံဒီးဝဲဒၣ်န့ၣ်လီၤ. က့ၤမံန့ၣ်အံၤ ဘၣ်ဆၣ်အဝဲမံတန့ၢ်ဘၣ်နီၤ, အဝဲနီၣ်ဘၣ်ဝဲဒၣ် ကၠီၤလၢၢ်ဆံၣ်ဝါန့ၣ်လီၤ. တၢ်မၤခီဒီးတၢ်တနၤလၢတၢ်တပာ်သူၣ်ပာ်သးအပူၤဒီး အဝဲဟဲဆ့ၣ်နီၤအိၣ်ဝဲဒၣ်လၢအမၤလိတၢ်လီၢ် အိၣ်ဒီးတၢ်ပျီဖိတက့ၢ်န့ၣ် အကတီၢ်ဘျီန့ၣ် ကွၢ်ဝဲဒၣ်လၢကစီၤပၤနူၢ်ကတီၢ်တက့ၢ်န့ၣ်နီၤ, မၤသးဒ်သိးလၢမ့ၣ်အူလါလါတဖျၢၣ်ကပီၤထီၣ်ဟး ကျးဘျီဒီး မုၢ်ကပီၤကွၢ်ဝဲဒၣ် ကမ့ၢ်ဒီးမနုၤလဲၣ်နၤ. ဖဲန့ၣ်ခါဒီးမုၢ်ကပီၤဖီၣ်ထီၣ်ဝဲဒၣ်အဘီဘျီဒုန့ၣ် ဟဲဃီၤဝဲဒၣ်လၢတၢ်ကပီၤထီၣ်တတီၤန့ၣ်ဘျီဒီး ကွၢ်ဝဲဒၣ်ဒ် ဘၣ်လၢကၠီၤလၢၢ်ဆံၣ်ဝါဒီး ဖဲန့ၣ်ခါန့ၣ် အဝဲဖီၣ်ဃုတၢ်အံၤဒီးလၢၢ်ဆံၣ်ဝါဒီးလံနၤ. ကၠီၤလၢၢ်ဆံၣ်ဝါတဲအီၤ အံၤ နလ့မုၣ် နဖီၣ်ဃုထီၣ်စ့တလး ယဂိၤဃံကကါဧါ. သးပ့ၤနီၣ်သးဒီး ပှၢ်နၤ မ့ၢ်ဘၣ်တဲတတီၤတၢ်တနၤညါသ့ၣ် ယမံတန့ၢ်ဘၣ်, ယမိၣ်သးထံၣ်လိာ်သးလၢနၤညါ, တၢ်ဃိသတးန့ၣ်ဒီး ယထံၣ်တၢ်ကပီၤထီၣ်ဖဲဒီး ယဟဲဒီးဘၣ်ဝဲဒၣ်လၢနၤန့ၣ် ယသးခုဒိၣ်မးလီၤ. အဝဲဒၣ်လၢၢ်ဆံၣ်ဝါဧၢ, ယၤနာ်က့ဒီး ယသးခုက့လီၤ, ယထံၣ်ဘၣ်လိာ်သးလၢနၤအံၤ. အဃိသတးန့ၣ်ဒီး ယမိၣ်သးဟဲဒုးဖးယံာ်လံ, တၢ်မ့ၢ်မုၢ်အိၣ်ဒံးအဃိသတးန့ၣ် ဟဲတဘူးက့ဘၣ်, မိၣ်သးဟဲဒ်သိးလၢမုၢ်ဟါဒီးထံၣ်ဘၣ်လိာ်သးအါတိၢ်အါယၤဒိၣ်တကဲးယဲန့ၣ်မး. ဖဲန့ၣ်ခါန့ၣ်မးဒီး မုၢ်ကပီၤတဲဝဲဒၣ်အီၤ ခဲမုၢ်ဆ့ၣ်န့ၣ်နီၤ ဝဲဒၣ်ယကဘၣ်ဒုးဝဲဒၣ်ခံဂၤတတွဲ ခံဂၤတတွဲမး, ပဖီၣ်မဲသ့ၣ်မနုၤဝံၤလံ, ဒီးနဖီၣ်မဲခံဂၤတတွဲန့ၣ် နဘၣ်အိၣ်လၢမတဂၤလီၤန့ၣ်ဒၣ်. ယၤန့ၣ်ယဘၣ်အိၣ်ဝဲဒၣ်ဒီးကၠီၤဘဲဝါ, ကၠီၤဘဲဝါ, ကၠီၤဘဲဝါ, ကၠီၤဘဲဝါတဂၤဃီလၢညါ, အဝဲဟဲဒုးနသုတဝီလီၤ ယလဲၤမၤစၢၤသုလီၤ အဝဲက့ၤစံၣ်တဂၤန့ၣ်ဧါ, တၢ်တဂၤန့ၣ်လီၤ. မ့ၢ်သုဒုးဒီးတၢ်တဘှဲအံၤမ့ၢ်ဝံၤလီၤမး သုဘၣ်ဒုးဒီးယကလီၤ. တၢ်တဘှဲအံၤန့ၣ် ယအိၣ်ဒီးကၠီၤဘဲဝါ ပကဘၣ်ဒုးလၢပှၤလၢတဝီဃၣ်ဃၢၤခံဂၤ, ပဒုးအသုမ့ၢ်နၢၤန့ၣ်နီၤ, အိၣ်တီၢ်အံၤလီၢ်ခံကတၢၢ်န့ၣ် ကၠီၤဘဲဝါလၢယၤလီၤ. တၢ်ဃိသတးန့ၣ်ဒီး ကၠီၤဘဲဝါလၢယၤန့ၣ် ကဘၣ်က့ၤဒုးကဒါလိာ်သးကဲန့ၣ်မုၢ်. တၢ်အံၤဒုးယကိၢ်တၢ်လၢနဂီၢ်ဒိၣ်မး မုၣ်ကပီၤဧၢ, ဒီးတမံၤဂ့ၤတမံၤဂ့ၤ တဘၣ်တၢ်နီတမံၤဘၣ်ယၤ, နာ်က့ဒီးအဝဲ ယမ့ၢ်ချုးမ့ၢ်ဒၣ် ယကဟဲဟ့ၣ်ဂံၢ်ဟ့ၣ်ဘါနၤက့ယၤ, နမ့ၢ်ချုးမ့ၢ်ဒၣ်ဝဲလဲၣ်, မ့ၢ်ဖဲအလီၢ်ခံကတၢၢ် ယမ့ၢ်ဘၣ်ဒုးဂ့ၤလိာ်သးဒီးကၠီၤဘဲဝါဒီး နကဘၣ်ဟဲတပှၢ်ကတၢၢ်လီၤ. ယကဟဲဒၣ်ဝဲတဘၣ်တၢ်နီတမံၤဘၣ်. ကဲ နဟဲဂ့ၤတဟဲဂ့ၤဒီး နကဘၣ်ဟဲတပှၢ်တၢၢ်လီၤနဝဲ နတဟဲဘၣ်တန့ၢ်ဘၣ်. အံၤ ယကဟ့ၣ်ဘၣ်လီၤနၤလၢတၢ်တခါအံၤ. ပှၤဖဲန့ၣ်အခါန့ၣ်ဒီး မုၣ်ကပီၤထုးထီၣ်ဝဲဒၣ်ဒီးသ့ၣ်က့တက့မးနီၤ. သ့ၣ်က့တက့န့ၣ်ဟီဒီး ဒ်သိးလၢပှၤဟဲကွၢ်တၢ်သ့ၣ်တဖၣ်န့ၣ်မးနီၤ ဒီးပကတဲမးဒ်သိးလၢကၠိခါအံၤန့ၣ် ထံခဲအံၤမး ပာ်ဝဲဒၣ်လၢထံခဲအံၤ, တၢ်မၤခီဒီး မ့မ့ၢ်ဒ်သိးလၢ ခံလၢညါဟီဒီး ကဲဝဲဒၣ်သ့ၣ်က့တက့ဟီဒီး ဒ်သိးလၢပှၤကွၢ်တၢ်လၢတၢ်မဲာ်ညါအလီၢ်မးနီၤ, ခိးဆံၣ်နီၤအလီၢ်လၢတၢ်မဲာ်ညါလၢကတၢၢ်အလီၢ်မး. ဖဲန့ၣ်ခါဒီး ကၠီၤဘဲဝါနာ်က့ ကၠီၤလၢၢ်ဆံၣ်ဝါနာ်က့ စံးဘၣ်ဝဲဒၣ်ယဲ, စံးဃာ်ဝဲဒၣ်ဘျီဒီးခံဂၤန့ၣ်နီၤ တဲသကိးတၢ် တဲသကိးတၢ် တဲသကိးတၢ်ဖးယံာ်ကံနီၤ, ဘျီဒီး ကၠီၤဘဲဝါတဲဝဲဒၣ်, မုၣ်ကပီၤ, ယကဘၣ်က့ၤလီၤဧါသ့ယၤဒီး အခါယီၤထီၣ်လံဒီး မ့ၢ်ဝံၤဒီးလၢဂီၤနကဘၣ်ဒုးဒၣ်ဒံးအဃိသတးန့ၣ် က့ၤမံ, နမံမ့ၢ်ဘျဲမးဒီးနဂ့ၢ်ကဆူၣ်လီၤနဟူဧါ. ဒီးတၢ်ဃိသတးန့ၣ်ဒီးက့ၤဧါနီၤ, ယဲဒၣ်ဒီးယကက့ၤ နက့ၤနခံမ့ၢ်တဒၢမးဒီး ယကက့ၤလၢနလီၢ်ခံဧါ. ပှၤနၤ ဖဲန့ၣ်ခါဒီးလၢၢ်ဆံၣ်ဝါဒီးက့ၤဝဲဒၣ်န့ၣ်, လၢၢ်ဆံၣ်ဝါန့ၣ် အတၢ်ပာ်သးဒ်လဲၣ်မးတယာ်တဘၣ်ဘၣ်. တၢ်မၤခီဒီးအဝဲက့ၤန့ၣ် မးတကွၢ်လီၤလီၢ်ခံနီတထံၣ်ထံၣ်ဘၣ်. က့ၤ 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 က့ၤတုၤလၢအခံတဒၢမးဒီး မုၣ်ကပီၤန့ၣ် ဃၣ်အီၤလီၢ်ခံဘျီဒီးဟဲက့ၤန့ၣ်လီၤနီၤ. ဆိကမိၣ်ထီၣ်ဝဲဒၣ်လၢအသးဝဲဒီး လၢၢ်ဆံၣ်ဝါတဂၤအံၤအဘၣ်လဲၣ်, အကက့ၤန့ၣ်ဒီးမးတကွၢ်လီၤလီၢ်ခံနီတစဲးဘၣ်. ယဲဒၣ်န့ၣ် ယဘၣ်ကွၢ်ထွဲအီၤညါ တုၤလၢအခံတဒၢမး ယဘၣ်ဟးက့ၤ. ဖဲန့ၣ်လီၤဒီး အဝဲက့ၤတုၤလၢတၢ်လီၢ်ဒီးမံကဒီးဝဲဒၣ်န့ၣ်လီၤနၤ. မံကဒီးဝဲဒၣ်ဘျီဒီး ပှၤ ပကတဲဒီးတုၤလီၤလၢမုၢ်ဝါထီၣ်ကဒီးဒီးန့ၣ်န့ၣ်နၤ, ပှၤ တၢ်ပြၢစးထီၣ်ကဒီးဒီးလံနၤ. တၢ်ပြၢစးထီၣ်လီၤကဒီးလံ အဃိသတးန့ၣ်ဒီး ဘၣ်အိၣ်ဒၣ်ခံဂၤတတွဲ ခံဂၤတတွဲ. မ့မ့ၢ်လၢအဝဲဒၣ် ကၠီၤဘဲဝါဟီဒ်န့ၣ်ဒီး ဘၣ်အိၣ်ဘၣ်ဝဲဒၣ်ဒီးမုၣ်ကပီၤ. မ့မ့ၢ်လၢပဝဲခံဂၤ အဝဲ ပှၤဃၣ်ဃၢၤခံဂၤန့ၣ်ဒီး အိၣ်ဝဲဒၣ်တဝီလၢဃၣ်ဃၢၤခံဂၤက့. တၢ်ဃိသတးန့ၣ်ဒီး ပှၤ တုၤလၢဝဲဒၣ်ပှၤကွၢ်ကီတၢ်ဖိသ့ၣ်မနၤ ပှၤတဝီဖိလၢဟ့ၣ်ဂံၢ်ဟ့ၣ်ဘါတၢ်သ့ၣ်တဖၣ်န့ၣ် ဟဲတုၤဘျီန့ၣ်နၤ, ကစီၤပၤဟ့ၣ်လီၤတၢ်ကလုၢ်လၢစးထီၣ်န့ၢ်လံ ဘျီဒီး အဝဲသ့ၣ်ဒုးလံ တဘျီန့ၣ် တခီခံဂၤလံနီၤ. ပှၤ ဒုးဝဲဒၣ်တခီတဂၤဆိနၤဧၢ, ဒုးဝဲဒၣ်တခီတဂၤ ဒုးဝဲဒၣ်တခီတဂၤဒီး လၢတၢ်တပလီၢ်သူၣ်တပလီၢ်သးဘၣ် ဘၣ်တထံၣ်ထံၣ်ဒီး အဝဲတဂၤဟဲက့ၤမၤဖုးတၢ်လၢတၢ်ဘၢၣ်စၢၤတစဲးဒီး ဝဲဘၣ်ဒိဘၣ်ထံးအိၣ်တဂၤတစဲး တဂၤတစဲး တဂၤတစဲးန့ၣ် တၢ်မၤဒုးတနာ်ဘၣ်နၤ. ဖဲန့ၣ်ခါန့ၣ်မးဒီး ပှၤ ကစီၤပၤတဲဝဲဒၣ် ကဲ န့ၢ်တရီလံနၤဧၢ သုတၢ်အံၤ, န့ၢ်တရီလံနၤ ကွၢ်ဒီးကွၢ်ဂ့ၤမးနၤ. ပှၤတဝီဖိသ့ၣ်တဖၣ်န့ၣ် အါပ့ၤဧါနၤ, အါပ့ၤအါတက့ၢ်မုၣ်ကပီၤလီၤ. မုၣ်ကပီၤ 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 မၤမ့ၢ်နၢၤ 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 မုၣ်ကပီၤ ကိးဝဲဒၣ်ဒီဖှဲးန့ၣ်. ဖဲအဝဲသ့ၣ်ဆ့ၣ်နီၤအိၣ်ဘှံးခါန့ၣ် ကၠီၤဘဲဝါတဲဝဲဒၣ် မုၣ်ကပီၤ, တၢ်တဘှဲဒုးဒုးမ့ၢ်နၢၤလီၤ, ဒုးမ့ၢ်နၢၤနၢ်ဟူဧါ. ဒီးအဘၣ်လီၤ, နကဘၣ်ဒုးမ့ၢ်နၢၤလီၤ. နဒုးမ့ၢ်တနၢၤဘၣ်ဒီး လၢအလီၢ်ခံကတၢၢ်ဒုး နတတိဘၣ်လိာ်သးလၢယၤဘၣ်. တၢ်ဃိသတးန့ၣ် နဒုးမ့ၢ်နၢၤမးဒီး နၤလၢယၤန့ၣ်ကတိဘၣ်လိာ်သးလီၤ နၢ်ဟူဧါ. မ့မ့ၢ်ယယဲန့ၣ်ဒီး ယယဲန့ၣ်ယါနီၤ, မုၣ်ကပီၤဒုးတတဲတၢ်နီတမံၤဘၣ်န့ၣ်နီၤ. တၢ်မၤဒုးမ့မ့ၢ်လၢကၠီၤဘဲဝါအသးပူၤဒုးနီၤ, အိၣ်ဝဲဒၣ်လၢကမၤနၢၤကၣ်ကဒါ မုၣ်ကပီၤဒ်သိးလၢ မုၣ်ကပီၤမၤအီၤလၢညါ မၤသံဝဲဒၣ်အပၢ်န့ၣ် အသးတမုာ်ဘၣ်အဃိသတးန့ၣ် မိၣ်သးမၤကၣ်ဝဲဒၣ်တီတီလီၤ. တၢ်ဃိသတးန့ၣ်ဒီး စးထီၣ်လံ ဖဲန့ၣ်ခံရီတရီ ခံရီတရီဘျီန့ၣ်ဒီး ဒုးလီၤလံနၤ, နဒုးယၤဒုး နကျီယၤကျီ နဝံၢ်ယၤဝံၢ် နထူယၤထူ နတဲာ်ယၤတဲာ်ဒီး ဘၣ်လိာ်သးန့ၣ်နီၤ. တၢ်ဒ်သိးတၢ်လၢနထူလိာ်သး နတဲာ်လိာ်သးမ့ၢ် ပကတဲဒ်သိး ပကဟ့ၣ်မးအဒိတခါဒ်သိးထံလီၤမးနီၤ. နမ့ၢ်ဝဲးယၤဒီးထံ ယမ့ၢ်ဝဲးနၤလၢထံဘျီဒီး နဝဲးလိာ်သး ယဝဲးလိာ်သးဘျီဒီး ဘၣ်ကၠီၣ်ဝဲခံခီယၢ်ခီလၢာ်နီၤ. တၢ်ဘၣ်ကၠီၣ်ဘၣ်တဂၤ ဘၣ်ကၠီၣ်တဂၤဒုးတအိၣ်က့ဘၣ်. တၢ်ဃိသတးန့ၣ်ဒီး ပကတဲကဒါဒ်သိးလၢတၢ်ထူလီၤဒီး နထူယၤထူဒီး နဘၣ်ယၤဘၣ်ဘၣ်အိၣ်ဒီးက့. ဖဲန့ၣ်ခါန့ၣ် ဝံၤကဒီးတရီနၤ. ပှၤတၢ်ဒ်သိးလၢပှၤတဝီဃၣ်ဃၢၤခံဂၤနာ်က့ တုၤလၢဟဲထီၣ်တုၤလၢအပတီၢ်ကဲကဲလီၤဒီး ကဘၣ်မ့ၢ်ပှၤဆူၣ်က့လီၤဒီး တၢ်ဃိသတးန့ၣ်ဒီး တုၤလၢဖဲန့ၣ်လီၤဒီး အိၣ်ပတုာ်လီၤလံနၤ. အိၣ်ပတုာ်ဒီးခံရီတရီဘျီန့ၣ်နီၤ မုၣ်ကပီၤန့ၣ်တဲဝဲဒၣ် ကၠီၤဘဲဝါန့ၣ်, ကၠီၤဘဲဝါ တၢ်တဘျီညါအံၤ ပကဒုးဖှိၣ်တဂၤလီၤ. အဝဲသ့ၣ်ခံဂၤန့ၣ်နီၤ လၢကစီၤပၤမ့ၢ်တဲန့ၢ်လံန့ၣ် နၤလၢယၤပကလဲၤယါဖှိၣ်ဆိတဂၤန့ၣ် ပကသဲးဖှိၣ်အီၤခံဂၤကဲကဲန့ၣ်. မ့ၢ်ဝံၤမးဒီး ပမ့ၢ်ဒုးတၢ်တဂၤန့ၣ် မ့ၢ်န့ၢ်မးဒီး လၢအိၣ်တီၢ်အံၤတဂၤန့ၣ် ပဘၣ်ဒုးဘၣ်ညီတကဲး. တစိၤဘၣ် နတၢ်ဟ့ၣ်ကူၣ်န့ၣ်တစိၤဘၣ်မုၣ်ကပီၤ. ကဲ ကစီၤပၤမ့ၢ်ဟ့ၣ်လီၤတၢ်ကလုၢ် ပကမၤဆူကဲန့ၣ်နီၤ. တၢ်မုၢ်ခီရၢပလီၢ်သးအံၤ ဖဲပလဲၤလူၤအီၤတကိးခါ အဝဲမ့ၢ်ဟဲလူၤပသ့က့ၤ, ပှၤနၤ မ့မ့ၢ်လၢပှၤတဝီဃၣ်ဃၢၤခံဂၤန့ၣ်ဟီဒုဒီး အဝဲသ့ၣ်တအိၣ်ဘူးလိာ်သးက့ၤဘၣ်, အိၣ်ဝဲဒၣ်တကပၤတဂၤ တကပၤတဂၤ ကစီၤစုၤအိၣ်လိာ်သးတကဲးအံၤ, တၢ်ဒ်သိးလၢတတၢတရီခံရီတရီန့ၣ် အါတက့ၢ်အဝဲသ့ၣ်ဒုးတခီတဂၤဒီး, အဃိသတးန့ၣ်ဒီး ပှၤတဝီခံဂၤနာ်က့ ပှၤဆ့က့ၤဖျါ တသ့ၣ်ညါဝဲဒၣ်ဒီး ပှၤဆ့လိာ်သး ပှၤတဲဘၣ်လိာ်သး ပှၤကမၤယဲယဲန့ၣ် တသ့ၣ်ညါဝဲဒၣ် လၢကစီၤပၤတဲန့ၢ်လံတထံၣ်ဃီန့ၣ်နီၤ ကၠီၤဘဲဝါဒီးမုၣ်ကပီၤခံဂၤန့ၣ် လူၤယါဖိဝဲဒၣ်လၢအဝဲတဂၤန့ၣ်, အဝဲတဂၤတဲ ဝဲ သုတၢ်အံၤကၢ်လီၤဃီလီၤ ကဲထီၣ်ခံဂၤတဂၤလံဒီး, ဖဲန့ၣ်ခါန့ၣ်မးဒီး အဝဲတဂၤအီၤဒုး မုၣ်ကပီၤကျီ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  အဝဲကျီယဲပဒီက့ၤဒီး လၢဝဲတဂၤဟဲလူၤတချုးတဝၢ်ဒီး, လၢန့ၣ်ကၠီၤဘဲဝါဝံၤဒီး နီၢ်က့ဖးဒိၣ်တကျီန့ၣ် အထးအူထံၣ် ပှၤတဂၤဘၣ်ဝဲဒၣ်တီတီအခီၣ်ကမဲာ်န့ၣ်ဒီး အတၢ်ကၢ်သီၣ်မၤသၢချီ, ဖဲန့ၣ်ခါန့ၣ်မးဒီး လီၤဃံၤဝဲဒၣ်န့ၣ်, လီၤဃံၤလီၤဃိးထီၣ်တကဲလၢၤဒီး အိၣ်တီၢ်အံၤဝဲဒၣ်တဂၤန့ၣ်ဘျီဒုဒီး ပှၤကၠီၤဘဲဝါလူၤတီၢ်လူၤတီၢ် ကၠီၤဘဲဝါလူၤတီၢ် မုၣ်ကပီၤလူၤဆဲးလူၤဆဲး မုၣ်ကပီၤဒုတဆဲးဘၣ်ဝဲဒၣ်ဘၣ် မုၣ်ကပီၤလူၤအါတက့ၢ်လူၤပဒီဝဲဒၣ်မးနီၤ, ပှၤလူၤတီၢ်တဂၤန့ၣ်အီၤဒုလၢကၠီၤဘဲဝါန့ၣ် ကၠီၤဘဲဝါလူၤယါညါ ဝါဝါဝါ ဒီးနီၢ်က့တဘိန့ၣ် ပူၤမးပူၤ ပူၤမးပူၤ ပူၤမးပူၤ, အါထံၣ်အါထံၣ်အါထံၣ်ဒီး တၢ်ဘၣ်ပၢၤဖုဖၢတထံၣ်ဒီး တၢ်အူဒံး, ဝဲဘၣ်ဒီးအဂီၤဃံကၤညီတဘ့ၣ်ခံဘ့ၣ်ဒီး, ကစၢ်ကိးပသူကိးပတီၤဖဲန့ၣ်ဒီး ဟိးထီၣ်တကဲလီၤဒီး, စးထီၣ်ဖဲန့ၣ်ဘျီဒီး မုၣ်ကပီၤဒီးကၠီၤဘဲဝါန့ၣ်နၢၤဝဲဒၣ်န့ၣ်လီၤနီၤ. တုၤလၢနၢၤဘျီဒီး ခံဂၤန့ၣ်ကွၢ်လိာ်သးမဲာ်လီၤဒီး ဖီၣ်လိာ်သးစုဘျီဒီး မုၣ်ကပီၤတဲဝဲဒၣ် ပှၤကၠီၤဘဲဝါ, နၤဒ်နဒုးတၢ်ဖျဲးဒိၣ်မးလီၤနၤ, ပတြၢၤနၤဒိၣ်မးလီၤ. ဝဲလီၤဒီးကၠီၤဘဲဝါက့ၤကွၢ်ကဒါမုၣ်ကပီၤအမဲာ်လၢမုာ်မုာ်န့ၣ်, နၤနာ်က့နဖျဲးက့လီၤ. တၢ်မုၢ်ခီဒုး တလိၣ်ဟ့ၣ်အစုဘၣ်နီၤ. အိၣ်တီၢ်က့ၤနၤလၢယၤခံဂၤလီၤ. လၢအလီၢ်ခံကတၢၢ်တပှဲၤဒုး ကဘၣ်မ့ၢ်နၤလၢယၤလီၤ. တၢ်ဃိသးန့ၣ်ဒီး မၤဂ့ၤလၢ မၤလၢအဂ့ၤကတၢၢ်နၤဃိဧါ မုၣ်ကပီၤ. ဖဲန့ၣ်ခါန့ၣ်မးဒီး မုၣ်ကပီၤဟဲက့ၤဝဲဒၣ်လၢအပၢ်အိၣ်န့ၣ်, ဟဲက့ၤလၢအပၢ်အိၣ်လီၤဒီး ပှၤမ့မ့ၢ်ပှၤအါပ့ၤမုၣ်ကပီၤသ့ၣ်တဖၣ်န့ၣ်ဒုးနၤ အ့ၣ် ကိးပသူကိးပတီၤညါန့ၣ် နမ့ၢ်ဘၣ်တဲတီတနီၤနီၤဒုးဆံၣ်လီၤလၢ်ညီဒီး အဃိသတးန့ၣ်ဒီး ပှၤတုၤလၢမုၢ်ဃါလီၤလီၤဒုးဒီး ကစီၤပၤတဲဝဲဒၣ်ကဲနၤ, တဘျီညါဒုးသုတလိၣ်ဖီၣ်မဲလၢၤဘၣ်နီၤ. အိၣ်တီၢ်ဝဲဒၣ်အလီၢ်ခံကတၢၢ်တပှဲၤလီၤ ယဲကဒုးအိၣ်ဘှံးသုခံသီ, ဒုးအိၣ်ဘှံးသုခံသီမ့ၢ်ဝံၤမးဒီး အဝဲဒၣ် ပကစးထီၣ်ကဒါအလီၢ်ခံကတၢၢ်တပှဲၤယါနီၤ. ဖဲန့ၣ်ခါန့ၣ်ဘျီဒီး ပှၤနာ်က့ၤယၤက့ၤ ပှၤတဝီဖိလၢဟဲကွၢ်တၢ်သ့ၣ်တဖၣ်န့ၣ်နီၤ ဘၣ်အသူၣ်ဘၣ်အသးမုာ်မးနီၤ. တၢ်ဒ်သိးပှၤလၢအဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဝဲတဂၤနၢၤဘျီဒီး နၤဂ့ၤယၤဂ့ၤ, ပှၤလၢနစဲးတဂၤအဝဲနၢၤဘျီဒီး ဘၣ်နသးမုာ်လီၤမ့ၢ်ဧါ. တၢ်အဃိသတးန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် နာ်က့ၤယၤက့ၤက့ၤ လၢသူၣ်မုာ်သးမုာ်ကိးဂၤဒဲးလၢာ်ကၠီပျီနၤ. တုၤလၢမုၢ်ဟါဘျီဒီး မုၣ်ကပီၤန့ၣ်မံတန့ၢ်လၢၤဘၣ်နၤ. တဟါန့ၣ်ဒုးမ့ၢ်အဟဲအိၣ်ခိးဝဲဒၣ်လၢတၢ်လီၢ်တတီၤန့ၣ် မ့ၢ်ကထံၣ်ဘၣ်ဒံးလၢၢ်ဆံၣ်ဝါဒံးဧါနၤ. တၢ်အဃိသတးန့ၣ်ဒီး ဟဲအိၣ်ခိးအိၣ်ခိးအိၣ်ခိးတကၠိဖိမးဒီး လၢၢ်ဆံၣ်ဝါနာ်က့ၤပၢၢ်ထီၣ်က့လီၤနၤဧၢ. လၢၢ်ဆံၣ်ဝါပၢၢ်ထီၣ်ဘျီဒီး ပှၤမုၣ်ကပီၤထံၣ်အဘျီဒီး မုၣ်ကပီၤလဲၤဖီၣ်ဟုဒီးဝဲဒၣ်အီၤန့ၣ်, မုၣ်ကပီၤန့ၣ်ဖီၣ်ဟုဆိကမိၣ်မးလီၤ. အဝဲတဖီၣ်ဟုမုၣ်ကပီၤနီတဘျီဘျီဘၣ်. မ့ၢ်လိၣ်ဒ်လဲၣ်ဒီးမုၣ်ကပီၤတသ့ၣ်ညါက့ဘၣ်, တၢ်မၤမုၣ်ကပီၤတပာ်သူၣ်ပာ်သးက့ဘၣ်. ဖဲန့ၣ်ခါန့ၣ်ဒီး မုၣ်ကပီၤတဲဝဲဒၣ် လၢၢ်ဆံၣ်ဝါ, အဝဲဒၣ်ဒုးဆူညါဒီးတသီခံသီဒီး ယၤဒုးကဘၣ်ဒုးက့ၤအလီၢ်ခံကတၢၢ်လီၤ. ဒီးနကဘၣ်ဒုးဒီးမတၤတဂၤလီၤ. ဒီးဘၣ်ဒုးဒီးမတၤတဂၤလဲၣ်, ကဘၣ်ဒုးဝဲဒၣ်ဒီးကၠီၤဘဲဝါန့ၣ်. ဒီးနမ့ၢ်ဒုးဒီးမၤလၢအဂ့ၤကတၢၢ်ယါနီၤ. ယၤနာ်က့ ယကဟဲဂံၢ်ဟ့ၣ်ဘါနၤက့ယါ, ယကဟဲဟ့ၣ်ဂံၢ်ဟ့ၣ်ဘါနၤက့နဟါ. တၢ်မုၢ်ခီဒုးတချုးလၢအဝဲဒၣ် နကဘၣ်ဒုးအလီၢ်ခံကတၢၢ်ဒံးဘၣ်ခါဒီး နတဲနအိၣ်ဘှံးခံသီဒီး နဟဲဟးအိၣ်တကိးယၤတမုာ်အီၤ. ဒီးယအဲၣ်ဒိးလဲၤဝဲ. အဃိသတးန့ၣ် နမ့ၢ်ဟဲအီၤဒီး ဟဲသုနီၤ, ခဲမုၢ်ဆ့ၣ်န့ၣ် ယကဖီအီၣ်တံၤအီၤဘၣ်န့ၣ် နတၢ်တကးနးနးဖိဟဲတပှၢ်တၢၢ်နီၤ. ယကဟဲတပှၢ်တၢၢ်လီၤ. အဃိသတးန့ၣ်ဒီး ပှၤခံဂၤန့ၣ် တဲတကိးတၢ် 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 တုၤလၢမုၢ်ဟါယီၤထီၣ်တစဲးဘျီန့ၣ်နီၤ, ပှၤလၢၢ်ဆံၣ်ဝါန့ၣ်တဲဝဲဒၣ်မုၣ်ကပီၤ, ကဲနၤ ယကက့ၤလီၤနီၤ. အဆ့ၣ်ထဲဒီး ယဘၣ်လဲၤက့ၤဘ့ၣ်ဝဲဒၣ်, ယဘၣ်က့ၤဘ့ၣ်ဝဲဒၣ်ဖုဖုချံးလံ. တၢ်ဃိသတးန့ၣ်ဒီး ယကက့ၤလီၤနီၤ. နမ့ၢ်က့ၤဒီးက့ၤဧါနီၤ. ဖဲန့ၣ်ခါဒီး လၢၢ်ဆံၣ်ဝါဘျံးအလီၢ်ခံဒီး လၢၢ်ဆံၣ်ဝါက့ၤ တကွၢ်လီၤဝဲဒၣ်လီၢ်ခံနီတထံၣ်ဒီးဘၣ်န့ၣ်, မ့မ့ၢ်လၢမုၢ်ဆ့ၣ်ဝါဒီး ကွၢ်ထွဲကွၢ်ထွဲကွၢ်ထွဲတုၤလၢ မုၣ်ကပီၤကွၢ်ထွဲဝဲဒၣ်လၢၢ်ဆံၣ်ဝါခံတုၤလၢ အခံတဒၢမးဒီး အဝဲဘျံးအလီၢ်ခံက့ၤမံဝဲဒၣ်န့ၣ်လီၤ. တုၤလၢဂီၤခီဘျီန့ၣ်နီၤ မုၢ်ဆ့ၣ်ဝါဃ့ဝဲဒၣ်အခွဲးလၢကစီၤပၤသ့ၣ်မနၤအအိၣ်ဘျီဒီး လဲၤဟးလံဘၣ်န့ၣ် လဲၤဟးလဲၤဟးဘျီဒီး ဟးဝဲဟးထီၣ်တဝီချၢတထံၣ် ဟးထီၣ်လၢနူၢ်ချၢတထံၣ်ဃီန့ၣ်နီၤ, ပှၤတဝီဖိသ့ၣ်တဖၣ်န့ၣ် ထံၣ်အီၤတထံၣ်ဃီန့ၣ်နီၤ, မုၣ်ကပီၤဟဲထီၣ်လၢတဝီချၢလံနီၤ, စံၣ်ပၠးထီၣ်ဝဲဒၣ်မုၣ်ကပီၤခံဒီဒူၣ်ဒီတၢန့ၣ် ဒီးဖိဒံဖိသၣ်ဖိကအိၣ်ဂၤ 20 30 ဝဲသ့ၣ်. ဖဲန့ၣ်ခါဒီးမုၣ်ကပီၤဒီး ဟးစးပရၢဝဲဒၣ် ဖုဖုချံးအဒၢးအိၣ်ဖဲလဲၣ်, ဖုဖုချံးအဒၢးအိၣ်ဖဲလဲၣ်ဘျီဒီး ပှၤနဲကၠိဝဲဒၣ်န့ၣ်. ဖဲန့ၣ်ခါဒီး အဝဲမုၣ်ကပီၤအပရ့ၣ်သၣ်သ့ၣ်တဖၣ်န့ၣ်ဒုး စံၣ်ပၠးခံဒီဒူၣ်ဒီထၢန့ၣ်နီၤ, လဲၤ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 တကၠိဖိဘျီဒ်န့ၣ်ဒီး ပှၤမုၣ်ကပီၤပၢၢ်ထီၣ်ဘၣ်ဃီလၢလၢဆံၣ်ဝါအိၣ်ဘျီဒီး ကိးဝဲဒၣ်လၢဆံၣ်ဝါ, မုၣ်ကပီၤ, ဟဲထီၣ်ဟဲထီၣ်လ့ၣ်ယဖီဘၣ်န့ၣ်နၤ, အိၣ်လၢအဝဲတဲကဖီထီၣ်ဘၣ်နၤ တၢ်အီၣ်ကကနနါဒီး ကွၢ်လၢမုၢ်ကပီၤလီၢ်ခံဒ် ပှၤဟဲစံၣ်ပၠးဝဲဒၣ်အခံဒီဒူၣ်ဘျီဒီး ကစၢ်ဧၢမုၢ်ကပီၤ, ဒီးဘၣ်လီၤလၢဆံဝါ, ဒီးနဟဲကိးပသ့တၢ်ပှၤဒီဒူၣ်ဒီထၢ ယဒုးအီၣ်တၢ်အီၣ်တကဲဘၣ်နီၤ ယဖီလၢနကစၢ်ဂီၢ်တဂၤလီၤ. အါ ပှၤတဖၣ်န့ၣ်တမ့ၢ်တၢ်နီတမံၤဘၣ် ပှၤတဖၣ်န့ၣ်ကဲဝဲဒၣ်ယပရ့ၣ်သၣ်န့ၣ်လီၤ. ထံၣ်ဝဲဒၣ်လၢယဟးထီၣ်လၢတဝီချၢဘျီ ဟဲစံၣ်ပၠးယခံကဲကဲန့ၣ်လီၤ. ဖဲန့ၣ်ခါန့ၣ်မးဒီး မုၢ်ကပီၤန့ၣ်တဲဝဲဒၣ် ကဲနၤ အဝဲဒၣ်ယပရ့ၣ်သၣ်သ့ၣ်ဧၢ, ခါခါအံၤဒီးသုအဲၣ်ဘၣ်ကွံဘၣ်ယၤဒီးယသးခုဒိၣ်မးလီၤနီၤ. ခါခါအံၤန့ၣ်နီၤ ယဟဲဟးလၢယဝၤအအိၣ်မး, အဃိသတးန့ၣ်ဒီး ယကတဲတကိးအါလၢယဝၤမး နသုက့ၤသ့လံ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ်က့ၤဝဲဒၣ်လဲၤကၠီပျီနၤ, လၢမုၢ်ကပီၤဟဲထီၣ်လၢဒၢးဘျီဒီး လၢဆံဝါတဲဝဲဒၣ် မုၢ်ကပီၤ, နပျုၢ်ဝဲ, ဒီးပျုၢ်ဒီးကဲလီၤ. ဒီးယတကဲန့ၢ်နဝၤဒံးဒီး နတဲလၢယကဲန့ၢ်နဝၤအီၤကဲလီၤ. အါ နတကဲန့ၢ်ယဝၤဘၣ်သ့ၣ် မုၢ်တနံၤနကကဲယဝၤလီၤဒီး, တၢ်ဃိသတးန့ၣ် ယတဲလၢယဝၤသ့ၣ်ဘၣ်မနုၤလီၤ. အါ လီၤမဲာ်စးရၣ်အံၤ ယမဲာ်စးဒိၣ်မး. အဲ နကဲလၢပိာ်ခွါတဂၤ နဘၣ်မဲာ်စးတဂ့ၤ နီၢ်ကီၢ်န့ၣ်ဘၣ်မဲာ်စးလၢယၤအီၤနဝၤ. မ့ၢ်ယဟဲအီၣ်ဒၣ်လံ, အီၣ်ဒၣ်မ့ၣ်အူဘျီဒီး ယကဟးပၠးနၤဖဲနူၢ်ပူၤတၢ်တခွ့ၣ်တခီၣ်ဖဲအဘူးလၢကစီၤပၤအနူၢ်တၢ်လီၢ်တၢ်ကျဲလၢအဂ့ၤအဂ့ၤသ့ၣ်တဖၣ်အံၤ. ဖဲန့ၣ်ခါဒီးမုၢ်ကပီၤအီၣ်ဒၣ်ဝံၤဘျီန့ၣ် ကိးထီၣ်လီၤသးခံဂၤန့ၣ်ဒီး ဟးဝဲဒၣ်န့ၣ် ဟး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 ဘျီဒီး ပှၢ်မုၢ်အဝဲဒၣ်ကၠီၤလၢဆူၣ်ဝါန့ၣ် ဟးစၢၤဝဲဒၣ်မုၢ်ကပီၤတၢ်လီၢ်တတီၤဝံၤတတီၤ တတီၤဝံၤတတီၤ လၢခံတတီၤဘျီဒီး လဲၤထီၣ်ဝဲဒၣ်လၢတၢ်လူၢ်ခိၣ်တတီၤ, တၢ်လူၢ်ခိၣ်တလူၢ်တမ့ၢ်ဖးဒိၣ်ဖးထီက့ဘၣ်, တၢ်မၤဟီဒီးကွၢ်လီၤတၢ်ဖျါဖးအံၤညါက့. ဖဲန့ၣ်ခါဒီးလၢဆူၣ်ဝါတဲဝဲဒၣ်ထံအါန့ၣ်အံၤ, နမ့ၢ်ကွၢ်ကၠိလၢကစၢၢ်ဖျါဖးသူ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 ဖိတလူၢ်န့ၣ်, တၢ်န့ၣ်အကဲဝဲဒၣ်ပတဝီလၢညါပဒိၣ်ထီၣ်ဃုာ်ပအိၣ်တဝီတဖျၢၣ်ဃီန့ၣ်လီၤအံၤ. ဖဲလၢၢ်တဖျၢၣ်အံၤအခီၣ်ထံးန့ၣ်ထံဧါ အိၣ်ဝဲဒၣ်ဒီးထံကျိတဘိ, ထံကျိတဘိအံၤနီၤ နမ့ၢ်စံၣ်လီၤလၢအပူၤနက့ၤလီၤက့ၤလီၤက့ၤလီၤန့ၣ် ဘိကတုၤလၢလိၤလၢပတဝီတကပၤန့ၣ်က့ဟီ, တၢ်ဃိသတးန့ၣ် နကွၢ်မး ဆူၣ်ခ့သ့ၣ်ဂ့ၤမးနထံဧါ, ဆူၣ်ခ့ဂ့ၤမးဒီး, ဖဲန့ၣ်ခါန့ၣ်ခံဂၤန့ၣ် ကွၢ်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 လီၤဒီး ကွၢ်ဝဲဒၣ်လၢမုၢ်ဘၣ်လါဘၣ်ထီၣ်တစဲးတမှဲးဘျီဒုန့ၣ်နီၤ ဝဲဒၣ်ကိးထီၣ်လီၤသးခံဂၤန့ၣ် ဟဲက့ၤဝဲဒၣ်န့ၣ်, ဟဲက့ၤဘျီဒုန့ၣ်ဒီး ပှၢ်တုၤလၢ အဝဲဒၣ်ဟဲက့ၤတုၤလၢ အဝဲဒၣ်ဖါတံၢ်ဖုဖုချ့းဒၢးဘျီန့ၣ်နီၤ, အီၣ်မ့ၤအီထံဒီးအူဘျီဒီး ပှၢ်ကၠီၤလၢဆူၣ်ဝါန့ၣ် ဟဲက့ၤထီၣ်ဆၢကဒါဝဲဒၣ် မုၢ်ကပီၤန့ၣ်, ဟဲက့ၤဆၢဝဲဒၣ်တုၤလၢနူၢ်အကတီၢ်ထံးဘျီဒီး လၢဆူၣ်ဝါန့ၣ်တဲဝဲဒၣ် မုၢ်ကပီၤ, ကဲ ယဲဒၣ်န့ၣ်ယကက့ၤလီၤနီၤ, နဟးလၢယၤတၢ်တနံၤညါမုာ်က့ဧါ. အ့ မုာ်ဝဲယၤ, မုာ်ဝဲယၤ, မ့ၢ်ဘၣ်တဲတတီၤန့ၣ် စးထီၣ်လၢနီၢ်ဆံးခါန့ၣ်လီၤ ပဟးဘၣ်ခံဂၤဒ်သိး, တုၤလၢဒိၣ်ထီၣ်ကဲကဲန့ၣ် တဟးပၠးဘၣ်နခံဘၣ်န့ၣ် နံၣ်ညါတဘျုးနံၣ်ညါအဃိသတးန့ၣ် တၢ်တနံၣ်ညါဒီး တၢ်တဘျီညါဒီး မ့ၢ်ဘၣ်တဲတတီၤဒီး ပှၢ်ကဲဝဲဒၣ်တၢ်သ့ၣ်နီၣ်ဖးဒိၣ်လၢယဂီၢ်တမံၤလီၤ လၢဆူၣ်ဝါ. ဖဲန့ၣ်ခါန့ၣ်ဒီး လၢဆူၣ်ဝါတဲအီၤ မုၢ်ကပီၤ, ယကက့ၤလီၤနီၤ, လၢဆူၣ်ဝါ, နကက့ၤတပှၢ်ကတၢၢ်လၢ်. မ့ၢ်ကဲန့ၣ်တချုးနတက့ၤဘၣ်န့ၣ် နကွၢ်စၢ်ကွၢ်လၢန့ၣ် နထံထိၣ်တဘ့ၣ်န့ၣ်က့ဧါ. ဖဲန့ၣ်ခါဒီးလၢဆူၣ်ဝါန့ၣ်နီၤ ဟးလူၤကွၢ်ဝဲဒၣ်လၢသ့ၣ်ခံန့ၣ် အတထံထိၣ်နီတဘ့ၣ် နတဲလံဒၣ်သၢ. ဖဲန့ၣ်ခါန့ၣ် အံၤ မုၢ်ကပီၤတဲအီၤ နကွၢ်နတထံၣ်အီၤ. ဖဲန့ၣ်ခါန့ၣ် လၢဆူၣ်ဝါကွၢ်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 ဒီးလၢတၢ်တပလီၢ်သူၣ်တပလီၢ်သးန့ၣ်နီၤ မုၢ်ကပီၤနၢမူဝဲဒၣ်အဘီပာ်န့ၣ်စွါကလးဘၣ်ဃီဒီး ယတဲလံနၤလီၤ ထိၣ်မးတအိၣ်ဘၣ်နီၤ ယလံအီၣ်နၤချ့လံ. ဖဲန့ၣ်ခါဒီးမုၢ်ကပီၤန့ၣ်က့ၤစံၣ်နုာ်ဝဲဒၣ်လၢတၢ်ကိးဘျီဒီး လၢဆူၣ်ဝါဒီးဘၣ်ကွၢ်ထွဲကဒါဝဲဒၣ်အခံန့ၣ်လီၤနီၤ. တၢ်ဒ်သိးထံၣ်လိာ်သးပှဲၤဘျီလဲၣ်န့ၣ် ကၠီၤလၢဆူၣ်ဝါက့ၤတကွၢ်လီၤလီၢ်ခံနီတဘျီဒီး တၢ်တဘျီညါအံၤဒ် မုၢ်ကပီၤဘၣ်က့ၤလၢညါ လၢဆူၣ်ဝါဘၣ်ကွၢ်ထွဲကဒါပှၤခံသွါမး. ဖဲန့ၣ်ခါန့ၣ် လၢဆူၣ်ဝါက့ၤထီၣ်ခီခီနံၤထီၣ်ဝဲဒၣ်ကမှံကမှံကမှံန့ၣ် ဟးက့ၤတခီခီဒီးယၢၤထီၣ်ဘၣ်လၢထါထံတူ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 တကၠိဖိလီၤဒီးတုၤဝဲဒၣ်လၢဖုဖုချ့းအဒၢးန့ၣ်လီၤနီၤ. တုၤလၢဖုဖုချ့းအဒၢးဘျီန့ၣ်နီၤ ဖုဖုချ့းန့ၣ်တဲဝဲဒၣ် ကဲနၤ ဖုလံၤဧၢ, တဘျီညါအံၤဒီး ဖုဆှၢဘၣ်န့ၢ်နၤဟီၣ်ခိၣ်ဂီၤသ့ၣ်မနၤဝံၤလံနီၤ. ဖဲလဲၣ်ဖု ယကကွၢ်စါဒံး. ဖဲန့ၣ်ခါန့ၣ်ဒီး ပှၢ်ဖုဖုချ့းန့ၣ်နီၤ ဆှၢဘၣ်န့ၢ်အီၤ လံာ်ဟီၣ်ခိၣ်ဂီၤကကနနနီၤ ဘၣ်ဃးဝဲဒၣ်ဒ်သိးလၢမ့ၢ်လဲၤတုၤလၢ ကစီၤပၤအလံာ်ရိဒၢးန့ၣ်နီၤ အဝဲဒၣ်လံာ်လၢအကဘၣ်ဟးဃုဝဲန့ၣ် အိၣ်ဖဲန့ၣ်ဖဲန့ၣ်ဖဲန့ၣ်. ဖဲန့ၣ်ခါန့ၣ်ဒီး လၢဆူၣ်ဝါန့ၣ်တဲဝဲဒၣ် အၢဖု, ဒီးနလံာ်န့ၣ်အလီၢ်န့ၣ် အိၣ်ဖဲတၢ်တတီၤအံၤလီၤတံၢ်လံဧါ. မ့ၢ်ကဲန့ၣ်ဟံးန့ၢ်လံာ်တဘ့ၣ်န့ၣ် မ့ၢ်ဝံၤဘျီန့ၣ်ဒီးဘၣ်မၤမနုၤလီၤ. နဟံးန့ၢ်လံာ်တဘ့ၣ်န့ၣ်မ့ၢ်ဝံၤန့ၣ်နီၤ ဖဲလံာ်တဘ့ၣ်န့ၣ် တီတီဖဲနဟံးန့ၢ်ဝဲဒၣ် ဘၣ်ဃးဝဲဒၣ်လၢပှၤတလးကူၣ်အတၢ်စံၣ်စိၤတဲစိၤအလံာ်တဘ့ၣ်န့ၣ် နဟံးန့ၢ်မ့ၢ်ဝံၤန့ၣ် နကွၢ်ဃီၤလၢလီၢ်ခံလိၤလိၤန့ၣ် ကဘၣ်အိၣ်ဝဲဒၣ်လၢလံာ်ဖဲန့ၣ်တထူယံၤ. တၢ်တထူန့ၣ်ဟီန့ၣ်န့ၣ် နဟံးန့ၢ်ယၤမ့ၢ်ဘျီဒီးဟဲက့ၤကၠီၤန့ၢ်ယၤ. ယဟံးန့ၢ်ယလံာ်တဘ့ၣ်န့ၣ်မ့ၢ်ဝံၤ, ယဟံးဒီးန့ၢ်နလံာ်တထူန့ၣ်မ့ၢ်ဝံၤန့ၣ် ကဘၣ်လဲၤဒီးဖဲလဲၣ်. မ့ၢ်ဝံၤန့ၣ် နကဘၣ်ဟးက့ၤလီၤလၢကီၤလၤဒ့တပတီၢ်ဒီး နဟးက့ၤလီၤလၢအဝဲဒၣ်ကစီၤပၤနူၢ်ဖီလာ်တပတီၢ်ဒီးန့ၣ်နီၤ ကအိၣ်ဝဲဒၣ်ဒီး လံာ်မဲာ်ဖျၢၣ်ဖဲန့ၣ်အကလုာ်ကလုာ်ဒီး လၢပှၤကွဲးဝဲဒၣ်ဒ်သိးလံာ်လၢ ယမၤလိနၤသ့ၣ်တဖၣ်န့ၣ် ပၣ်ခဲလၢာ်လီၤဖဲန့ၣ်. နဖးမ့ၢ်ဘၣ်နမၤမ့ၢ်ဝံၤန့ၣ်နီၤ နဟးလူၤယီၢ်ဟးလူၤဖီၣ် ဟးလူၤယီၢ်ဟးလူၤဖီၣ်မ့ၢ်ဝံၤန့ၣ် ကြဲးမ့ၢ်အိးထီၣ်သးန့ၣ်နီၤ နကဘၣ်ဟံးန့ၢ်ဝဲဒၣ် တၢ်က့ညးဖဲန့ၣ်တက့ၢ်မး. ဖု, မ့ၢ်ကဲန့ၣ်ဒုး ယဆိကမိၣ်ဒုးယမၤဘၣ်, မ့ၢ်ကဲလံာ်လၢအကွဲးကွဲးလီၤဝဲသ့ၣ်တဖၣ်န့ၣ် တခါဃီဖဲနမၤလိယၤသ့ၣ်တဖၣ်အံၤလီၤယၤ. အိၣ်ဒီးတၢ်ခူသူၣ်အလံာ်ဖဲန့ၣ်တဖၣ်န့ၣ်ဒုး ပှၤဖးလံာ်တခါန့ၣ်မ့ၢ်တဘၣ်ဒီး အါတက့ၢ်ပှၤသံတီၢ်လီၤ. တၢ်မုၢ်ခီဒုးနဲဒုး နဖးဘၣ်လံယဲဒုး ယဆိကမိၣ်နမၤန့ၢ်လီၤမး. အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး လၢၡိဝါန့ၣ်စံးဝဲဒၣ် ဖု လံာ်တဘ့ၣ်လၢနမၢကဟံးန့ၢ်နၤ, မ့ၢ်ဝံၤလီၤဒုးဒီး နတဲအိၣ်ဒီးတၢ်က့ညးတခါန့ၣ် အကဲအမနုၤဒုးလဲၣ်တၢ်န့ၣ်. မ့မ့ၢ်လၢတၢ်က့ညးတခါန့ၣ်ဒုး ဖုစ့ပၠးနၤသ့, တၢ်မုၢ်ခီဒုး မ့မ့ၢ်လၢအဝဲဒၣ်လံာ်တထူလၢ ဖုမၢနဟဲက့ၤကၠီၤန့ၣ် ဖုဒုးဖုစ့ပၠးနၤတသ့ဒံးဘၣ်. တၢ်မုၢ်ဒုးဖုကတဲနၤလၢ ဒ်သိးန့ၣ်သ့ၣ်ညါကညီအဂီၢ်ဒုး ကဲဝဲဒၣ်လံာ်တၢ်အူတၢ်ဖီတဘ့ၣ်လၢဖုကဘၣ်မၤလိသးန့ၣ်လီၤ. တၢ်ခါန့ၣ်လီၤ ဘၣ်နီတမံၤဝဲလဲၣ် အ့စ့လီၤ. ယၤန့ၣ်အရ့တဒိၣ်ဘၣ် အရ့ဒိၣ်လၢယကဘၣ်န့ၢ်ဝဲဒၣ်လံာ်လၢ ဘၣ်ဃးဒ်သိးယစၢၤယသွဲၣ်ဟဲလီၤစၢၤလီၤသွဲၣ် ပှၤကွဲးဝဲဒၣ်လၢတၢ်စံၣ်စိၤတဲစိၤအလံာ်ယဲန့ၣ်လီၤ. စးထီၣ်ဖဲန့ၣ်ဘျီဒုဒီးပှၤ လၢခံတနံၤဘျီန့ၣ်နီၤ ကဘၣ်က့ၤဝဲဒၣ်လၢ မုၢ်ကပီၤတဂၤန့ၣ် ကဘၣ်ထိက့ၤဝဲဒၣ်ဒီး ကၠီၤဘဲဝါအလီၢ်ခံကတၢၢ်န့ၣ်လီၤ. အလီၢ်ခံကတၢၢ်တနံၤန့ၣ်ဟီဒီး ကၠီၤဘဲဝဲဒၣ်လၢၢ်ဆံၣ်ဝါဒီး ကဘၣ်လဲၤဃုန့ၢ်ဝဲဒၣ်လံာ်တခါန့ၣ် တနံၤဃီန့ၣ်လီၤ. တၢ်ဃိသးန့ၣ်ဒီးကဲ တမံၤဂ့ၤတမံၤဂ့ၤ အိၣ်ခိးကနၣ်ဒီးလၢအကူာ်သၢနီၤ. ဝဲဒၣ်ဖဲအဝဲကဒုးဒီးကၠီၤဘဲဝါလီၢ်ခံကတၢၢ်တဘျီအံၤန့ၣ် မ့ၢ်အကနၢၤဧါတနၢၤဧါနီၤ. မ့ၢ်ဝံၤဘျီဒီး လၢလၢၢ်ဆံၣ်ဝါတခီန့ၣ်နီၤ အဝဲကလဲၤဃုန့ၢ်လံာ်န့ၣ်နီၤ မ့ၢ်အတၢ်အၢတၢ်သီ အကဘၣ်တိၢ်နီၣ်ဒီးတၢ်အၢတၢ်သီတၢ်ကီတၢ်ခဲပှဲၤမံၤပှဲၤမံၤလဲၣ်န့ၣ် ကဲနၤ မ့ၢ်အဲၣ်ဒိးကနၣ်ဘၣ်သးဒ်ဒုနီၤ အိၣ်ခိးကနၣ်လၢအကူာ်သၢနီၤ. ကဲ တမံၤဂ့ၤတမံၤဂ့ၤဒီး ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ် ယွၤဆိၣ်ဂ့ၤသီခါမၤစၢၤနီၤ. တၢ်ဘျုးဖးဒိၣ်.